နၤလၢအဂ့ၤ ဒီပုၢ်ဒီဝဲၢ်နီၢ်ကၠီ ဒ့မုၣ်ဒ့ခွါမုၣ်အဖါတံၢ်ကိးဒ်နီၢ်ဂၤဒဲးနီၤ. စီၤဟ့ၣ် Karen Story ဒုးဟဲက့ၤလီၤဒီးလံနီၤ. ဒီးလီၤမၢ်တဘျုးသီညါ ဒီပုၢ်ဒီဝဲၢ်သ့ၣ်နီၤ. ဒီးဒီပုၢ်ဒီဝဲၢ်မိၢ်ပၢ်တနီၤလၢကနၣ်အံၤတၢ်လၢပျၢၤသ့ၣ်တဖၣ်ဒုး အဝဲဒၣ်န့ၣ်ဒုးကခိးကွၢ်လၢ်ယၤက့နီၤ. ဘၣ်ဆၣ်တနံၤညါဒုးဟဲက့ၤလီၤလံ ဒီပုၢ်ဒီဝဲၢ်သ့ၣ်နီၤ. ခီဖျိလၢတချုးတဒါအံၤဘၣ်နီၤ တၢ်ဖံးတၢ်မၤသ့ၣ်အါယံၤနီၤ. ဒီးဆူမဲာ်ညါဒုး ဘၣ်သ့ၣ်သ့ၣ်ဒုး မ့ၢ်ဘၣ်လီၢ်ဘၣ်စးဒုး တၢ်ဘၣ်ဃးလၢတၢ်လၢပျၢၤဒုးကလီၤမၢ်ထီၣ်က့ၤလီၤနီၤ. ဒီးပတတဲထီလၢၤဘၣ်နီၤ ဒီပုၢ်ဒီဝဲၢ်သ့ၣ်နီၤ. အဲၣ်ဒိးဟဲတဲစၢၤဒီပုၢ်ဒီဝဲၢ် တၢ်တဲလၢအသီတယုၢ်နီၤ. ကဲဝဲဒၣ်တၢ်ဒိတၢ်တဲလၢ မိၢ်ပၢ်ဒီပုၢ်ဒီဝဲၢ်သ့ၣ်တဖၣ်အဂီၢ်စ့ၢ်ကီးလီၤနီၤ. မ့ၢ်ကဲထီၣ်တၢ်ဘျုးတၢ်ဖှိၣ်တမံၤမံၤလၢသုဂီၢ်ဒီးဟံးန့ၢ်နီၤ. မ့ၢ်တကဲဘျုးဘၣ်ဒီး အဝဲသုတၢၤကွံာ်သ့စ့ၢ်ကီးလီၤနီၤ. တၢ်တဲဝဲဒၣ်လၢ ညါကၢလၢပျၢၤလၢကစၢၢ်န့ၣ် လၢပျၢၤန့ၣ်နီၤ. ကစီၤပၤနီၢ်ဒီမါဝၤအိၣ်ခံဂၤနီၤ. လၢခူဝ့ၢ်ပူၤန့ၣ်နီၤ ကစီၤပၤဒီမါဝၤခံဂၤနီၤ. အဝဲသ့ၣ်ခံဂၤန့ၣ် အဲၣ်လိာ်သးဂ့ၤဒိၣ်မး တဲဝဲဒၣ်. ဒီးအဲၣ်လိာ်သး တ့သးဖျီသးအိၣ်ဃုာ်အိၣ်ဆိးန့ၣ် တမီၢ်လံဘၣ် တဲဝဲဒၣ် နံၣ်လၢအဆံလၢအဆံလံနီၤ. ဒီမါဝၤခံဂၤန့ၣ် ဖိတအိၣ်လံၤတအိၣ်နီတဘျီလၢၤဘၣ်န့ၣ်. ဒီးဖဲန့ၣ်ဘျီန့ၣ်နီၤ မ့ၢ်ဘၣ်တဲကစီၤပၤဒီးဒီမါဝၤခံဂၤန့ၣ် လီၤကီအဖိယံၤနီၤ. တၢ်လၢနဟံးဖိနဟံးမါ နဟံးဖိနဟံးဝၤန့ၣ်နီၤ, နအဲၣ်ဒိးလီၤကီနဖိလီၤ. အဃိန့ၣ်ဒီးတဲဝဲဒၣ် ကစီၤပၤဒီမါဝၤခံဂၤန့ၣ်န့ၣ် လီၤကီဝဲဒၣ်အဖိနီၤ. အဖိတအိၣ်ဘၣ်အဃိန့ၣ်ဒီး မ့ၢ်ဘၣ်တဲလၢကစၢ်စီၤပၤန့ၣ် အဝဲအခူအဝ့ၢ်ပူၤန့ၣ်နီၤ, ဘၣ်တၢ်သ့ၣ်ညါလၢထံဖိကီၢ်ဖိဒီး ဘၣ်တၢ်အဲၣ်အီၤလၢထံဖိကီၢ်ဖိဂ့ၤဒိၣ်မး တဲဝဲဒၣ်တၢ်လၢကစီၤပၤတဂၤန့ၣ်န့ၣ်. ဒီးမ့ၢ်ဘၣ်တဲန့ၣ်နီၤ, ကစီၤပၤတဂၤန့ၣ် ဘၣ်တနံၤ တဲဝဲဒၣ် ဖဲလၢဟးဆှၣ်ထံဆှၣ်ကီၢ်ဆၢကတီၢ်န့ၣ် တဲဝဲဒၣ် လၢသဝီတဖျၢၣ်အပူၤန့ၣ်နီၤ, ပှၤဒီဖံလံၤအိၣ်ခံဂၤက့ တဲဝဲဒၣ် ဖိၣ်ဃဲအိၣ်တဂၤ, ဖိၣ်ဃဲတဂၤန့ၣ်ဒုးနီၢ်ဆံးဒံးလီၤနီၤ, ကအိၣ်ဝဲဒၣ်ဖဲ 7 နံၣ် 8 နံၣ်အရဲၣ်န့ၣ်န့ၣ်. ဒီးဖဲန့ၣ်န့ၣ် ကစီၤပၤန့ၣ်နီၤ ဟးဆှၣ်ထံဆှၣ်ကီၢ်လီၤန့ၣ် လဲၤတုၤဝဲဒၣ်လၢ တဲဝဲဒၣ် ဖဲသဝီတဖျၢၣ်န့ၣ်န့ၣ်, လဲၤတုၤဝဲဒၣ်လၢဖိၣ်ဃဲသဝီန့ၣ်. ဒီးဖိၣ်ဃဲအဖံန့ၣ်န့ၣ် ကွၢ်လီၤကစၢ်စီၤပၤမဲာ်န့ၣ် တဲဝဲဒၣ်ဒ်အံၤ, ကစၢ်စီၤပၤဧၢနီၤ, က့ၤကွၢ်ညီယလံၤဖိတဂၤအံၤန့ၣ်, ပာ်အီၤဒ်န့ၣ်ဖိ ပာ်အီၤဒ်န့ၣ်လံၤ, မ့ၢ်ဘၣ်ဒူအီၤဒီးဒူအီၤ, မ့ၢ်ဘၣ်တီၢ်အီၤဒီးတီၢ်အီၤ, မ့ၢ်ဘၣ်သိၣ်လိအီၤဒီးသိၣ်လိအီၤ, မ့ၢ်ဘၣ်တဲအီၤန့ၣ်တဲအီၤ, ပာ်ဒ်သိးနကစၢ်ဖိနကစၢ်လံၤ ပာ်ဒ်သိးနသွံၣ်နထံ. အဃိန့ၣ်န့ၣ်န့ၣ် က့ၤကၠီ ကစၢ်စီၤပၤဧၢ, ယနၢ်ဟူလၢ နလီၤကီနဖိ ဘၣ်ဆၣ်နဖိတအိၣ်ဘၣ်အဃိန့ၣ်န့ၣ်, က့ၤကၠီဝဲညီယလံၤဖိၣ်ဃဲတဂၤအံၤန့ၣ်, ယဲဒၣ်အံၤဒုးယသူၣ်ပှၢ်ယသးပှၢ် ယမၤတပ့ၢ်ယမၤတပီလၢၤဘၣ်, ယကလုၢ်အီၣ်ယလံၤခွါဖိၣ်ဃဲဖိတဂၤန့ၣ် တမ့ၢ်လၢယလုၢ်အီၣ်ကကဲလၢၤဘၣ်နၤ. ဒီးဆၢကတီၢ်ခဲအံၤနာ်က့န့ၣ် တမ့ၢ်လၢအဝဲနာ်က့ ကမၤတၢ်ဖံးတၢ်မၤတၢ်သ့ဒံးဘၣ်. ဒီးဒူပူၤသဝီပူၤဖဲနာ်က့နီၤ, ပှၤအါဒံအါဂၤန့ၣ် ပိာ်အါတဲအါတဲဆူးတဲဆါ တကးဒံးဘၣ်န့ၣ်နီၤ, ဒူသဝီဖဲနာ်က့အါတက့ၢ်လၢပှၤအိၣ်ဒီးပှၤဖိပှၤလံၤအါအါဂီၢ်ဂီၢ်အဃိန့ၣ်န့ၣ်, ပှၤတလီၤကီနီတဂၤဘၣ်နၤ. တၢ်ဒိကစၢ်စီၤပၤဧၢ, နမ့ၢ်လီၤကီန့ၣ်ဖံတဲ, က့ၤကၠီဝဲညီယလံၤခွါဖိဖိၣ်ဃဲတဂၤအံၤန့ၣ်. ပှၤ ဖဲန့ၣ်ဘျီန့ၣ် ကစၢ်စီၤပၤန့ၣ်နီၤ, အဝဲဒၣ်ဒုးတၢ်လီၤကီပှၤဖိဖး, လီၤကီပှၤဖိသၣ်ဖးယံာ်လံ. အထံအကီၢ်ပူၤန့ၣ်နီၤ, ဃုဝဲဒၣ်ဒ်သိးလၢကလီၤကီဘၣ်ဃးလၢ ပှၤဖိသၣ်န့ၣ်နီၤ, ပှၤတဟ့ၣ်အီၤနီတဂၤဘၣ် ဘၣ်မနုၤဃိလဲၣ်န့ၣ်နီၤ. တၢ်နဖိနလံၤဒီးနကစၢ်န့ၣ် နအဲၣ်လီၤမး, အဃိန့ၣ် နကဟ့ၣ်နၤစံၣ်နၤစိၤပှၤညီသ့ၣ် နဟ့ၣ်နသးတလီၤယံာ်ဘၣ်အဃိန့ၣ်န့ၣ်. ဖဲန့ၣ်ဘျီန့ၣ်နီၤ ကစၢ်စီၤပၤတဂၤန့ၣ် တုၤမ့ၢ်လၢ တဲဝဲဒၣ် ဖံတိၢ်နိတဂၤန့ၣ် တဲဘၣ်ဝဲဒၣ်ကစၢ်စီၤပၤန့ၣ်လၢ ကဟ့ၣ်ဝဲဒၣ်လၢအလံၤခွါဖိၣ်ဃဲဘျီန့ၣ်န့ၣ်နီၤ. ပှၤမ့ၢ်ဖဲန့ၣ်ဒုး ကစၢ်စီၤပၤတဂၤန့ၣ် ကိးဝဲဒၣ်ဖံတိၢ်နိန့ၣ်ဃဲနီၤ, တဲဝဲဖံဧၢနီၤ, လဲၤအိၣ်ဒီးယၤလၢယနူၢ်ပူၤစီၤပူၤန့ၣ်, နသူၣ်ပှၢ်နသးပှၢ်လံနီၤ, နတဘၣ်ဖံးတဘၣ်မၤလၢၤဘၣ်, လဲၤအိၣ်ဒီးယၤ, မ့မ့ၢ်လၢနလံၤခွါဖိၣ်ဃဲဖိတဂၤဒုး ယကကွၢ်ထွဲက့ၤဒၣ်ဝဲ, ဒီးယကကွၢ်ထွဲက့ၤဒၣ်ဝဲ, မ့ၢ်ဘၣ်တဲန့ၣ်နီၤ ယကပာ်ဒီးယဖိ ယကပာ်ဒီးယလံၤ, ဒီးမုၢ်တနံၤန့ၣ် အဝဲဒၣ်န့ၣ်န့ၣ် ကဘၣ်ကွၢ်ထွဲက ကဘၣ်ကွၢ်ထွဲကဒါက့ၤယၤလီၤ. မ့ၢ်ဘၣ်တဲဖဲန့ၣ်ဘျီန့ၣ်နီၤ, ဖံတိၢ်နိန့ၣ်ဒုး ကစီၤပၤဒီးအခ့အပှၤန့ၣ် တီထီၣ်လၢကဆီခိၣ်န့ၣ်နီၤန့ၣ်, ဖံတိၢ်နိဒီးအလံၤခွါဖိၣ်ဃဲန့ၣ် လဲၤပိာ်ဝဲဒၣ်ကစၢ်စီၤပၤခံလီၤ. လဲၤမးလဲၣ်, လဲၤမးလဲၣ် ထီၣ်ကစၢၢ်လီၤကလိၢ်, တၢ်တဲဝဲလၢကစၢ်စီၤပၤတဂၤန့ၣ် အဝဲန့ၣ်အဲၣ်ထံဖိကီၢ်ဖိအခုဒိၣ်မးနၤ, ဟးဆှၣ်ထံဆှၣ်ကီၢ်ဒီးခ့ဒီးပှၤဒီးဖိဒီးလံၤဒီဂီၢ်ဒီဂီၢ်, ဟးလၢဖိလၢလံၤကျါလီၤ တဲဝဲဒၣ်ပှၤန့ၣ်. ဖဲန့ၣ်ဘျီန့ၣ် မ့ၢ်ဘၣ်တဲန့ၣ်န့ၣ် ဖိၣ်ဃဲဒၣ်န့ၣ် လဲၤအိၣ်ဝဲဒၣ်လၢ တဲဝဲဒၣ်ကစၢ်စီၤပၤတၢ်လီၢ်တၢ်ကျဲဘျီန့ၣ် ကစၢ်စီၤပၤကိးလၢဖိခွါလီၤ. ကစၢ်စီၤပၤမါနာ်က့န့ၣ် သူၣ်ခုသးခုတၢ်ဒုး တဲဝဲဒၣ်, ကိးဝဲဒၣ်ဖိၣ်ဃဲန့ၣ်လၢဖိခွါ, ဖိခွါနီၤ. ဖဲန့ၣ်ဘျီန့ၣ်နီၤ မ့ၢ်ဘၣ်တဲလၢ ကၠီဖိၣ်ဃဲန့ၣ်နီၤ, အပၢ်န့ၣ်နီၤ တဆှၢဝဲဒၣ်ဖဲအခူအဝ့ၢ်ပူၤဘၣ် တဲဝဲဒၣ်. လဲၤဆှၢဝဲဒၣ်ဘၣ်ဃးလၢဖိၣ်ဃဲန့ၣ် ဆူထံဂုၤကီၢ်ဂၤ ပှၤလၢအသ့ပှၤလၢအဘၣ်, ပှၤလၢအဖျဲး ပှၤလၢအကျၢအခီ ပှၤလၢကူၣ်ဘၣ်ကူၣ်သ့, ပှၤလၢပှၤဒ်သိးပှၤလၢအဖျဲးသ့ၣ်တဖၣ်အလီၢ်အကျဲဒ်သိးလၢ ပှၤကူၣ်ဘၣ်ကူၣ်သ့သ့ၣ်တဖၣ်တၢ်လီၢ်တၢ်ကျဲန့ၣ်န့ၣ် ကစၢ်စီၤပၤန့ၣ် လဲၤဆှၢဝဲဒၣ်ဖိခွါဖိၣ်ဃဲဒၣ်န့ၣ်လီၤ. ဒီးတုၤမ့ၢ်လၢ အဝဲကစၢ်စီၤပၤန့ၣ် လဲၤဆှၢဝဲဒၣ်အဝဲဖိၣ်ဃဲဖိဖဲန့ၣ်ဘျီန့ၣ်, ဖိၣ်ဃဲဖိန့ၣ်နီၤ လဲၤထီၣ်ဝဲဒၣ်ကၠိလီၤ တဲဝဲဒၣ်. ဘၣ်ဃးလၢလ့လၢလဲမ့ၢ်ဂ့ၤ တဲဝဲ ဘၣ်ဃးလၢဖိၣ်ဃဲန့ၣ်နီၤ ဖျဲးဒိၣ်မးလီၤ. ဘၣ်ဃးလၢထိၣ်တၢ်ဒွးတၢ်မ့ၢ်ဂ့ၤ ဖျဲးဒိၣ်မး တဲဝဲ. ဘၣ်ဃးလၢတၢ်ဖံးတၢ်မၤခီပနံၤမ့ၢ်ဂ့ၤနီၤ, ဘၣ်ဃးဝဲဒၣ်လၢ တဲဝဲဒၣ် ပှၤဒ်သိး ပှၤတူၢ်ဒိၣ်ကီၤဒိၣ်, ဒ်သိးလၢ တဲဝဲဒၣ် ပှၤတ့ထီၣ်တၢ်ဖိတၢ်လံၤမ့ၢ်ဂ့ၤ, ပှၤတ့ထီၣ်ကါမ့ၢ်ဂ့ၤ, ပှၤတ့ထီၣ်မတၤလဲၣ်, ပှၤတ့ထီၣ်လၢတၢ်လုၢ်ဒိၣ်ပှ့ၤဒိၣ်, ပှၤတ့ထီၣ်တၢ်သ့ၣ်တဖၣ်န့ၣ်နီၤ, ဖိၣ်ဃဲဖိတဂၤန့ၣ်န့ၣ် လဲၤမၤလိဘၣ်သးဃဲဃဲနီၤ. ဒ်အဝဲမ့ၢ်ဝဲဒၣ်ကစၢ်စီၤပၤဖိတဂၤအသိးန့ၣ်နီၤ, အဝဲဒၣ်န့ၣ်ဒုး လဲၤမၤလိဘၣ်သးတၢ်န့ၣ်န့ၣ် မ့ၢ်ဘၣ်တဲန့ၣ်န့ၣ် တၢ်လၢထဲလဲၣ်ထဲလဲၣ်နာ်က့န့ၣ်နီၤ တဘၣ်ကိၢ်ဘၣ်ဂီၤဝဲဘၣ်. တကးဒံးဘၣ်န့ၣ် အဝဲန့ၣ်မ့ၢ်ပှၤတဂၤလၢအဖျဲးဒိၣ်မးတဂၤလီၤ. အဃိန့ၣ်ဒီးမ့ၢ်ဘၣ်တဲလၢဖိၣ်ဃဲန့ၣ်နီၤ, လဲၤမၤလိသးမ့ၢ်ဘၣ်ဃးလၢလ့လ့လၢလဲၣ်တၢ်ကူၣ်ဘၣ်ကူၣ်သ့န့ၣ်နီၤ, မၤလိသးမူနီၢ်လီၤ. ဖဲန့ၣ်န့ၣ်တနံၣ်တဘျီန့ၣ်နီၤ, အဝဲအပၢ်ကစီၤပၤဒီးအမိၢ်နီၢ်ပၤမုၣ်န့ၣ် လဲၤဟးအိၣ်ကိးလီၤ, လဲၤဝဲဒၣ်ဒီးဖံတိၢ်နိဖံသးပှၢ်န့ၣ် ဒီးတုၤမ့ၢ်လၢအပၢ်ကစၢ်စီၤပၤအမိၢ်နီၢ်ပၤမုၣ်ဟဲတုၤဘျီန့ၣ်နီၤ, ပှၤတဲဝဲဒၣ်ဘၣ်ဃးလၢသရၣ်သ့ၣ်တဖၣ်န့ၣ်ဒုးတဲဝဲဒၣ် ကစၢ်စီၤပၤဧၢ, နဖိခွါတဂၤဒုးဖျဲးဒိၣ်မးလီၤနီၤ. ဘၣ်ဃးလၢလ့လ့လၢလဲၣ်တကပၤမ့ၢ်ဂ့ၤ, လၢတၢ်ထိၣ်တၢ်ဒွးမ့ၢ်ဂ့ၤ, ဘၣ်ဃးလၢတ့ထီၣ်တၢ်ဒ်သိး ပှၤကတ့ထီၣ်ခီပနံၤမ့ၢ်ဂ့ၤ, ဘၣ်ဃးလၢတၢ်ဖံးတၢ်မၤလဲၣ်သ့ၣ်တဖၣ်န့ၣ်ဒုးန့ၣ် ပှၤလူၤနဖိခွါတဂၤတချုးနီတဂၤဘၣ်. မ့ၢ်ပှၤတဂၤလၢအဖျဲးဒိၣ်ကတၢၢ်လၢအတံၤဖိသကိးဖိခဲလၢာ်အကျါန့ၣ်လီၤ. မ့ၢ်ဘၣ်တဲဖဲန့ၣ်ဘျီန့ၣ်နီၤ, ပှၤကစၢ်စီၤပၤန့ၣ်သးခုဒၣ်ဒုး, တဲဝဲဒၣ်ဒ်မ့ၢ်ကစၢ်စီၤပၤတဂၤအသိးဒီး, ဒီးပှၤတဲဘၣ်လၢအဖိခွါတဂၤန့ၣ် ဖျဲးမီၢ်န့ၣ်ဘျီန့ၣ်နီၤ, ကၠီဖိၣ်ဃဲန့ၣ်န့ၣ် အဝဲန့ၣ်နီၤ, လဲၤဃီၤလၢအပၢ်ကစီၤပၤန့ၣ် ကိးဝဲလၢပၢ်လီၤ. ဒီးနီၢ်ပၤမုၣ်န့ၣ်ကိးဝဲဒၣ်လၢမိၢ်လီၤ. လဲၤဘျီန့ၣ်နီၤ, တဲဘၣ်မိၢ်ပၢ်န့ၣ် တဲဝဲဒၣ်မိၢ်ပၢ်ဧၢနီၤ, ဒ်သိးသုမ့ၢ်လီၢ်ကီၢ်အသိးလၢ သုအဲၣ်ဒိးထံၣ်လၢယကူၣ်ဘၣ်ကူၣ်သ့အသိးန့ၣ်ဒုး ယကဂုာ်ကျဲးစၢးမၤယဒၣ်လၢအဂ့ၤကတၢၢ်လီၤ. ဖဲန့ၣ်ဘျီမ့ၢ်ဘၣ်တဲန့ၣ်န့ၣ် ကစၢ်စီၤပၤဒီးအမိၢ်ဒီးအပၢ်ဒီးအဖံရၢၢ်န့ၣ်နီၤ, ကၢထီၣ်ခံန့ၣ်က့ၤဒီးဟဲက့ၤကဒါဆူအကစၢ်ထံကစၢ်ကီၢ်နီၤ. မ့ၢ်ဘၣ်တဲလၢကၠီဖိၣ်ဃဲန့ၣ် အိၣ်မၤလိသ့အသးဖဲန့ၣ်န့ၣ် တဲဝဲဒၣ်တခါဝံၤတခါ တကလုာ်ဝံၤတကလုာ် မၤလိသ့အသးန့ၣ်, မ့ၢ်ဘၣ်တဲန့ၣ် ကိးကလုာ်ဒဲးဃၣ်ဃၣ်ညါ ဒ်သိးပှၤဘှီစဲးဖီကဟၣ်မ့ၢ်ဂ့ၤ, ပှၤတ့တၢ် ပှၤဘှီတၢ် ပှၤမၤမတၤဒုလဲၣ်မတၤဒုလဲၣ်န့ၣ် အဝဲန့ၣ်မၤဝဲဘၣ်လၢကၠီလီၤ တဲဝဲ. တုၤမ့ၢ်လၢဖိၣ်ဃဲဖိတဂၤန့ၣ် မၤလိသ့သးဘၣ်ခဲလၢာ်ဘျီန့ၣ်နီၤ, တဘျီညါန့ၣ်ဒုး အဝဲဒၣ်န့ၣ်န့ၣ် ကဖျိထီၣ်ကၠိဖးဒိၣ်လၢ အဝဲတၢ်လီၢ်တၢ်ကျဲန့ၣ်န့ၣ်, ဘၣ်ဃးဝဲဒၣ်လၢလဲၤထီၣ်ကၠိတၢ်လီၢ်တတီၤန့ၣ် ကဖျိထီၣ်ကၠိဘျီန့ၣ်နီၤ, အမိၢ်အပၢ်မ့ၢ်ဂ့ၤ, ပှၤခိၣ်ပှၤနၢ်မ့ၢ်ဂ့ၤ, ပဒိၣ်ပပှၢ်မ့ၢ်ဂ့ၤန့ၣ် ဟဲပှၤပၢ်ခံဒီဒူၣ်တဲဝဲ. ပှၤနကွၢ်ဖဲန့ၣ်န့ၣ် တၢ်ကစီၤပၤဧၢ, ဒီးအခ့ဒီးပှၤဒီးပျဲၢ်အဘီၣ်န့ၣ်ဒီဒူၣ်န့ၣ်, တုၤမ့ၢ်လၢအဖိခွါဖိၣ်ဃဲတဂၤန့ၣ် ဖျိထီၣ်ကၠိဘျီန့ၣ်နီၤ, ပှၤတဘျီညါန့ၣ်ဒုး အပၢ်ကစီၤပၤတဂၤဒုး ပှၤသူၣ်ခုသးခုတၢ်ဒုး တဲဝဲဒၣ်. ဒီးဖိခွါန့ၣ်နီၤ မ့ၢ်ဘၣ်တဲလၢဖိၣ်ဃဲတဂၤန့ၣ် မ့ၢ်ပှၤလၢအဖျဲးနီၤ လဲၤထီၣ်ကၠိလၢထံကီၢ်ဂၤန့ၣ်, ဒီးမ့ၢ်န့ၢ်ဘၣ်လၢခိၣ်ဖးတၢတဲဝဲ. ဒီးဖဲန့ၣ်ဘျီန့ၣ် ကစီၤပၤန့ၣ်နီၤ သးခုသူၣ်ခုသးခုနီၤ တဘျီန့ၣ်, တုၤမ့ၢ်လၢဖိခွါဖျိထီၣ်ကၠိဖျိထီၣ်ကီၢ်ဝံၤဘျီန့ၣ် ပှၤအဝဲဒၣ်န့ၣ် ဟဲက့ၤကဒါဆူအထံအကီၢ်နီၤ. ဖိၣ်ဃဲန့ၣ်န့ၣ် ဟဲက့ၤဒၣ်လီၤ တဲဝဲဒၣ် ဟဲက့ၤပှၤပၢ်ကစီၤပၤန့ၣ်ခံန့ၣ် ဟဲက့ၤလီၤ. ဟဲက့ၤဘျီန့ၣ်နီၤ မ့ၢ်ဘၣ်တဲန့ၣ် ဖိၣ်ဃဲဒၣ်န့ၣ် ကွၢ်တၢ်ပၢ်မဲာ်ဒံး တဲဝဲဒၣ်ဒ်နီၤ, နဆှၢလၢကၠိန့ၣ်နီၤ တလၢာ်ခဲလၢာ်ဒံးဘၣ်. ယလီၢ်ကီဒံးဝဲဒၣ် တၢ်ကူၣ်ဘၣ်ကူၣ်သ့တခါဒ်သိးလၢ ပှၤခးချံၣ်တခါမ့ၢ်ဂ့ၤ, ပှၤခးချံၣ်န့ၣ် တကးဒံးဘၣ် ပှၤဒိးကသ့ၣ် ပှၤစံၣ်လၢချ့ချ့, တကးဒံးဘၣ်န့ၣ် ပှၤခး ပှၤခးချံၣ်လၢဘျၢဘျၢဒ်သိး ယအဲၣ်ဒိးမၤလိသ့ယသးဒ်သိးလၢ တၢ်ဒုးတၢ်ယၤတၢ်ကျီတကပၤဒံး ပၢ်ဧၢ, ဝံသးစူၤဆှၢဒံးယၤနီၤ. မ့ၢ်ဘၣ်တဲဖဲဘျီန့ၣ် အပၢ်ကစီၤပၤန့ၣ် ဒ်အဖိခွါတဲအီၤအသိးန့ၣ်န့ၣ် အဝဲဒၣ်န့ၣ်ဒုး တလိၣ်နတဲလၢၤဘၣ်နၤ တဘျီန့ၣ်တဲဖိခွါဧၢ, တၢ်လၢနအဲၣ်ဒိးလီၢ်ကီ နအဲၣ်ဒိးမၤ နမၤသ့ခဲလၢာ်လီၤ. နအဲၣ်ဒိးထီၣ်ကၠိန့ၣ် မ့မ့ၢ်တၢ်ရၢၢ်န့ၣ်ဒုး ဖဲနထံဖိ ဖဲယထံယကီၢ်ပူၤန့ၣ် ပှၤသိၣ်လိနၤအိၣ်လီၤ တဘၣ်ကိၢ်ဘၣ်ဂီၤတဂ့ၤ. ဖဲလီၤန့ၣ် ဘၣ်ဆၣ်ဖိၣ်ဃဲန့ၣ်နီၤ ကွၢ်ဒီးအပၢ်ကစၢ်စီၤပၤမဲာ်တဲဝဲဒၣ် ပၢ်ဧၢနီၤ, ဖဲယထံကီၢ်ပူၤဒီး ယတအဲၣ်ဒိးထီၣ်ကၠိဖဲဘၣ်. ပှၤသိၣ်ယၤလၢ ပှၤသိၣ်လိယၤဒ်သိးလၢတၢ်ကူၣ်ဘၣ်ကူၣ်သ့လၢပှၤခးချံၣ်ခး ပှၤခးချံၣ်မ့ၢ်ဂ့ၤ ပှၤကျီဒီမ့ၢ်ဂ့ၤ, ဒ်သိးပှၤစံၣ်ဒိးကသ့ၣ်လၢချ့ချ့တရၢၢ်န့ၣ်န့ၣ်, ယတအဲၣ်ဒိးမၤလိသ့သးဖဲနထံနကီၢ်ပူၤဘၣ်. ဘၣ်မနုၤဃိလဲၣ်န့ၣ်, ယမ့ၢ်မၤလိသ့သးဖဲန့ၣ်နီၤ, ပှၤရၢၢ်န့ၣ် ကဲဝဲဒၣ်ဒ်သိးလၢ အကဲဝဲဒၣ်ယသရၣ်ဒံးအဃိန့ၣ် ယတလီၢ်ကီဘၣ်နီၤ. ယအဲၣ်ဒိးလီၢ်ကီလၢ ယအဲၣ်ဒိးလဲၤမၤလိသးလၢထံဂုၤကီၢ်ဂၤလီၤ. ဒီးဖဲန့ၣ်ဘျီန့ၣ် မ့ၢ်ဘၣ်တဲလၢကစၢ်စီၤပၤန့ၣ်နီၤ, ဒီးအဝဲဖိခွါတဂၤဒုဒီး အဝဲနတၢ်ဒုနတဲဒၣ်န့ၣ်ဒုမ့ၢ်နီၤ, ဒီးမုၢ်တနံၤဒု နၤဒုနကဘၣ်ထီၣ်က့ၤကစီၤပၤလၢနပၢ်လီၤ. အဃိန့ၣ်ဒု ပၢ်နာ်က့အဲၣ်ဒိးလီၢ်ကီလၢနကဘၣ်မ့ၢ်ပှၤလၢအဖျဲးလၢတၢ်ကျီမ့ၢ်ဂ့ၤ, တၢ်ခးချံၣ်မ့ၢ်ဂ့ၤ, ဒ်သိးနကဒီသဒၢနဒုၣ်နဒါကန့ၢ်အဂီၢ်န့ၣ်ဒု နကဘၣ်မၤမ့ၢ်တၢ်လၢအရ့ဒိၣ်တခါစ့ၢ်ကီးလီၤ. အဃိန့ၣ်န့ၣ် ဖဲန့ၣ်ဘျီန့ၣ်နီၤ, အပၢ်ကစီၤပၤန့ၣ် လဲၤဆှၢဝဲဒၣ်ဆူ ထံကီၢ်ဂၤဒီးအသီတဘ့ၣ်တဲဝဲ. ဖဲန့ၣ်ဒု ထံကီၢ်တဘ့ၣ်န့ၣ်ဒု န့ၣ်ထဲလၢပှၤခးချံၣ်ခးဒီ ပှၤကျီချံၣ်ကျီနး, ပှၤဒိးစံၣ်ဒိးကသ့ၣ်မ့ၢ်ဂ့ၤ, ပှၤစံၣ်ပြၢကသ့ၣ်မ့ၢ်ဂ့ၤ, ပှၤလၢအဖျဲးသ့ၣ်တဖၣ်လီၤတဲဝဲ. ဒီးမ့တမ့ၢ်လၢပှၤထိးပှၤတီၤ မ့တမ့ၢ်လၢပှၤကူၣ်ဘၣ်ကူၣ်သ့ဘၣ်န့ၣ် တဲဝဲဒၣ် ဘၣ်ဃးလၢတၢ်လီၢ်တရၢၢ်န့ၣ်န့ၣ် ပှၤဖိပှၤလံၤန့ၣ် လဲၤထီၣ်ကၠိ ပှၤလဲၤဆှၢအီၤတန့ၢ်ဘၣ်နီၤ. ဒီးမ့ၢ်ဘၣ်ဃးလၢကစီၤပၤန့ၣ် လဲၤဆှၢဝဲဒၣ်ဖိခွါဖိၣ်ဃဲန့ၣ်လီၤ. လဲၤဆှၢဝဲဖိၣ်ဃဲဖိန့ၣ်, ဖိၣ်ဃဲဖိန့ၣ် လဲၤမၤလိသ့အသးန့ၣ်နီၤ, ပှၤမၤကဒီးလံနၤ တဲဝဲဒၣ် ပှၤတဂၤန့ၣ်ဒု ဖိၣ်ဃဲတဂၤန့ၣ်ဒုန့ၣ် ခးချံၣ်တထံၣ်န့ၣ် တဲဝဲဒၣ် ပှၤစုတဖၣ်ညါန့ၣ်ဒု ဘျၢဖၣ်ညါန့ၣ်ဒု နလိၣ်နတဲလၢၤဘၣ်. ဒီးကသ့ၣ်နာ်က့သ့ၣ်န့ၣ် ကသ့ၣ်စံၣ်တပှၢ်တၢၢ်န့ၣ် ကသ့ၣ်ယိၤကျါတဲဝဲ. အဃိန့ၣ်ဒီး ပှၤဖိၣ်ဃဲတဂၤန့ၣ် မၤလိသ့သးန့ၣ် ကျီနးကျီဒီဧါ တဲဝဲဒၣ်. ဒီးအသရူးသရၣ်သ့ၣ်တဖၣ်န့ၣ် အဲၣ်ဘၣ်အီၤဒိၣ်မး တဲဝဲဒၣ်ဖိၣ်ဃဲဖိန့ၣ်. ဒီးအသရၣ်န့ၣ်နီၤ အဲၣ်ဘၣ်အီၤဒိၣ်မး စဲးအီၤဒိၣ်မး တဲဝဲဒၣ်. ဘၣ်ဃးလၢပှၤဖိဒံဖိသၣ်မ့ၢ်ဂ့ၤ, ပှၤနီၢ်ကူနီၢ်ပျဲၢ်မ့ၢ်ဂ့ၤ, ပှၤဟဲထီၣ်တၢ်ကူၣ်ဘၣ်ကူၣ်သ့, ပှၤဟဲထီၣ်ပှၤကျီဒီမ့ၢ်ဂ့ၤ, ပှၤဟဲထီၣ်တၢ်မၤလိန့ၣ်နီၤ, ပှၤကထံၣ်ဘၣ်ဒ်သိးလၢပှၤဖျဲးဒ်သိးဖိၣ်ဃဲတဂၤန့ၣ်တအိၣ်ဘၣ် တဲဝဲ. ဖဲန့ၣ်ဘျီန့ၣ်နီၤ မ့ၢ်ဘၣ်တဲလၢဖိၣ်ဃဲန့ၣ်န့ၣ် ပှၤတုၤမ့ၢ်လၢအဝဲဖျဲးဘျီန့ၣ် အသရၣ်သ့ၣ်တဖၣ်န့ၣ်နီၤ မၢလီၤဝဲဒၣ်အပၢ်လီၤနၤ. တုၤမ့ၢ်လၢတဲဝဲဒၣ် ပှၤမၢလီၤဝဲဒၣ်ဖိၣ်ဃဲအပၢ်ကစၢ်စီၤပၤန့ၣ် ဟဲဘျီန့ၣ်နီၤ ပှၤအသရၣ်သ့ၣ်တဖၣ်န့ၣ်တဲဒီးလံနၤ, ပှၤကစၢ်စီၤပၤဧၢ, နဖိခွါတဂၤဒုးဖျဲးတၢ်ဒုး, ပှၤဖျဲးလီၤဆီဒ်သိးနဖိခွါယါန့ၣ် တအိၣ်နီတဂၤဒံးဘၣ်. ပှၤဟဲထီၣ်မၤလိဘၣ်တၢ်န့ၣ် ပှၤအိၣ်လၢအကကွဲၢ်လၢအကဘီလံ ဘၣ်ဆၣ်နာ်က့န့ၣ် ပှၤကဖျဲးလီၤဆီဒ်သိးနဖိခွါတဂၤတအိၣ်ဘၣ်. ဒီးဖဲန့ၣ်ဘျီန့ၣ် ပှၤကစၢ်စီၤပၤန့ၣ်ဒုး ဒီမါဝၤခံဂၤန့ၣ်ဒုး သူၣ်ခုသးခုတၢ်ဒုး တဲဝဲဒၣ်. ဒီးမ့ၢ်ဘၣ်တဲလၢအဖုၣ်န့ၣ်နီၤ, အဝဲဖိၣ်ဃဲဖိန့ၣ် လဲၤမၤလိသးလၢတၢ်ကျီနးကျီဒီခးချံၣ်ခးဘီလၢန့ၣ် ကျၢၤလၢာ်ဘျီန့ၣ် ဟဲက့ၤကဒါဆူအပၢ်အိၣ်န့ၣ်လီၤ. ဒီးတုၤမ့ၢ်လၢဟဲက့ၤဆူအပၢ်ခူအဝ့ၢ်တၢ်လီၢ်တၢ်ကျဲလၢကစၢ်စီၤပၤတၢ်လီၢ်ဖဲန့ၣ်ဘျီန့ၣ်နီၤ, မ့ၢ်ဘၣ်တဲလၢကစၢ်စီၤပၤန့ၣ် ကွၢ်လၢဖိခွါ ဖိၣ်ဃဲမဲာ် တဲဝဲဒၣ်ဖိခွါဧၢနီၤ, နဲဒၣ်အံၤဒုး နကူၣ်ဘၣ်ကူၣ်သ့လံ, နကျၢၤနခီလံ, နသရၣ်သ့ၣ်တဖၣ်န့ၣ် အဲၣ်ဘၣ်နၤလံ, ဒီးဘၣ်ဃးလၢနတၢ်လိၣ်တၢ်လဲၤလၢနထံကီၢ်ဖိကီၢ်ဖိအကျါမ့ၢ်ဂ့ၤ နခ့နပှၤန့ၣ် နလီၢ်ကီဆှါလဲၣ်, ယကဟ့ၣ်လီၤနၤဒီး ဟးဆှၣ်ထံဆှၣ်ကီၢ်လၢနပၢ်လီၤနီၤ. ဖဲဘျီန့ၣ် ဖိၣ်ဃဲန့ၣ် ကွၢ်ထီၣ်ဝဲဒၣ်ပၢ်ကစီၤပၤမဲာ်န့ၣ်, ပၢ်ကစၢ်စီၤပၤဧၢနီၤ, မိၢ်ကစၢ်စီၤပၤဧၢ, ဝံသးစူၤလီၤ. ယကဟးလီၤဝဲဒၣ်လၢနထံဖိ လၢနထံဖိကီၢ်ဖိအကျါ, ယကဟးလီၤဆှၣ်နထံနကီၢ်န့ၣ်နီၤ, ယတလိၣ်ဘၣ်ယခ့ယပှၤ, ယတလိၣ်ဘၣ်နခ့နပှၤနီတဂၤဘၣ်. ယကဟးလီၤဒၣ်တၢ်တဂၤလီၤပၢ်မိၢ်. ဖဲန့ၣ်ဘျီန့ၣ်နီၤ, အပၢ်ကစီၤပၤန့ၣ်နီၤ သးကိၢ်ဒၣ်လၢအဖိခွါဖိၣ်ဃဲအဂီၢ်က့ၤ တဲဝဲ. ဘျီန့ၣ်ဒီး ကွၢ်လီၤဖိခွါဖိၣ်ဃဲန့ၣ် တဲဝဲဒၣ်ဖိခွါဧၢ, နကဟးလီၤယါန့ၣ်တသ့ဘၣ်, နကဟးလီၤလၢပှၤသိးပှၤကျါန့ၣ်န့ၣ်. ဖိၣ်ဃဲန့ၣ်နီၤ ကွၢ်ထီၣ်ဝဲဒၣ်အပၢ်ကစီၤပၤမဲာ်န့ၣ် ပၢ်ဧၢ, ယတၢ်ကူၣ်ဘၣ်ကူၣ်သ့လၢပှဲၤလံ. အဃိန့ၣ်န့ၣ် ယကဟးလီၤလီၤ. ဒီးဖဲန့ၣ်န့ၣ် အပၢ်န့ၣ်နီၤ ကစီၤပၤန့ၣ် တဲအီၤလၢ မ့ၢ်ကန့ၣ်န့ၣ် ဖိခွါဧၢ, နမ့ၢ်ဟးလီၤန့ၣ် ပၢ်ကဟ့ၣ်လီၤနၤဒီး နးဖးထီပာ်နးတဘ့ၣ်အံၤနီၤ လဲၤလီၤကၠီ. ဖဲန့ၣ်ဘျီန့ၣ်နီၤ ဖိၣ်ဃဲန့ၣ်န့ၣ် ကွၢ်ထီၣ်အပၢ်ကစၢ်စီၤပၤမဲာ်န့ၣ် တဲဒီးလံနၤ, ပၢ်ဧၢနီၤ, ယတလိၣ်ဘၣ်ဒီ ယတလိၣ်ဘၣ်ဃဲ တလိၣ်ဘၣ်တၢ်နီတမံၤဘၣ်. ယကဟးလီၤဒၣ်ဝဲ. မုၢ်တနံၤလၢနမ့ၢ်လိၣ်ဘၣ်က့ၤယၤဒီး ယကဟဲက့ၤဆူနအိၣ်, ဒီးနမ့ၢ်မၢက့ၤယၤလၢယကဘၣ်မၤမတၤလဲၣ်မတၤလဲၣ်န့ၣ် ယကမၤက့ၤတၢ်လၢနဂီၢ်န့ၣ်လီၤ. ပှၤကစီၤပၤန့ၣ်နီၤ, တဘျီန့ၣ်ဒုးကွၢ်လီၤဖိခွါဖိၣ်ဃဲမဲာ်န့ၣ် တဲဝဲဒၣ်ဖိခွါဧၢ, ဒ်နကူၣ်ဘၣ်ကူၣ်သ့တ့ၢ်လံအသိး နသရၣ်နာ်က့န့ၣ် စဲးနၤ, တကးဒံးဘၣ်န့ၣ်နီၤ နမိၢ်နပၢ်နာ်က့န့ၣ် အဲၣ်ဘၣ်နၤအဃိန့ၣ်န့ၣ်, ဒ်သိးနတၢ်သးအိၣ်လဲၤအသိးန့ၣ် နမ့ၢ်ကဟးဆှၣ်ထံဆှၣ်ကီၢ်န့ၣ် ဟးဟီ. တဘျီန့ၣ် ပၢ်နာ်အီၤနၤလီၤ. ဖဲန့ၣ်ဖိၣ်ဃဲနီၤ ကွၢ်လီၤဝဲဒၣ်ပၢ်ကစၢ်စီၤပၤမ့ၢ်ဂ့ၤ အမိၢ်ကစၢ်စီၤပၤမ့ၢ်ဂ့ၤ ဒီးအကစၢ်ဖံမ့ၢ်ဂ့ၤနီၤ, ဘူၣ်ထီၣ်ဘါထီၣ်ဝဲမူနီၤ တဲဝဲဒၣ်. ဖဲန့ၣ်ဝံၤဘျီန့ၣ်နီၤ ဖိၣ်ဃဲန့ၣ်ဒုးဖုလီၤစိၤလီၤ. အဝဲဒၣ်ဆ့ကၤတဘ့ၣ်လၢအလိၤ ဖျီၣ်ခံတဘ့ၣ်လၢအလိၤလီၤ ခီၣ်ဖံးတပၣ် မတၤတပၣ်နီတမံၤဘၣ် တဲဝဲဒၣ်ဖဲန့ၣ်န့ၣ်. ပှၤ မ့ၢ်ဘၣ်ဃးလၢအပၢ်ကစၢ်စီၤပၤတၢ်ဒုးကွၢ်လီၤဒုး ယဖိခွါဖိၣ်ဃဲတၢ်ဒုး ဟးလီၤဒီး တလီၢ်ကီဒီးခံဒီး ပှၤလဲၤဖျိကီၢ်ကၠိဒီး ဆှၢပသ့ၣ်အီၤလၢကျိၣ်လၢစ့ လၢပသ့ၣ်ဒီးတၢ်ထိးတၢ်တီၤဒီဒူၣ်ဒီထၢ, ဒီးတုၤမ့ၢ်လၢဖျိထီၣ်ဘျီဒီး တလီၢ်ကီခံတလီၢ်ကီ ပှၤတလီၢ်ကီတၢ်ဒိၣ်တၢ်မုၢ်လဲၣ်ပှၤတဂၤ. ဖဲန့ၣ်ဘျီန့ၣ်နီၤ ကစီၤပၤအမါန့ၣ် ကွၢ်ထီၣ်ဝဲဒၣ်အဝၤမဲာ်န့ၣ်, ဖုပှၢ်ဧၢ, တဘၣ်ဆိကမိၣ်တဂ့ၤ. နဖိခွါဖိၣ်ဃဲတဲနၤလၢ မုၢ်တနံၤဖဲလၢနမ့ၢ်လိၣ်ဘၣ်က့ၤအီၤန့ၣ် ကဟဲက့ၤမၤစၢၤက့ၤနၤတၢ်, ဒီးကဟဲက့ၤဆူနအိၣ်လီၤ. ဖဲန့ၣ်ဘျီန့ၣ် မ့ၢ်ဘၣ်တဲန့ၣ် ကစၢ်စီၤပၤန့ၣ်ဒုးဆိကမိၣ်ဃဲလီၤ, တဘၣ်ကိၢ်ဘၣ်ဂီၤလၢၤဘၣ်တဘျီန့ၣ် ကစၢ်အိၣ်ဃဲလီၤ. ဒီးဖဲန့ၣ်နာ်က့နီၤ ကၠီဖိၣ်ဃဲအဖံန့ၣ် လဲၤဃီၤဆူကစၢ်စီၤပၤခံဂၤန့ၣ်အိၣ်န့ၣ်, ဒီမါဝၤခံဂၤန့ၣ်အိၣ် တဲဝဲဒၣ် လံၤဖိ လံၤမုၣ်လံၤခွါဧၢနီၤ, တဘၣ်ဆိကမိၣ်ကိၢ်ဆိကမိၣ်ဂီၤတဂ့ၤ. နဖိခွါဖိၣ်ဃဲန့ၣ်ဒုး ဖျဲးလီၤ. အဝဲဒၣ်န့ၣ် ကူၣ်ဘၣ်ကူၣ်သ့လံအဃိန့ၣ် ဟးလီၤန့ၣ် တဘၣ်လိၣ်တၢ်နီတမံၤဘၣ် လဲၤဒၣ်ဝဲတဘၣ်နီတမံၤဘၣ်. ဖဲလီၤန့ၣ် ဖိၣ်ဃဲန့ၣ်ဒုးဟးလီၤလီၤတဲဝဲ. ဟးလီၤဘျီန့ၣ်နီၤ ပှၤတဆိကမိၣ်လၢကစီၤပၤဖိခွါနီတဂၤဘၣ်တဲဝဲ. ပှၤကွၢ်ထံဃီဒီး တၢ်ဂၤဒုး homeless စ့ၢ်စ့ၢ်လီၤ. ဃးသံဃးအုၣ် မဲာ်ဘၣ်အၢမဲာ်ဘၣ်သီ, ဟးထံၣ်န့ၣ် နၢအုၣ်နၢဖုး ဟးထၢဝဲပှၤမ့ၤဖှံလၢ ပှၤဒၢးခါလါလၢ ပှၤအီၣ်မ့ၤပှၤမ့ၤဖှံလီၤတဲာ်န့ၣ်, ဒီးဟးလီၤတကၠီတၢ်နီတမံၤအဃိန့ၣ်န့ၣ် ဘၣ်ဟးထၢဝဲပှၤမ့ၤဖှံလၢပှၤဒၢးခါလါန့ၣ်တဲဝဲ. ဒီးမ့ၢ်ဘၣ်တဲန့ၣ်နီၤ ဖိၣ်ဃဲန့ၣ် ဟးထၢမ့ၤဖှံလၢပှၤဒၢးခီၣ်ထံး တနံၤဘၣ်တနံၤ, တနံၤဘၣ်တနံၤန့ၣ်နီၤ, ဟးဆှၣ်ထံဆှၣ်ကီၢ်လီၤ အဝဲဒၣ်န့ၣ်, ဟးဆှၣ်အပၢ်ထံအပၢ်ကီၢ်အပၢ်ခူအဝ့ၢ်ဟးဆှၣ်ဝဲလီၤ. တဲဝဲဒၣ်ထံဖိကီၢ်ဖိပှၤဒူဖိအသဝီဖိ, အပၢ်ကစီၤပၤခူအဝ့ၢ်ထံဖိကီၢ်ဖိတဝ့ၢ်န့ၣ်နီၤ, မ့ၢ်ထံၣ်ပှၤဘၣ် မ့ၢ်ထံၣ်ဒ်သိးဖိၣ်ဃဲဒ်သိးပှၤလၢတကျၢတခီ ပှၤလၢလီၤဒ့လီၤတီၤနးနးကျံၤကျံၤလီၤန့ၣ် ပှၤတမၤစၢၤလိာ်သးအါဘၣ်တဲဝဲ. ဖိၣ်ဃဲနာ်က့နီၤနီၤ တုၤမ့ၢ်လၢဟးဆှၣ်ထံအပၢ်ထံအပၢ်ကီၢ်ဘျီန့ၣ် ဟးလီၤဘျီန့ၣ်နီၤ, ဟးထၢမ့ၤဖှံလၢပှၤဒၢးခါလါန့ၣ်နီၤ ပှၤဆိၣ်အီၤ ပှၤထုအီၤ ပှၤတဲအီၤလၢနကၢၣ်သံကျူသံ, နဖိသၣ်ခွါလံဒီး နကၢၣ်သံကျူသံလၢနဖံးတၢ်မၤတၢ်အဃိန့ၣ်န့ၣ် နကဘၣ်ဟးထၢ အဝဲဒၣ်ဘၣ်ဃးလၢမ့ၤဖှံလၢပှၤဒၢးခါလါဝဲန့ၣ်, အဝဲန့ၣ်တတဲအါတၢ်နီတမံၤဘၣ်နီၤ. ဟးထၢပှၤမ့ၤဖှံလၢပှၤဒၢးခါလါဝဲလီၤန့ၣ် စံးဘျုးစံးဖှိၣ်ပှၤညီလီၤတဲဝဲ. စံးဘျုးစံးဖှိၣ်ပှၤညီဝဲလီၤန့ၣ် ပှၤထူတံၢ်ယၤခံဂၤ ပှၤမၤလဲၣ်န့ၣ် အဝဲန့ၣ်လဲၤလီၤ ဆဲးလဲၤလီၤ. ဒီးတဲဝဲဒၣ်ဟးဝဲဒၣ်ဖဲအပၢ်ခူဝ့ၢ်န့ၣ်နီၤ, ဘိကဝးထီၣ်က့ၤတဲဝဲ. ဟးဆှၣ်ဝဲဘိကဝးထီၣ်က့ၤဘျီန့ၣ်နီၤ တဲဝဲဒၣ်လဲၤထံၣ်ဝဲဒၣ်လၢတၢ်မုၣ်တဂၤန့ၣ် လဲၤထံၣ်ဝဲဒၣ်လၢတၢ်မုၣ်တဂၤန့ၣ်, ဘၣ်တၢ်ကိးဝဲဒၣ်မံၤလၢနီၢ်တခီ, နီၢ်တခီနီၤ. ဒီးနီၢ်တခီတဂၤန့ၣ်နီၤ အဝဲဒၣ်န့ၣ်ဒုးဒိၣ်တၢ်ဂ့ၤဒိၣ်ပိာ်မုၣ်ဂ့ၤဒိၣ်ပိာ်မုၣ်ဝါ, တဲဝဲဒၣ်လီၤအဲၣ်လီၤကွံနီၤ ကွၢ်ဘၣ်ညါန့ၣ်န့ၣ် ဂ့ၤဒၣ်ဒုး, နကွၢ်ထီၣ်တုၤလၢခိၣ်တုၤလၢခီၣ်န့ၣ် ခိၣ်သူၣ်ဖးထီ, လီၤအဲၣ်လီၤကွံတၢ်ဒုးနီၤ. အဝဲဒၣ်န့ၣ်န့ၣ်နီၤ ဘၣ်ဃးဝဲဒၣ်လၢကၠီဖိၣ်ဃဲန့ၣ် လဲၤထံၣ်ထီၣ်ဘျီန့ၣ်, ကၠီဖိၣ်ဃဲန့ၣ် လဲၤဝဲဒၣ်ဆူအအိၣ်နီၤ. လဲၤဝဲဒၣ်ဆူနီၢ်တခီအိၣ်န့ၣ် တဲဝဲဒၣ်ဒ်အံၤနီၤ, ဒ့မုၣ်ဧၢ, နဲဒုး နအဲၣ်ဒိးထီၣ်ကီၢ်ကၠိယါနီၤ, နခုလၢနကထီၣ်ဘၣ်ကၠိ နကထီၣ်ဘၣ်ကီၢ်နခုယါနီၤ, ခုဝဲသ့နီၤ. တဲဝဲဒၣ်လၢနီၢ်တခီန့ၣ် ကွၢ်ဒီးဖိၣ်ဃဲမဲာ် တဲဝဲဒၣ်ခုဝဲသ့နီၤ, ဒီးအဲၣ်ဒိးထီၣ်ကၠိ အဲၣ်ဒိးထီၣ်ကီၢ်ဘၣ်ဆၣ်သနာ်က့နီၤ, ယမိၢ်ယပၢ်ဒုးဆှၢယၤလၢကၠိလၢကီၢ်တန့ၢ်လၢၤဘၣ်. ဖဲန့ၣ်ဘျီန့ၣ် မ့ၢ်ဘၣ်ဃးလၢကၠီဖိၣ်ဃဲန့ၣ် ကွၢ်ထီၣ်ဝဲဒၣ်နီၢ်တခီအီၤဒၣ်န့ၣ် အမဲာ်တဲဝဲဒၣ်, ဒ့မုၣ်ဧၢ, ယကဆှၢနၤလၢကၠိလၢ ယကဆှၢနၤ, ယကတူၢ်ဆါသး ယဃုဖံးဃုမၤလီၤန့ၣ် ယကဆှၢနၤ, ဒ်သိးနကထီၣ်ဘၣ်ကၠိ နကထီၣ်ဘၣ်ကီၢ်အဂီၢ်န့ၣ်န့ၣ် တဘၣ်ကိၢ်တဂ့ၤ, တဘၣ်သူၣ်ဆံးသးဆံး တဘၣ်ကိၢ်တဂ့ၤ, တၢ်လၢကျိၣ်လၢစ့န့ၣ်န့ၣ် ယမ့ၢ်ဃုဖံးဃုမၤ ယမ့ၢ်မၤတၢ်တပှၢ်တၢၢ်န့ၣ် ယဆှၢနၤန့ၣ်လီၤ. ဖဲန့ၣ်ဘျီန့ၣ်နီၤ ဘၣ်ဃးလၢကၠီဖီၣ်ဃဲန့ၣ် ဆှၢဝဲဒၣ်နီၣ်တခီန့ၣ် ကိးမုၢ်နံၤ ကိးမုၢ်နံၤနီၤ ဆှၢဝဲဒၣ်နီၣ်တခီလီၤ. ဘၣ်ဃးလၢနီၣ်တခီအမိၢ်အပၢ်န့ၣ်နီၤ ထံၣ်ဆံးကွၢ်တလီၤဝဲဒၣ်ကၠီဖီၣ်ဃဲန့ၣ်ဒိၣ်မးတဲဝဲ နဘၣ်အၢ နဘၣ်သီ နတကျၢၤသံ နတကျၢၤခီ နကွၢ်ဘၣ်နကူနကၤတဘ့ၣ်လၢနလိၤလီၢ်လီၢ်န့ၣ် နကဆှၢယဖိမုၣ်လၢကၠိန့ၣ်န့ၣ် မၤတဂ့ၤ မၤတဂ့ၤ ယကဃုဒၣ်ဝဲလၢပှၤထိးပှၤတီၤပှၤလၢအကျၢၤအခီကဆှၢန့ၢ်ဒၣ်ဝဲဒၣ်ယဖိမုၣ်န့ၣ်. ဖဲန့ၣ်ဘျီန့ၣ်နီၤ ဘၣ်ဃးလၢဖိၣ်ဃဲန့ၣ်ဒုး တဲဝဲဒၣ်မုၢ်ဂၤဖါတံၢ်ဧၢ တဘၣ်ဆိကမိၣ်ယၤန့ၣ်တဂ့ၤနီၤ ယကဆှၢန့ၢ်ဒၣ်ဝဲနဖိမုၣ်နီၤ. ဖဲန့ၣ်လီၤမ့ၢ်ဘၣ်တဲလၢ နီၣ်တခီန့ၣ်နီၤ ဖိၣ်ဃဲန့ၣ်ဆှၢလီၤ. ဖိၣ်ဃဲန့ၣ်ဟးတူၢ်ဆါသးဖံးတၢ်မၤတၢ်န့ၣ်နီၤ တဲဝဲဒၣ်ဖဲအပၢ်ခူဝ့ၢ်ပူၤန့ၣ် ပှၤလၢလိၣ်မတၤလဲၣ် ပှၤလၢမၤတၢ်မ့ၢ်တ့မတၤလဲၣ် တ့သဒၢမုၣ်အတ့မတၤလဲၣ် တ့မတၤလဲၣ်န့ၣ် ကၠီဖီၣ်ဃဲန့ၣ် တူၢ်ဆါသးလီၤန့ၣ် ဟးတ့တၢ်နၤ ဟးမၤတၢ်ဃဲၤဃဲၤတ့တၢ်ဘှီတၢ်န့ၣ်နီၤ တ့တၢ်တကၠိၢ်ဖိတလီၢ်ဖိန့ၣ် တၢ်ကဲထီၣ်တမံၤလီၤ. တၢ်လၢဖိၣ်ဃဲန့ၣ် အဝဲထီၣ်ဘၣ်ကၠိထီၣ်ဘၣ်ကီၢ်ဧဲ မ့ၢ်ပှၤလၢကူၣ်ဘၣ်ကူၣ်သ့ မ့ၢ်ပှၤလၢအဖျဲးအဃိန့ၣ် အဝဲန့ၣ်န့ၣ် ဟးမၤတၢ်တနံၤဂီၢ်တနံၤဂီၢ်နီၤ ဝၢ်လီၤဖဲတၢ်လိၣ်တစဲး ဒ်သိးပှၤမ့ၢ်လိၣ်တၢ်တမံၤမံၤန့ၣ် လဲၤဘှီန့ၢ်ဝဲ လဲၤတ့န့ၢ်ဝဲ လဲၤမၤန့ၢ်ဝဲဃဲၤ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 ဝံၤလီၤန့ၣ် ပှၤဟ့ၣ်အီၤကျိၣ်ဟ့ၣ်အီၤစ့ထီၣ်န့ၣ် ဟဲက့ၤဟ့ၣ်လီၤဝဲဒၣ်နီၣ်တခီန့ၣ်လီၤ. နီၣ်တခီန့ၣ် ထီၣ်ကၠိလီၤတဘျီန့ၣ် နီၣ်တခီန့ၣ်မ့ၢ်ဘၣ်တဲန့ၣ်အဖျဲးအ့ၣ်လီၤ. ထီၣ်ကၠိ ထီၣ်ကၠိ ထီၣ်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 ဘျီန့ၣ်နီၤ နီၣ်တခီန့ၣ်ဒုး ပှၤတဘျီန့ၣ် ထီၣ်တုၤလၢဒ်သိးမ့ၢ်ဘၣ်တဲလၢ ခီလ့ၣ်ကၠိလၢ ပှၤဒိၣ်တုာ်ခိၣ်ပှဲၤအကၠိန့ၣ် တဲဝဲဒၣ်ဖၠၣ်စိမိၤကၠိန့ၣ် နီၣ်တခီန့ၣ်ဒုး ထံၣ်တဘျီန့ၣ်ဒုး တုၤမ့ၢ်လၢအဝဲထီၣ်ဝဲဒၣ်ခီလ့ၣ်ကၠိတဘျီန့ၣ်နီၤ လဲၤထံၣ်လိာ်သးဝဲဒၣ်ဒီးဖးတိၢ်နၢ်တဲဝဲ ဖးတိၢ်နၢ်န့ၣ် မ့ၢ်ဝဲဒၣ်လၢ သထ့ဖးဒိၣ်ဖိခွါတဂၤလီၤတဲဝဲ သထ့ဖိခွါတဂၤတဲဝဲ ဖးတိၢ်နၢ်န့ၣ် ပှၤအနၢ်တိၢ်တခီတဲဝဲ ဖဲန့ၣ်န့ၣ်နီၤ ပှၤမ့ၢ်ဘၣ်တဲလၢဖးတိၢ်နၢ်န့ၣ် တဘျီဒီး ဟ့ၣ်ဝဲဒၣ်ကျိၣ်ဟ့ၣ်ဝဲဒၣ်စ့ဆူနီၣ်တခီအိၣ်န့ၣ် တဲဝဲဒၣ်ဒ်အံၤနီၤ ပကပာ်အဲၣ်တီခံဂၤ ယကဆှၢဒၣ်ဂ့ၤဝဲနၤ တလိၣ်ဘၣ် ယမိၢ်ယပၢ်န့ၣ်မ့ၢ်ပှၤထိးပှၤတီၤလီၤ ဘၣ်ဃးလၢဖးတိၢ်နၢ်တဲဝဲဒၣ် နီၣ်တခီန့ၣ် ယမိၢ်ယပၢ်န့ၣ်မ့ၢ်ပှၤကူၣ်ဘၣ်ကူၣ်သ့ မ့ၢ်ပှၤထိးပှၤတီၤ မ့ၢ်ပှၤအိၣ်ဒီးကျိၣ်လၢဒီးစ့လီၤ တဘၣ်ကိၢ်ဘၣ်ဂီၤရ့ၣ် နမိၢ်နပၢ်န့ၣ် တလိၣ်ဆှၢနၤလၢကၠိဘၣ် နဟူဧါ နပုၢ်နဝဲၢ်ပှၤလၢမၤစၢၤနၤမိၢ်န့ၣ် မၢအပတုာ်ဝဲတၢ်ဖံးစၢၤမၤစၢၤသ့ၣ်တဖၣ်န့ၣ် ယကဆှၢဒၣ်ဝဲနၤ ဖးတိၢ်နၢ်န့ၣ် ကွၢ်လီၤဝဲနီၣ်တခီမ့ၢ်တဲဝဲဒၣ်ဒ်န့ၣ်ဘျီန့ၣ်နီၤ ဖဲန့ၣ်ဘျီနီၣ်တခီန့ၣ်နီၤ အဝဲဒၣ်ဒီး မ့ၢ်ဘၣ်တဲန့ၣ်န့ၣ် ဖိၣ်ဃဲဒီးနီၣ်တခီခံဂၤန့ၣ်လၢအခီၣ်ထံးန့ၣ်နီၤ ဖိၣ်ဃဲဆှၢအီၤန့ၣ်နီၤ ဖိၣ်ဃဲန့ၣ်အဲၣ်ဘၣ်အီၤက့ၤ မ့ၢ်ဘၣ်တဲလၢနီၣ်တခီနာ်က့ အၢၣ်လီၤဝဲဒၣ်ဖိၣ်ဃဲလၢဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် ကအဲၣ်ဝဲဒၣ်ဖိၣ်ဃဲန့ၣ်လီၤနီၤ. ဖဲန့ၣ်ဒီးမ့ၢ်ဘၣ်တဲတုၤမ့ၢ်လၢနီၣ်တခီန့ၣ် ထီၣ်တုၤလၢဖၠၣ်စိမိၤကၠိဖဲန့ၣ်ဘျီန့ၣ်နီၤ အဝဲဒၣ်န့ၣ်ဒုး သးပ့ၤနီၣ်ဝဲဒၣ်ဘၣ်ဃးလၢဖိၣ်ဃဲန့ၣ်လီၤ. လဲၤထံၣ်ဝဲဒၣ်ဒီးဖးတိၢ်နၢ်ဘျီန့ၣ်ဒုး တဘျီန့ၣ်လဲၤလၢကစၢ်ကျီလံ. ဖဲန့ၣ်ဖိၣ်ဃဲနာ်က့နီၤ မ့ၢ်ဘၣ်တဲလၢနီၣ်တခီန့ၣ် ဟဲက့ၤလၢအဟံၣ်အဃီနာ်က့နီၤ တတဲဒၣ်ဒီးဖိၣ်ဃဲလၢၤဘၣ်. ဖိၣ်ဃဲန့ၣ်နီၤ အိၣ်လၢတၢ်ကပၤန့ၣ် ဘၣ်တနံၤန့ၣ် ဖိၣ်ဃဲလဲၤဆူနီၣ်တခီန့ၣ် တဲဝဲဒၣ်ဒ်နၤ နီၣ်တခီဧၢနီၤ, နအၢၣ်လီၤယၤလၢနကအဲၣ်ယၤမ့ၢ်ယၤ နတဲယၤ, နအၢၣ်လီၤယၤလၢနကအဲၣ်ယၤအဃိန့ၣ်ဒီး ယတူၢ်ဆါညါယသးနီၤ. ယဲဒၣ်အံၤဒုး ဒီးယတၢ်ရိၣ်တၢ်တယၢၤဘၣ်ဆၣ်နာ်က့နီၤ, နလီၢ်ကီကျိၣ်စ့တစဲး နမှဲးတဆံးတက့ၢ်န့ၣ်နီၤ, ဒ်သိးနထီၣ်ကၠိကန့ၢ်အဂီၢ်န့ၣ် တနံၤဂီၢ်တနံၤဂီၢ်န့ၣ် ယမၤနၤလၢပှဲၤမးမးလီၤ. ဘၣ်မနုၤအဃိလဲၣ် တဘျီလၢနတအဲၣ်ဒိးပီဒီးယၤ နတအဲၣ်ဒိးရ့လၢယၤဒီးယၤလၢၤဘၣ်. တကးဒံးဘၣ်နာ်က့န့ၣ် နတလီၢ်ကီယတၢ်ကဟုကယာ်လၢ နတလီၢ်ကီယတၢ်ထီၣ်ဆီၣ်ထွဲမၤစၢၤလၢၤဘၣ်. အဃိန့ၣ်န့ၣ် မ့ၢ်နထံၣ်ပှၤလၢအသီဧါနီၤ. ဖဲနီၣ်တခီန့ၣ် ကွၢ်လီၤဝဲဒၣ်ဘၣ်ဃးလၢဖိၣ်ဃဲ ကၠီဖိၣ်ဃဲမဲာ်န့ၣ် တဲဝဲဒၣ် ဟဲမၤဘိးယၤလၢၤတဂ့ၤ, တဘျီညါဒုးနးဒုး နနၢအုၣ်နၢဖံးဒိၣ်ထီၣ်ရုၢ်ရုၢ်လီၤ. နကူနကၤလၢနလိၤတစိၢ်လီၢ်လီၢ် မၤဃုယၤလၢၤတဂ့ၤ, ယကွၢ်နၤတမုာ်လၢၤဘၣ်. ယတအဲၣ်ဒိးထံၣ်နၤလၢယတၢ်လီၢ်တၢ်ကျဲဒီး အဝဲယဟံၣ်ကပိာ်ကပၤဖဲလၢၤဘၣ်နၤ, ဟးထီၣ်ကွံာ်ခဲတဘျီဃီ. ဖဲန့ၣ်နီၣ်တခီန့ၣ်နီၤ အဝဲက့ၤထီၣ်ဆူအမိၢ်အပၢ်ဘျီန့ၣ် တဲဝဲဒၣ်ဒ်နၤ, နီၣ်ဟးလီၤဝဲဒၣ် အဝဲပှၤဘၣ်အၢဘၣ်သီ ပှၤတကျၢၤသံတကျၢၤခီဖိၣ်ဃဲတဂၤန့ၣ်န့ၣ် တကျၢၤသံတကျၢၤခီနီတစဲးဘၣ်နၤ, နီၣ်ဟးလီၤဝဲမိၢ်ဧၢပၢ်ဧၢနီၤ, တဘျီညါဒုး ယတၢ်အဲၣ်တီန့ၣ် ဝဲဒၣ်လၢဖးတိၢ်နၢ်နီၤ, အဝဲန့ၣ်န့ၣ် ကဲဝဲဒၣ်သထ့ဖးဒိၣ်ဖိခွါတဂၤ, အပၢ်န့ၣ်နီၤ အမိၢ်အပၢ်န့ၣ် ကူၣ်ဘၣ်ကူၣ်သ့အိၣ်ဒီးကျိၣ်အိၣ်ဒီးစ့အိၣ်ကဲပှၤထိးပှၤတီၤကူၣ်ဘၣ်ကူၣ်သ့လၢပှဲၤလီၤ. အဃိန့ၣ်န့ၣ်နီၤ တဘျီညါဒုး ယတလိၣ်ဘၣ်ဝဲဒၣ်လၢ တၢ်ပဃးသံဃးအၢဖိၣ်ဃဲတဂၤ လၢကဟဲဝဲဒၣ်ဆူယတၢ်လီၢ်တၢ်ကျဲ ကဟဲမၤစၢၤယၤလၢၤဘၣ် မိၢ်ဧၢပၢ်ဧၢ နီၣ်ဟးစံၣ်ထီၣ်ကွံာ်နၤ. ပှၤဖဲလီၤနီၣ်တခီအမိၢ်ပၢ်န့ၣ် ထုးထီၣ်ဃဲထုးထီၣ်ဒီးနီၣ်တီၢ်န့ၣ်နီၤ, ထုးထီၣ်နီၣ်ခွဲသိၣ်န့ၣ် တဲဝဲဒၣ် လဲၤတီညါဖိၣ်ဃဲန့ၣ် ဖူ ကိးဝဲလၢထွံၣ်နၤဧၢ တဲဝဲ, ထွံၣ်ဧၢ ဖူလီၤဝ့ၢ်လၢဟံၣ်ပူၤန့ၣ် စံၣ်လီၤဝ့ၢ်လၢဟံၣ်ပူၤ, စံၣ်လီၤဝ့ၢ် စံၣ်လီၤဝ့ၢ်လၢတၢ်လီၢ်တၢ်ကျဲဖဲန့ၣ် ဟဲခိးထၢအီၣ်တၢ်ဃံတၢ်ကွဲ မ့ၤဖှံမ့ၤဖိလၢတဂ့ၤ, စံၣ်လီၤကွံာ် စံၣ်လီၤကွံာ်နီၤ. နီၢ်တခွးမိၢ်အပၢ်န့ၣ်နီၤ တီဝဲဒၣ်ဖိၣ်ဃဲဒီး အဝဲနီၣ်ခွဲသိၣ်အတီဝဲဒၣ်ဒီးတၢ်တဂ့ၤတၢ်တဘၣ်သ့ၣ်တဖၣ်န့ၣ်, ဖဲမ့ၢ်န့ၣ် ကၠီဖိၣ်ဃဲန့ၣ်နီၤ ကွၢ်ထီၣ်နီၢ်တခွးမဲတဘျီ, နံၤထီၣ်မိၢ်လံၤမိၢ်လံၤနီၤ, နံၤထီၣ်မိၢ်လံၤမိၢ်လံၤလီၤ ကွၢ်ထီၣ်နီၢ်တခွးမဲလီၤန့ၣ် တဲဝဲဒၣ် တၢ်ဘျုးလီၤနီၤ. ဖဲန့ၣ်ဘျီန့ၣ် ဖိၣ်ဃဲဖိတဂၤန့ၣ် ကၢထီၣ်ခံန့ၣ် ဟးလီၤလီၤ. ဟးလီၤဘျီန့ၣ် မ့ၢ်ဘၣ်တဲလၢဖိၣ်ဃဲန့ၣ်နီၤ ဟးဆှၣ်ထံ ဟးဆှၣ်အပၢ်ထံအပၢ်ကီၢ်န့ၣ်နီၤ, မ့ၢ်ဘၣ်တဲလၢအကစၢ်ထံကစၢ်ကီၢ်မ့ၢ်ယလီၤဒီး ဘၣ်မနုၤဃိလဲၣ်န့ၣ် အဝဲကဲဝဲဒၣ်လၢကစီၤပၤဖိအဃိန့ၣ်, ဝဲန့ၣ် ကၠီဖိၣ်ဃဲန့ၣ် ဟးလီၤလံ တဘျီန့ၣ် ဟးဆှၣ်ထံဆှၣ်ကီၢ် တဲဝဲဒၣ် ဟးဆှၣ်တၢ်တဝီတဝီဘျီန့ၣ် တဲဝဲဒၣ် လဲၤထံၣ်ဝဲဒၣ်လၢ တဲဝဲဒၣ် ဖးတိၢ်နၢ်မိၢ်အပၢ်အဟံၣ်အဃီအနူၢ်အတၢ်လီၢ်တၢ်ကျဲယဲနၤ, ဖးတိၢ်နၢ် ဖးတိၢ်နၢ် နီၢ်တခွးကိးက့ၤဝဲဒၣ် ကၠီဖိၣ်ဃဲ ဘၣ်ဃးလၢနီၢ်တခွးတၢ်တီလၢအဝဲဒၣ်မံၤဝဲဒၣ်လၢဖးတိၢ်နၢ်တဂၤန့ၣ် အတၢ်လီၢ်န့ၣ် ကၠီဖိၣ်ဃဲန့ၣ် လဲၤကွၢ်ဃဲကနၤ, ဖဲန့ၣ်န့ၣ် ထံၣ်ဝဲဒၣ်လၢဖးတိၢ်နၢ်န့ၣ် အနၢ်တိၢ်နီၢ်ကီၢ်တခီနၤ, ကၠီဖိၣ်ဃဲန့ၣ် ကွၢ်ကၠူၣ်ဒၣ်လၢတၢ်ကပၤန့ၣ် ဘၣ်အၢဘၣ်သီ ဆ့ကူဆ့ကၤတဘ့ၣ်လီၢ်လီၢ်အဃိန့ၣ်န့ၣ် တဲဝဲဒၣ် အဃံၣ်ထီၣ်အဃံၣ်တီၣ်ထီၣ်န့ၣ် ဘိးဘၣ်တပျၢ်န့ၣ် တဲဝဲ ပှၢ်ခူအဆူၣ်ဖုရူနၢ်ဖုရူဘၣ်အၢဘၣ်သီဒိၣ်မးလီၤ. ဘၣ်ဃးလၢကၠီဖိၣ်ဃဲတဂၤန့ၣ်ဒုး တဘျီန့ၣ်ဒုး ဟးန့ၣ်န့ၣ်နီၤ မ့ၢ်ဘၣ်တဲသးဘုလါန့ၣ် ပအီၣ်ခံတဝံၤတဝံၤနၤ တုၤမ့ၢ်လၢလဲၤကွၢ်ကၠူၣ်ဝဲဒၣ်ဖးတိၢ်နၢ်ဟံၣ်ဖဲတၢ်ကပၤဖဲန့ၣ်လီၤန့ၣ်, မ့ၢ်ဖးတိၢ်နၢ်တဂၤဒုးန့ၣ် ထံၣ်ဒီးဝဲဒၣ်လၢဖိၣ်ဃဲတဂၤန့ၣ်ဘျီန့ၣ်နီၤ ပှၤဘၣ်အၢဘၣ်သီမီၢ်န့ၣ်ဒုး မ့ၢ်ဘၣ်တဲလၢဖးတိၢ်နၢ်ဒုး တအဲၣ်ဝဲဒၣ်လၢ တၢ်ဟဲယီၢ်လီၤလၢဟံၣ်အဃီဘၣ်န့ၣ်နီၤ. ဖဲန့ၣ်ဘျီန့ၣ် ဟဲထူတံၢ်ဟဲဖးတိၢ်နၢ်န့ၣ် ဟဲထူတံၢ်ဟဲယီၢ်တံၢ်ဝဲဒၣ်ကၠီဖိၣ်ဃဲလီၤနၤ. ဖဲန့ၣ်ဖိၣ်ဃဲန့ၣ် ကၢထီၣ်ခံကွၢ်ဝဲဒၣ်တဘျီ ကွၢ်ဝဲဒၣ်ဖးတိၢ်နၢ် နံၤမိၢ်လံၤမိၢ်လံၤနီၤ. မ့ၢ်ဘၣ်ဃးလၢဖးတိၢ်နၢ်ဒုး တုၤထံၣ်ဒီးဖိၣ်ဃဲနံၤမိၢ်လံၤမိၢ်လံၤထံၣ်နၤ အဝဲပှံၤထီၣ်ဆါဒိၣ်နီတကဲးနၤ. ကိးလီၤဝဲဒၣ်အပၢ်ပျဲၢ်ဖိပျဲၢ်လံၤသ့ၣ်တဖၣ်န့ၣ် လၢကလဲၤမၢဝဲဒၣ်လၢ ဖိၣ်ဃဲန့ၣ် ကစံၣ်ဝံၤဆူတၢ်လီၢ်တၢ်ကျဲလၢအဂုၤအဂၤန့ၣ် ဖဲလီၤန့ၣ် ဖးတိၢ်နၢ်န့ၣ် ကိးပသူထီၣ်ဝဲဒၣ်ပၢ်ခ့အပှၤရၢၢ်န့ၣ်ဘျီန့ၣ်နီၤ. ပှၤပၢ်ခ့ပှၤရၢၢ်န့ၣ် ဟဲလီၤဘျီန့ၣ် ဖိၣ်ဃဲဒုးက့ၤလၢတၢ်ကပၤန့ၣ် ပှၤနီၢ်ဟးထီၣ်ဘျီဒီး ဟးဝဲဒၣ်လၢတၢ်လီၢ်တၢ်ကျဲန့ၣ် မ့ၢ်ဘၣ်တဲန့ၣ်နီၤ ဖိၣ်ဃဲန့ၣ်န့ၣ် ဟးတဘျီန့ၣ်ဒုး ပှၤဒွးလိာ်သးဆ့ကူဆ့ကၤတစိၢ်လီၢ်လီၢ်ဒုး မၤတပ့ၢ်လီၤယံၤဘၣ်နၤ. ဖဲန့ၣ်ဘျီန့ၣ် လဲၤဝဲဒၣ်လၢပှၤဟံၣ်တဖျၢၣ်နီၤ ကၠီဖိၣ်ဃဲန့ၣ် လဲၤဝဲဒၣ်လၢပှၤဟံၣ်တဖျၢၣ် ထံၣ်ဝဲဒၣ်လၢမုၢ်ဂၤတဂၤနီၤ ထါတၢ်ဃဲဃဲနၤ, ထါတၢ်သီၣ်ကျုၤကျုၤနီၤ. တဘျီန့ၣ် ဖိၣ်ဃဲန့ၣ် လဲၤထီၣ်ဝဲဒၣ်လၢပှၤဟံၣ်ပူၤလီၤန့ၣ် တဲဝဲဒၣ်မုၢ်ဂၤဧၢနီၤ, မ့ၢ်ဘၣ်ဃးလၢနဆ့ကူဆ့ကၤမ့ၢ်ဂ့ၤ, ဆ့ကူဆ့ကၤယၢ်သံယၢ်ဖျဲးလၢ ကကၤထီၣ်အဂီၢ်တအိၣ်နီတဘ့ၣ်လၢၤယၤ မုၢ်ဂၤဖါတံၢ်သ့ၣ်ဧၢနီၤ. ဖိၣ်ဃဲတဂၤန့ၣ် တုၤမ့ၢ်လဲၤတုၤဖဲမုၢ်ဂၤတဂၤန့ၣ် ဟံၣ်လီၤန့ၣ် မုၢ်ဂၤန့ၣ် တဲဝဲဒၣ်အၢ ဒီးဖိဒိၣ်ခွါဧၢနီၤ, မ့ၢ်ဘၣ်ဃးလီၤလၢဆ့ကၤဒုးအိၣ်ဝဲသ့ တဘၣ်ကိၢ်ဘၣ်ဂီၢ်ရ့ၣ် ဘ့ၣ်လီၤဝဲနကူနကၤဘ့ၣ်န့ၣ် အဝဲဒၣ်မုၢ်ဂၤတဲ. ဖဲန့ၣ်ဘျီဒီး ကၠီဖိၣ်ဃဲနီၤ, ပှၤတဘျီဒုးန့ၣ် တဲဝဲဒၣ်ကွၢ်ဝဲဒၣ်မုၢ်ဂၤန့ၣ် တဲဝဲဒၣ်မုၢ်ဂၤဧၢ ဘ့ၣ်လီၤတန့ၢ်လၢၤဘၣ် ဆ့ကၤတဘ့ၣ်ဒုး ဟဲကျီညါဒီးနဃဲဖးဒိၣ်ဖဲန့ၣ်န့ၣ် ဟဲကျီတဲဟဲကျီကၢ်စၢၤန့ၢ်ယၤဆ့ကၤတဘ့ၣ်ထံၣ်ဘၣ်. ဖဲဘျီန့ၣ် မုၢ်ဂၤတဂၤန့ၣ်နီၤ, ပှၤ လဲၤထုးထီၣ်ဒီးဃဲတဘ့ၣ်မူနီၤအ့ၣ်လီၤနၤ, လဲၤထုးထီၣ်ဃဲတဘ့ၣ်လီၤဒုး လဲၤကွၢ်ဒၣ် ဖိၣ်ဃဲရၤတၢ် ဖိၣ်ဃဲရၤဆ့ကၤတဘ့ၣ်ဒၣ်တဘျုးနံၣ်လံဒီး တလုၢ်ထံလုၢ်နိနီတဘျီဘျီဒီး တၢ်ဆ့ကၤတဘ့ၣ်န့ၣ် တဲဝဲဒၣ် ဆိၣ်ထီၣ်ကျီန့ၣ်န့ၣ် မုၢ်ဂၤန့ၣ်ကျီလဲၤလိာ်နၤ ချီန့ၣ် ဝဲဖိၣ်ဃဲတဲဝဲဒၣ် မုၢ်ဂၤ မၤယီယီသ့ၣ်ခဲကၢန့ၣ် ကျီဘၣ်ဒီးယပျိအီၤ. ပှၤမုၢ်ဂၤတဂၤန့ၣ်တဲဝဲ ပျိဧါ ဖိဒိၣ်ခွါ မုၢ်ဂၤထံၣ်လီၤနၤ မုၢ်ဂၤကကျီန့ၢ်နၤထံၣ် နဆ့ကၤတဘ့ၣ်ဒုးကျီတနုာ်လၢၤဘၣ်နၤ. ဖဲန့ၣ်ဘျီန့ၣ်န့ၣ် ပှၤ တဲဝဲဒၣ်လၢမုၢ်ဂၤတဂၤန့ၣ် က့ၤအဝၤအိၣ်လၢဟံၣ်ပူၤန့ၣ် ဟဲလီၤစံၣ်ညါတၢၢ်ကျၢၤတၢၢ်ကျၢၤတၢၢ်ကျၢၤ ဟဲလီၤတဲ ဖိဒိၣ်ခွါမ့ၢ်ကန့ၣ် ဖါတံၢ်ကယၤလၢဖါတံၢ်ထံၣ် ဒီးဖဲန့ၣ်ဘျီန့ၣ် မ့ၢ်ဘၣ်တဲတံၤတဂၤန့ၣ်နီၤ ကျီန့ၢ်ဝဲဒၣ်ဖိၣ်ဃဲန့ၣ် ဆ့ကၤတဘ့ၣ်န့ၣ် တဲဝဲပှၤန့ၢ်သွါယံၤနၤတဘျီညါဒီး ကျီဝဲန့ၢ်ဘျီန့ၣ်နီၤ တဘျီန့ၣ် ဖိၣ်ဃဲန့ၣ် လဲၤလုၢ်ထံလုၢ်နိထီၣ်က့ၤတစဲးဖိ လုၢ်ပျီသးတစဲး န့ၣ်ထဲလဲၤလီၤလုၢ်လီၤတစဲးန့ၣ် တဲဝဲဒၣ်ဘၣ်ဃးဖဲထံကျိဖိဖဲန့ၣ် တဲဝဲဒၣ်ဘၣ်ဃးလၢသဒီၣ် ဒီးဆွဲၣ်ညါပၢၢ်ဘီဖိမတၤဖိန့ၣ်နီၤ ထီၣ်ဖီကလၢ် မူၤညါလၢဖိၣ်ဃဲအဃံၣ်အဃိးန့ၣ်တဲဝဲ ဖဲန့ၣ်ဘျီန့ၣ် မ့ၢ်ဘၣ်တဲန့ၣ်နီၤ ဖိၣ်ဃဲန့ၣ်ဒုး တဘျီန့ၣ် လုၢ် မၤသးလုၢ်ကဆီထီၣ်သးတစဲးဖိလီၤ. တၢ်တလီၤဆီဒိၣ်ဒိၣ်မုၢ်မုၢ်ဘၣ်, လီၤဆီထီၣ်လၢဆ့ကၤတဘ့ၣ်လီၤတဲဝဲ. ဖဲန့ၣ်ကၠီဖီၣ်ဃဲန့ၣ်ဟးဒီးလံ တဲဝဲဒၣ်, စံးဘျုးစံးဖှိၣ်ဝဲဒၣ်မုၢ်ဂၤဖါတံၢ်ခံဂၤန့ၣ်, ကၠီဖီၣ်ဃဲန့ၣ်ဒုးကွၢ်စူၣ်ဃဲးအီၤ, အိၣ်ခ့နီၤ, တဘျီညါဒုး မုၢ်ဂၤဖါတံၢ်ခံဂၤန့ၣ် နအိၣ်ဖဲအံၤလီၤ, ယကွၢ်နီၣ်နဟံၣ်နဃီဘၣ်ဒၣ်ဝဲ နသုခံဂၤဒုး ဖဲန့ၣ်ဘျီန့ၣ် ဖိၣ်ဃဲန့ၣ်နီၤ တုၤမ့ၢ်လၢမုၢ်ဂၤခံဂၤန့ၣ် ဟ့ၣ်လီၤ မုၢ်ဂၤဒီးဖါတံၢ်ခံဂၤန့ၣ် ဟ့ၣ်လီၤကူဟ့ၣ်လီၤကၤထီၣ်ဘျီန့ၣ် အဝဲဟးဒီးလီၤနီၤ. ဟးဆှၣ်ဝဲဒၣ်ထံအကီၢ်, ဟးဆှၣ်ဒၣ်ပၢ်ကီၢ် အခူအဝ့ၢ်အထံအကီၢ် အတၢ်လီၢ်တၢ်ကျဲသ့ၣ်တဖၣ်န့ၣ်နီၤ, မ့ၢ်ဘၣ်တဲန့ၣ်ဒ်ဝးညါတဘျီန့ၣ် ဟးဆှၣ်ဝဲဒၣ်ပၢ်ထံအကီၢ်အခူအဝ့ၢ်န့ၣ် ဝးထီၣ်ဘျီန့ၣ်နီၤ, ကၠီဖီၣ်ဃဲန့ၣ် က့ၤဝဲဒၣ်ဆူအပၢ်အိၣ်လီၤတဘျီန့ၣ်န့ၣ် က့ၤဝဲဒၣ်ဆူအပၢ်အိၣ်ဘျီန့ၣ် တဲဘၣ်ဝဲဒၣ်ပၢ်ဒ်အံၤနီၤ, ပၢ်ဧၢ, တဘျီဒုန့ၣ် ယကတ့ထီၣ်ဝဲဒၣ်ဘၣ်ဃး company တခါနီၤ, ယကတ့ထီၣ်ဝဲဒၣ် company တခါန့ၣ် ဘၣ်ဃးဝဲဒၣ်လၢပှၤကဒုးအိၣ်ထီၣ်ဝဲဒၣ်မ့ၣ်အူဖးဆါသ့ၣ်တဖၣ်န့ၣ်လီၤနီၤပၢ်. အဃိန့ၣ်န့ၣ် နဲဒၣ်အံၤဒုး ဒ်သိးနမ့ၢ် အဝဲယပၢ်ကစၢ်စီၤပၤတဂၤအသိးန့ၣ်ဒုး ယလိၣ်ဘၣ်နခ့နပှၤလီၤ တဘျီ ယလိၣ်ဘၣ်နခ့နပှၤဒ်သိးလၢကမၤစၢၤယၤဒၣ်, ဒ်သိးယကတ့ထီၣ်ဝဲဒၣ်မ့ၣ်အူကပီၤကသ့အဂီၢ်န့ၣ်န့ၣ် ဖဲန့ၣ်ဘျီန့ၣ်နီၤ မ့ၢ်ဘၣ်တဲလၢန့ၣ် ကစၢ်စီၤပၤန့ၣ်နီၤ, ဒ်သိးအဖိခွါဖိၣ်ဃဲတဲအီၤအသိးန့ၣ်ဒုး ကစၢ်စီၤပၤန့ၣ်ဒုး နဲဘိးဘၣ်သ့ၣ်ညါလီၤအခ့အပှၤကယဲၢ်မ့ၢ်အသုးမုၢ်သံၣ်ဘိမ့ၢ်ဂ့ၤ, အခ့အပှၤသ့ၣ်တဖၣ်န့ၣ် လၢကမၤစၢၤဝဲဒၣ်အဝဲဒၣ်ဖိခွါဖိၣ်ဃဲန့ၣ်လီၤနီၤ. ဒီးဘၣ်ဃးလၢဖိၣ်ဃဲန့ၣ် အဝဲန့ၣ် မ့ၢ်ပှၤလၢအဖျဲး ဒီးလဲၤမၤလိသ့ဃာ်သးလၢတၢ်ခဲလၢာ်ခဲဆ့အဃိန့ၣ်န့ၣ် တဘျီညါန့ၣ်န့ၣ်နီၤ, အပၢ်န့ၣ် မၢဝဲဒၣ်အခ့အပှၤသ့ၣ်တဖၣ်န့ၣ် ဟဲဆူအအိၣ်လီၤန့ၣ်နီၤ. တဘျီန့ၣ်ဒုး ကၠီဖီၣ်ဃဲန့ၣ်နီၤ, တ့ထီၣ်ဘှီထီၣ်ဒၣ် တ့ထီၣ်ဝဲဒၣ် company န့ၣ် အမျိုးမျိုးဘၣ်ဃးလၢ ပှၤထါတၢ်ကူ ပှၤထါတၢ်ကူ ပှၤထါတၢ်ကူတၢ်ကၤသ့ၣ်တဖၣ် တ့ထီၣ်ဝဲဒၣ် company တဖျၢၣ်ဒီးဝဲဖးဒိၣ် ဒီးဘၣ်ဃးဝဲဒၣ်လၢမ့ၣ်အူန့ၣ်နီၤ, ပှၤတ့ထီၣ်မ့ၣ်အူန့ၣ်, ဖဲန့ၣ်န့ၣ် မ့ၢ်ဘၣ်တဲလၢဖိၣ်ဃဲန့ၣ် တ့ထီၣ်ဝဲယလီၤတဲဝဲဒၣ်ဖဲန့ၣ်န့ၣ်, ပှၤဖိၣ်ဃဲန့ၣ် တ့ထီၣ်ဝဲဒၣ်မ့ၣ်အူ company ဖးဒိၣ်တဖျၢၣ်အံၤလီၤန့ၣ်. မ့ၢ်ဘၣ်တဲန့ၣ်နီၤ ဖိၣ်ဃဲန့ၣ်ဒုး ပှၤ အပၢ်န့ၣ်ဒုး တုၤမ့ၢ်လၢအဖိခွါန့ၣ်နီၤ, ဟဲက့ၤတ့ထီၣ်တၢ်ယါန့ၣ်ဘျီန့ၣ် ပှၤကစၢ်စီၤပၤန့ၣ်ဒုးန့ၣ် ပှၤသူၣ်ခုသးခုဒိၣ်မးလီၤ တဲဝဲဒၣ်. ထံၣ်ဝဲဒၣ်အဖိခွါန့ၣ်နီၤ ဖျဲးထဲလဲၣ်တဖျဲးထဲလဲၣ်န့ၣ်ဒုး အဝဲ ပှၤကစၢ်စီၤပၤန့ၣ်သးခုဒိၣ်မး. ဖဲန့ၣ်ဘျီန့ၣ်နီၤ ကၠီဖီၣ်ဃဲန့ၣ်နီၤ တုၤမ့ၢ်လၢအဝဲ ဒ်သိးကဲဝဲဒၣ်ပှၤတ့ထီၣ်တၢ်ကစၢ်တဂၤအသိးန့ၣ်နီၤ ပှၤပာ်ဒိၣ်ပာ်ကဲအီၤဒိၣ်မး. ဒီးအမ့ၢ်ဝဲဒၣ်ပှၤတ့ထီၣ်တၢ်ကစၢ်တဂၤအသိးန့ၣ်နီၤ ပှၤဖဲန့ၣ်ကၠိဒုးန့ၣ် မ့ၣ်အူဖးဆါနထံၣ်ဘၣ်ဒံးဘၣ် တုၤမ့ၢ်လၢဖိၣ်ဃဲတဂၤန့ၣ် လါထီၣ်ဒ်န့ၣ် တဲဝဲဒၣ်တဘျီန့ၣ်ဒုး ကပြုၢ်ကပြီၤထီၣ်လံ တဲဝဲဒၣ်. စးထီၣ်ဖဲန့ၣ်ဘျီဒုး ကစၢ်စီၤပၤန့ၣ်နီၤ ပာ်ဒိၣ်ဝဲဒၣ်ဖိခွါဖိၣ်ဃဲန့ၣ်လီၤ. ဒီးမ့ၢ်ဘၣ်တဲလၢဖိၣ်ဃဲန့ၣ်နီၤ အဝဲန့ၣ်ပာ်ဒိၣ်အသးတသ့ဘၣ်, ကွၢ်ထီၣ်အပၢ်မဲာ်တဲဝဲပၢ်ဧၢနီၤ, တၢ်တနံၣ်ညါတီၢ်ပူၤန့ၣ် ယကတ့ထီၣ်နၤ company ခံဖျၢၣ်လီၤ. အဃိန့ၣ် ပကကွၢ်ဘၣ်နထံဖိကီၢ်ဖိမ့ၢ် ဘၣ်ဃးလၢတၢ်ထါတၢ်ကူတၢ်ကၤတၢ်ထါ ဒ်သိး တၢ်ကူတၢ်ကၤဖးဒိၣ်အဆဲးဖးဒိၣ်တဖျၢၣ်န့ၣ်န့ၣ်မ့ၢ် ဘၣ်ဃးလၢထံဖိကီၢ်ဖိမ့ၢ်ကဟဲနုာ်လီၤမၤသကိးတၢ် ကဟဲမၤတၢ်န့ၣ် ကအိၣ်ဆါလဲၣ်နီၤ. ဖဲန့ၣ်ဘျီန့ၣ် မ့ၢ်ဘၣ်တဲလၢကစၢ်စီၤပၤန့ၣ်နီၤ တုၤမ့ၢ်လၢအဖိခွါတ့ထီၣ်န့ၢ်ဝဲဒၣ်တၢ်လီၢ်တၢ်ကျဲ ပှၤထ့ပှၤထါတၢ်သ့ၣ်တဖၣ် တၢ်လီၢ်တၢ်ကျဲ အ company ဖးဒိၣ်တဖျၢၣ်န့ၣ်ဝံၤဘျီန့ၣ် ပှၤထံဖိကီၢ်ဖိဒီဝ့ၢ်န့ၣ် တဲဝဲဒၣ် ပှၤကိးဒံနီၢ်ဒဲးဘၣ်ဃးဃးန့ၣ်နီၤ တဂၤတဂၤန့ၣ် အဲၣ်ဒိးန့ၢ်ဘၣ်ကျိၣ် အဲၣ်ဒိးန့ၢ်ဘၣ်စ့န့ၣ်နီၤ ဒ်သိးဟဲမၤတူၢ်ငါသးလီၤ. ဒ်သိးကစၢ်စီၤပၤဖိခွါတဂၤန့ၣ် တ့ထီၣ်တၢ်အသိးန့ၣ်န့ၣ် ပှၤဟဲတူၢ်ငါသး ပှၤဟဲထါညါတၢ်ပှီၤပှီၤ ပှၤဟဲမၤလိသ့သး ဒ်သိးလၢတၢ်ကူတၢ်ထါသ့ၣ်တဖၣ်န့ၣ် ပှၤဟဲထါညါတၢ်ပှီၤပှီၤန့ၣ် တဘျီဒုး တဲဝဲဒၣ် ဖိၣ်ဃဲန့ၣ်နီၤ အဝဲဒၣ်န့ၣ်ဒုး ကျိၣ်အိၣ်စ့အါထီၣ်ရုရုလီၤ. စ့န့ၢ်န့ၣ်နီၤ ဟ့ၣ်ဝဲဒၣ်ဆူအပၢ်ကစီၤပၤလီၤနၤ. တဲဝဲပၢ်ဧၢ, ဒ်သိးနဖိခွါဒုး နသ့ၣ်ညါလီၤ. ဒ်သိးတၢ်လၢပှၤကူၣ်ဘၣ်ကူၣ်သ့န့ၣ်ဒုး တလိၣ်ဖီၣ်စ့ဘၣ်, မိၢ်ပၢ်ဘၣ်ဖီၣ်န့ၣ်လီၤ. ဖဲန့ၣ်ဘျီန့ၣ်နီၤ မ့ၢ်ဘၣ်တဲကစၢ်စီၤပၤန့ၣ်နီၤ ပှၤကွၢ်ဒၣ်ဖိခွါန့ၣ် တၢ်တနံၣ်ညါဒီး ဖိခွါတဂၤကတ့ထီၣ် company ခံဖျၢၣ်လီၤတဲဝဲ. လီၢ်ခံဒီးတနံၣ်ကတ့ထီၣ်ဒီးသီတမျိုးနၤတဲဝဲ. ဖဲန့ၣ်ဘျီန့ၣ် မ့ၢ်ဘၣ်တဲလၢဖိၣ်ဃဲန့ၣ်နီၤ ပှၤတဘျီန့ၣ်ကွၢ်ထီၣ်ပၢ်မဲာ်ပၢ်ဧၢနီၤ, ယကဟးလီၤဒီးလီၤ, ယကဟးလီၤဒီးဆူနထံနကီၢ်ပူၤလီၤ. ဘၣ်ဆၣ်နာ်က့ ယမ့ၢ်ဟးလီၤတဘျီညါန့ၣ် ဟ့ၣ်လီၤယၤနးတဘ့ၣ်လၢနအဲၣ်အီၤဒိၣ်ကတၢၢ်တဘ့ၣ်န့ၣ်, ဒီးဟ့ၣ်ယၤကသ့ၣ်တဒုလၢနအဲၣ်အီၤဒိၣ်ကတၢၢ်တဒုန့ၣ်, ပှၤတဘျီန့ၣ်နီၤ ဘၣ်ဃးလၢကစၢ်စီၤပၤန့ၣ် ပှၤတဲဝဲဒၣ်ဒ်နၤ ယဖိခွါအိၣ်တဂၤလီၤဒ်န့ၣ် တလိၣ်ဘၣ်. ယဖိခွါအိၣ်တဂၤလီၤဒ်န့ၣ် ကွၢ်လၢအဲၣ်ဒိးလီၢ်ကီတၢ်တမံၤမံၤန့ၣ် ယကဟ့ၣ်လီၤခဲလၢာ်လီၤ. တကးဒံးဘၣ်တဘျီန့ၣ် မ့ၢ်ပှၤလၢကူၣ်ဘၣ်ကူၣ်သ့လံ. မ့ၢ်ပှၤရၤလၢအကျၢအခီလံအဃိန့ၣ်န့ၣ် တဘျီနၤအီၤနၤလံဖိခွါဧၢ တလိၣ်ဘၣ်. ဖဲန့ၣ်ကစၢ်စီၤပၤန့ၣ် ထုးထီၣ်ညါကစၢ်နးဖးထီလၢတဲဝဲဒၣ် နးလၢအအဲၣ်ဝဲဒိၣ်ကတၢၢ်လၢကစီၤပၤနးဖးထီတဘ့ၣ်န့ၣ်န့ၣ် ဒီးကသံၣ်ဖးသူတဒုတဲဝဲဒၣ် ဟ့ၣ်လီၤဝဲဒၣ်ဆူ အဖိခွါဖိၣ်ဃဲန့ၣ် တဘျီန့ၣ် ဖိၣ်ဃဲန့ၣ်နီၤ အပၢ်ဟ့ၣ်လီၤဘျီန့ၣ် အဝဲဒီးခွ့ထီၣ်လၢ အပၢ်ကသံၣ်ခိၣ်န့ၣ် တဘျီန့ၣ်ဒီးနးဖးထီတဘ့ၣ်န့ၣ် ဖုလီၤသွးလီၤ. ဖုလီၤသွးလီၤန့ၣ် ဟးလီၤလီၤတဲဝဲ. ဖဲန့ၣ်စးထီၣ်မုၢ်တနံၤဘၣ်လၢဖိၣ်ဃဲန့ၣ်နီၤ တ့ထီၣ်ဝဲဒၣ်ဘၣ်ဃးလၢ ပှၤထါတၢ် အခီပနံၣ်ဖးဒိၣ် ပှၤထါတၢ်အယိာ်ဖးဒိၣ်တဖျၢၣ်န့ၣ်ဝံၤဘျီန့ၣ် တကးဒံးဘၣ်တ့ထီၣ်ဝဲဒၣ်ဘၣ်ဃးလၢမ့ၣ်အူ ဒ်သိးပှၤတ့ထီၣ်မ့ၣ်အူ ပှၤဒွဲၣ်မ့ၣ်အူ ပှၤဒွဲၣ်မ့ၣ်အူဒ်သိးအတူၢ်ယံၤထီၣ် အတူၢ်ဒီနၤဒီနၤရၢန့ၣ် အခီပနံၣ်တဖျၢၣ်ဖဲန့ၣ်ဝံၤဘျီနီၤ ပှၤအဝဲဒၣ်န့ၣ် ကစီၤပၤတဝ့ၢ်န့ၣ်ဒုနီၤ တဘျီန့ၣ်ထံဖိကီၢ်ဖိန့ၣ် လဲၤမၤလိသးဘၣ်ဃးလၢ ပှၤတ့ထီၣ်မ့ၣ်အူန့ၣ် ဘၣ်လဲၤတူၢ်ငါသးပှီၤပှီၤ ဘၣ်လဲၤဖံးဘၣ်လဲၤမၤဖဲန့ၣ်န့ၣ် လဲၤမၤတၢ်ဖဲန့ၣ်ဘျီဒီး အဝဲန့ၢ်ဘၣ်ဒီးကျိၣ်န့ၢ်ဘၣ်ဒီးစ့အဃိန့ၣ်နီၤ ပှၤအါဒံအါဂၤန့ၣ် မ့ၢ်ဘၣ်တဲန့ၣ်နီၤ သူၣ်ခုသးခုဝဲဒၣ်လၢ ခီဖျိလၢတဲဝဲဒၣ်လၢ အဝဲကစၢ်စီၤပၤဖိခွါန့ၣ်နီၤ တ့ထီၣ်ဝဲဒၣ်ခီပနံၣ်ယါန့ၣ်အဃိန့ၣ် ပှၤအါဒံအါဂၤန့ၣ် တၢ်ဘၣ်ဘျုးဘၣ်ဖှိၣ်အိၣ် တၢ်ဟဲနုာ်ကျိၣ်စ့ တၢ်ဟဲနုာ်အိၣ်က့လီၤနၤ ဒီးမ့ၢ်ဘၣ်တဲလၢကစီၤပၤန့ၣ်နီၤ အဝဲဖိၣ်ဃဲအပၢ်ကစီၤပၤန့ၣ် ပှၤတဘျီန့ၣ် အဝဲဆါတၢ်ကူတၢ်ကၤလၢထံဂုၤကီၢ်ဂၤ ဆါတၢ်န့ၣ်နီၤ ပှၤတဘျီတဘျီန့ၣ် တီလီၤညါန့ၣ် ဒီဒူၣ်ဒီဒူၣ်လၢကသံၣ်လၢကဆီန့ၣ် ဆှၢလီၤညါန့ၣ် နကွၢ်ဘၣ်ညါန့ၣ် ဒီပူၤဒီပူၤ ပှၤမၢလီၤညါတၢ်န့ၣ် ပှၤလၢထံဂုၤကီၢ်ဂၤမၢလီၤညါတၢ်န့ၣ် ပှီၤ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 န့ၣ်နီၤ တဘျီဒီးကစီၤပၤတၢ်န့ၣ် ဒုးမ့ၢ်ဘၣ်တဲန့ၣ်န့ၣ်နီၤ ပှၤအီၣ်ဘၣ်အီဘၣ်ဝဲဒၣ်လၢအဖိခွါကူၣ်ဘၣ်ကူၣ်သ့အဃိန့ၣ်န့ၣ် တဆံးဘၣ်နၤ တဲဒိၣ်အဖိခွါမးမးလီၤ ကစီၤပၤတၢ်န့ၣ် တတဲဆံးအဖိခွါနီတဘျီဘၣ်တဲဝဲဒၣ် မ့မ့ၢ်လၢဖိၣ်ဃဲဒ်န့ၣ် ဖုလီၤကၠိတဘျီန့ၣ် နးဖးထီတဘ့ၣ်န့ၣ် ဖုလီၤဘျီန့ၣ်နီၤ ဟးဆှၣ်ဝဲဒၣ်အပၢ်ခူအပၢ်ဝ့ၢ်လီၤန့ၣ် ဟးတ့ၢ်အကစၢ်ကျီကစၢ်ကျါ တဘျီန့ၣ် တ့ထီၣ်ဒီးအခိၣ်တ့ထီၣ်ဒီးအနၢ်မူနီၢ်လီၤန့ၣ် ဟးလီၤလီၤနၤ ဟးလီၤဒီးတဘျီန့ၣ် တဲဝဲဒၣ်ဟးဝဲဒၣ်လၢအပၢ်ထံဆၢကီၢ်ဆၢတဲဝဲ လဲၤဆှၣ်တၢ်လၢအပၢ်ထံဆၢကီၢ်ဆၢနီၤ ဟးဒီးတဂၤလီၤတဲဝဲ လဲၤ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 ဆှၣ်တၢ်တၢ်လီၢ်တတီၤန့ၣ် တဲဝဲဒၣ် ထံၣ်ဝဲဒၣ်လၢကစီၤပၤဒီးအဂၤတဝ့ၢ်နၤ ထံၣ်ဝဲဒၣ်လၢကစီၤပၤအဂၤတဝ့ၢ်န့ၣ်န့ၣ် ပှၤ ဟးဆှၣ်ထံအကီၢ် ဟးဆှၣ်ထံဆၢကီၢ်ဆၢအံၤလီၤနၤ ဒီးတဲဝဲဟးတီပသ့ဒီးအဖိမုၣ်တဂၤဒုး ဒိၣ်ပိာ်မုၣ်ဂ့ၤတၢ်ဒုး တဲဝဲဒၣ် ဒိၣ်ပိာ်မုၣ်ဂ့ၤတၢ်တခါန့ၣ်ဒုးန့ၣ် နတလိၣ်နတဲလၢၤဘၣ် ဂ့ၤတၢ်ခါဒုး တၢ်ပိာ်မုၣ်ကစီၤပၤဖိမုၣ်တဂၤဒုးအဂ့ၤဒုးန့ၣ် နီၢ်တခိးတဂၤန့ၣ် လူၤဝဲန့ၣ် စုမ့ၣ်တက့ၢ်မးတန့ၢ်ဘၣ်တဲဝဲ ဒီးဖဲန့ၣ်ဘျီန့ၣ် မ့ၢ်ဘၣ်တဲလၢဖိၣ်ဃဲတုၤမ့ၢ်လၢထံၣ်ထီၣ်ဝဲဒ်န့ၣ်ဘျီန့ၣ်နီၤ ပှၤကစီၤပၤလၢအဂၤတဝ့ၢ်နာ်က့န့ၣ် ထံၣ်ထီၣ်ဝဲဒၣ်ဘၣ်ဃးလၢကၠီဖိၣ်ဃဲန့ၣ်နီၤ ဒီးနးဖးထီတဘ့ၣ် ဒီးကသ့ၣ်ဖးသူခီၣ်ကၠါညီကျါတဒုထံၣ် ပှၤကစီၤပၤတဂၤန့ၣ်သ့ၣ်ကၠီၣ်ထံသးလီၤနၤ တုၤမ့ၢ်လၢထံၣ်ထီၣ်ဖိၣ်ဃဲဘျီန့ၣ် ဖိၣ်ဃဲန့ၣ်ဒ်အဝဲဟးဆှၣ်ဒီးအပၢ်ထံအကီၢ်အထံဆၢကီၢ်ဆၢအသိးန့ၣ်န့ၣ် မၢမၢလီၤ တနံၤတအ့ဘၣ်ဝဲဒၣ်န့ၣ် ဖျိးလီၤလၢအကစၢ်ကျီလီၤနၤ ဟးဆှၣ်ဝဲဒၣ်အပၢ်ထံဆၢကီၢ်ဆၢန့ၣ် ဟးဆှၣ်လီၤဒီးကသ့ၣ်ဒုးန့ၣ် စံၣ်တိၤကျိၤတိၤကျိၤတိၤကျိၤန့ၣ် စံၣ်လီၤနၤ ဘၣ်ဆၣ်န့ၣ်နီၤ ဖိၣ်ဃဲဒုးတုၤမ့ၢ်လၢထံၣ်ထီၣ်ကစီၤပၤန့ၣ် ဖိမုၣ်ဝံၤဘျီန့ၣ်န့ၣ် အိၣ်ဝဲတသ့လၢၤဘၣ်နၤ တဘျီဒုးန့ၣ် က့ၤဒၣ်ဆူ တဟးဃီန့ၣ် က့ၤဒၣ်ဆူ အပၢ်ခူအဝ့ၢ်အတၢ်လီၢ်န့ၣ်န့ၣ် ပှၤတဘျီဒုးတဲဒီးအပၢ်လံနၤ ပၢ်ဧၢ တဘျီညါဒုး အဝဲဒၣ်နချံၣ်လၢအဂ့ၤဂ့ၤလၢနချံၣ်ဆၣ်န့ၣ်နၤ နချံၣ်လၢအဂ့ၤဂ့ၤဒီး နချံၣ်ဆၣ်လၢ အမီလၢချံၣ်အဆၣ်ဝဲနုာ်အအါမီန့ၣ် တအိၣ်ယၤနၤ ဖဲလီၤန့ၣ်နီၤ အပၢ်ကစီၤပၤန့ၣ် တဲဝဲအိၣ်ဝဲသု နဖိခွါတဂၤန့ၣ် နမ့ၢ်လိၣ်ဘၣ်တၢ်န့ၣ် တဲပၢ်တဲနၤ နတလိၣ်ဘၣ်ဘၣ်န့ၣ် နတတဲဘၣ် နလိၣ်ဘၣ်နတတဲဘၣ်န့ၣ် ပဟ့ၣ်နၤသ့ဝဲလဲၣ် တၢ်လၢနလိၣ်ဘၣ်န့ၣ်တဲပၢ်တဲ ဖဲဘျီန့ၣ်နီၤ အပၢ်ကစီၤပၤန့ၣ် ဟ့ၣ်လီၤဝဲဒၣ်ဒီးအချံၣ်တခိၣ် ဒီးအချံၣ်ဆၣ်တဝံၣ်တဲဝဲဒၣ် ဖဲဘျီန့ၣ် ကွၢ်ထီၣ်ပၢ်မဲာ်န့ၣ် ပၢ်ဧၢ တဘျီန့ၣ်ယကဟးလီၤဒီးလၢခီၣ်လီၤနၤ ယကဟးလီၤဒီးလၢခီၣ်လီၤ တဘၣ်ဆိကမိၣ်နီတမံၤတဂ့ၤ ယမ့ၢ်ဟဲက့ၤဒီးတဘျီဒုန့ၣ် ယကဟဲက့ၤတ့န့ၢ်ဝဲဒၣ်ဘၣ်ဃးလၢ နထံနကီၢ်ဒု မံၤဒိၣ်ဒၣ်ရဲၣ်လီၤ တဘျီညါ ယမ့ၢ်ဟဲက့ၤဒီးတဘျီဒု ကန့ၣ်ဟီ အပၢ်တဲအဖိခွါမ့ၢ်ကန့ၣ်ဒီး ဟးလီၤဒီးနမ့ၢ်ဟးဒီးဟးဒီးသ့ ဟးလၢအဂ့ၤအဝါ ပှၤဖဲဘျီန့ၣ်နီၤ ဘၣ်တဲလၢကစၢ်စီၤပၤန့ၣ် လၢအဖိခွါဖိၣ်ဃဲတဂၤအဃိန့ၣ်နီၤ အဝဲဒၣ်န့ၣ် တနံၤတနံၤန့ၣ် တဲဝဲဒၣ်တၢ်ကျိၣ်စ့ဟဲနုာ်ဘၣ်ညါန့ၣ်နီၤ ပှၤပှ့ၤညါလၢထံဂုၤကီၢ်ဂၤန့ၣ် ပှၤဟဲပှ့ၤညါမ့ၣ်အူဖးဆါမ့ၣ် ပှၤပှ့ၤညါတၢ်ကူတၢ်ကၤန့ၣ် ပှီၤပှီၤတနံၤတနံၤန့ၣ် ပှၤအဝဲနာ်က့အထံဖိကီၢ်ဖိနာ်က့အဲၣ်ဘၣ်အီၤဒိၣ်မး ခီဖျိလၢအဝဲအဖိခွါန့ၣ်မ့ၢ်ပှၤလၢအဖျဲး အဝဲဖိခွါန့ၣ်နီၤ, ကစီၤပၤဖိခွါန့ၣ်မ့ၢ်ပှၤလၢအဖျဲးအဃိန့ၣ်န့ၣ် ပှၤထံဖိကီၢ်ဖိန့ၣ် ပှၤတဲနၤ, ပှၤအဲၣ်ဒိးထံၣ်ဘၣ်နဖိခွါကန့ၣ်ကန့ၣ်ဘၣ်ဆၣ်န့ၣ်နီၤ ဖိၣ်ဃဲန့ၣ်န့ၣ် ပှၤတသ့ၣ်ညါလၢကစၢ်စီၤပၤဖိခွါနီတဂၤဘၣ်တဲဝဲ, ဖိၣ်ဃဲန့ၣ် မ့ၢ်ဟးလီၤလၢပှၤသိးပှၤကျါန့ၣ် ဟးဃးပြဲငဲဒီး ဆ့ကၤဃးသံတစိၢ်ဒီး လွဲဒံးကစၢ်ကျီကစၢ်ကျါ ပှၤတသ့ၣ်ညါလၢကစၢ်စီၤပၤဖိခွါဘၣ်တဲဝဲ. တၢ်တနံၤညါန့ၣ်ဒုး ဖိၣ်ဃဲနာ်က့နီၤ, ဝံၤဒီးချံတခိၣ်ဒီးချံဆါတပြၢၢ်န့ၣ်နီၤ, ဝဲဟးလီၤလီၤနီၤ, တဒိးကသ့ၣ်ဒိးကဆီတဘျီန့ၣ် တဒိးကသ့ၣ်ဒိးကဆီဘၣ်, လဲၤလၢခီၣ်လီၤ. တဘျီန့ၣ်လဲၤလံ, တဲဝဲဒၣ်လဲၤလၢအပၢ်ထံဆၢကီၢ်ဆၢန့ၣ်နီၤ, လဲၤဝဲဒၣ်လၢမုၢ်နုာ်တကပၤတဲဝဲ, လၢမုၢ်နုာ်ကစီၤပၤတဂၤ အဝဲအထံအကီၢ်အတၢ်လီၢ်တၢ်ကျဲ အခူအဝ့ၢ်တကပၤန့ၣ်, ဖဲမ့ၢ်န့ၣ် ကၠီဖိၣ်ဃဲန့ၣ် လဲၤတလၢခီတလၢဝဲဒၣ်အပၢ်ထံဆၢကီၢ်ဆၢဘျီန့ၣ်နီၤ, ဘၣ်လဲၤဒိးသမံသမိးအသးဒီး တဲဝဲဒၣ်လၢကစီၤပၤအဝဲအသီ ကစီၤပၤမုၢ်နုာ်အသီတဝ့ၢ်န့ၣ် အတြဲၤန့ၣ်န့ၣ် ဘၣ်လဲၤဒိးသမံသမိးသးလီၤ. ဖဲန့ၣ်ကၠီဖိၣ်ဃဲလဲၤ ဒီးချံဆါတပြၢၢ် ဒီးချံဆါ ဒီးချံတခိၣ်န့ၣ်လဲၤ, ဒီးပှၤတတဲအိၣ်တဲ ပှၤတတဲအါအီၤယံၢ်ဘၣ်နၤ, အဝဲလဲၤလီၤန့ၣ်, ဒီးပှၤဃုကွၢ်တၢ်ဂုၤတၢ်ဂၤတၢ်တအိၣ်တၢ်နီတမံၤ, ဒ်သိးဟးဒ်သိးကစၢ်ကျီကစၢ်ကျါန့ၣ်, အဝဲလဲၤလီၤတဘျီန့ၣ် ဘၣ်ဒီးလၢတဲဝဲကစီၤပၤမုၢ်နုာ်န့ၣ်နီၤ ကမၤဝဲဒၣ်တၢ်ပြၢနၤတဲဝဲ, မၤဝဲဒၣ်တၢ်ပြၢနၤဧၢ, တဲဝဲဒၣ်ဖဲန့ၣ် ဘိးဘၣ်သ့ၣ်ညါလီၤညါလၢတဲဝဲဒၣ်ပှၤလၢအခးချံဘျၢ, ပှၤလၢအကျီဒီသ့ ပှၤလၢအကျီဒီဖျဲး, ပှၤလၢအကျၢအခီ ပှၤလၢကူၣ်ဘၣ်ကူၣ်သ့အိၣ်သ့ၣ်တဖၣ်န့ၣ်နီၤ ကစၢ်စီၤပၤမုၢ်နုာ်န့ၣ် ကမၤဝဲဒၣ်တၢ်ပြၢနၤဧၢ ဖဲန့ၣ်န့ၣ် တဘျီန့ၣ် တဲဝဲဒၣ်ကစီၤပၤမုၢ်နုာ်န့ၣ် ဖံးဝဲဒၣ်ဒီးလၢကစီၤပၤမုၢ်ထီၣ်, ဘၣ်ဃးလၢတဲဝဲကၠီဖိၣ်ဃဲအပၢ်ကစီၤပၤတဝ့ၢ်န့ၣ်န့ၣ်, ကစီၤပၤမုၢ်နုာ်န့ၣ် ဖံးဝဲယံၢ်လီၤ. ဒီးမ့ၢ်ဘၣ်တဲကစီၤပၤလၢကလံၤထံးကလံၤကၠီၤသ့ၣ်တဖၣ်နာ်က့နီၤ ပှၤဖံးကစီၤပၤကိးဝ့ၢ်, ကိးဝ့ၢ်ကစီၤပၤဝ့ၢ်လၢညါအိၣ်ဘူးလိာ်သးကျါန့ၣ်န့ၣ် ပှၤဖံးဝဲပီပီနၤ ဖဲန့ၣ်ဒုးမ့ၢ်ဘၣ်တဲကၠီဖိၣ်ဃဲန့ၣ်န့ၣ် ဝၢ်လီၤသွါ ပှၤတဆိကမိၣ်လၢကစီၤပၤဖိခွါနီတစဲးဘၣ် တဲဝဲဒၣ်ပှၤန့ၣ်ဒုး, ကၠီဖိၣ်ဃဲန့ၣ် ဝၢ်လီၤသွါလၢကစီၤပၤမုၢ်နုာ်အခူအဝ့ၢ်န့ၣ်နီၤ. ဖဲန့ၣ်ဘျီန့ၣ် မ့ၢ်ဘၣ်တဲလၢ ကၠီဖိၣ်ဃဲအပၢ်ကစၢ်စီၤပၤန့ၣ် ဒီးအမိၢ်သ့ၣ်တဖၣ်န့ၣ် ဟဲဒီးအခ့အပၢ်အခ့အပှၤသ့ၣ်တဖၣ်န့ၣ် ဟဲဒီဒူၣ်နၤ ဟဲဒီဒူၣ်ဘျီန့ၣ်နီၤ, ကၠီဖိၣ်ဃဲန့ၣ်ဒုး ဝၢ်လီၤဘျီညါန့ၣ်ဒုးနီၤ, လဲၤလၢတဲဝဲကစီၤပၤမုၢ်နုာ်အခူအဝ့ၢ်လီၤန့ၣ် ဟးကွၢ်တၢ်ဃဲဃဲ, ဟးကွၢ်တၢ်အီပီအီပီနီၤ. ဖဲန့ၣ်ဘျီန့ၣ် မ့ၢ်ဘၣ်တဲန့ၣ် အဝဲလဲၤနုာ်ဝဲဒၣ်လၢတဲဝဲကစီၤပၤနူၢ်ပူၤစီၤပူၤတၢ်လီၢ်တတီၤန့ၣ်. ဖဲန့ၣ်ဘျီန့ၣ်နီၤ ကစီၤပၤဖိခွါထံၣ်ချုးဝဲဒၣ်လၢကၠီဖိၣ်ဃဲလဲၤနုာ်လီၤယဲန့ၣ်နီၤ. ကစီၤပၤဖိခွါတၢ်န့ၣ် ထံၣ်ကိးပာ်သူထီၣ်ညါလၢအကလုၢ်ဖးဒိၣ်န့ၣ်, ဟဲနုာ်တန့ၢ်ဘၣ်, ဟဲနုာ်ဒုးနသံလီၤ. ဖဲလီၤန့ၣ် ကၠီဖိၣ်ဃဲတဲ အၢ ဝံသးစူၤလီၤ ကဒီကဒီနီၤ ခွါဖိသ့ၣ်နီၤ ဝံသးစူၤလီၤ, ယတသ့ၣ်ညါသ့ၣ်ခီယံၢ်ဘၣ်, ယဲဒၣ်ယတကူၣ်ဘၣ်ကူၣ်သ့ ယတကျၢၤတခီတၢ်ဒိၣ်တၢ်တယၢၤယံၢ်ဘၣ်ဒီး, ယဟးနၢ်စံၣ်နၢ်ကၠိယါဒီး ဝံသးစူၤအီၤ ယဟးကမၣ်ကျဲအဃိန့ၣ်န့ၣ်. ပှၤ ကစီၤပၤဖိခွါသ့ၣ်တဖၣ်န့ၣ်ဒုး တဲဝဲတန့ၢ်ဘၣ်, နဟဲတၢ်လီၢ်တၢ်ကျဲယါတသ့ဘၣ်, မ့ၢ်နအိၣ်တၢ်လီၢ်တၢ်ကျဲဖဲလဲၣ်, မ့ၢ်မတၤတတဲနၤလၢ တၢ်လီၢ်ဝဲန့ၣ် ကစီၤပၤခူအဝ့ၢ် ကစီၤပၤနူၢ်ပူၤစီၤပူၤ ပှၤတတဲနၤယါ. ဖဲကၠီဖိၣ်ဃဲန့ၣ်ဒုးတသ့ၣ်ညါဘၣ်, တပာ်သးဒ်သိးပှၤအီပံၣ်အီပီတကျၢၤတခီ, ဟးပှၤတဲပှၤဃါထုးအီၤ ပှၤတဲအီၤန့ၣ် ဃၣ်အခိၣ်လဲၤဆးကျးဒၣ်. ပှၤကစီၤပၤဖိခွါတဲဝဲ, နမ့ၢ်ဟဲဒီးတဘျီဒုးနဘျးလီၤနၤအံၤဒုး. ပှၤ ဘၣ်ဃးကၠီဖိၣ်ဃဲဒီးကၢထီၣ်ခံလဲၤလီၤဆူကစီၤပၤခူဝ့ၢ်ပူၤန့ၣ်တဘျီန့ၣ် ဟးကွၢ်တၢ်ဘှဲဘှဲ လဲၤကွၢ်တၢ်အီပီအီပီ ဟးမၤသးငီငါငီငါ ထူရူထူရူန့ၣ်. ပှၤ ဘၣ်ဆၣ်နာ်က့နီၤ ကၠီဖိၣ်ဃဲန့ၣ် ထံၣ်ဝဲဒၣ်ကစီၤပၤဖိမုၣ်တဂၤန့ၣ် ဒုးဒိၣ်တၢ်ဂ့ၤဒိၣ်မး. အဝဲဒၣ်န့ၣ် အသးအိၣ်ဝဲဒၣ်လၢ ပှၤ ကစီၤပၤဖိမုၣ်တဂၤဒုး မ့ၢ်အဲၣ်ဘၣ်ဒုးထံဆါနီၤ ကစၢ်ဒွးဝဲယၤန့ၣ်နီၤ. တဘျီန့ၣ်ဒုး ပှၤ ကစီၤပၤန့ၣ် ကစးထီၣ်တၢ်ပြၢဘၣ်ဃးလၢပှၤခးပြၢချံနၤတဲဝဲ. တၢ်တဘျီန့ၣ်ဒုး ကစီၤပၤမုၢ်ထီၣ် ကစီၤပၤမုၢ်နုာ်အကလံၤထံးကလံၤကၠီၤန့ၣ်နီၤ, တၢ်ဖှဲးတၢ်ဖှဲးတၢ်ဖှဲးတၢ်လီၢ်န့ၣ်နီၤ ပှၤလၢကူၣ်ဘၣ်ကူၣ်သ့သ့ၣ်တဖၣ်န့ၣ် ဟဲညါပီပီန့ၣ်. မ့ၢ်ဘၣ်ဃးလၢကစၢ်စီၤပၤ လၢကစီၤပၤမုၢ်ထီၣ်လၢကၠီဖိၣ်ဃဲအအိၣ်အပၢ်အိၣ်ဖးန့ၣ်ဒုး ပှၤဟဲခးပြၢချံနာ်က့အိၣ်က့နၤ, ပှၤဟဲခးပြၢချံအိၣ်နာ်က့န့ၣ်နီၤ, ဘၣ်ဃးလၢကစၢ်စီၤပၤန့ၣ်ဒုး အဝဲတဆ့ၣ်လၢအပျဲၢ်ကန့ၢ်တၢ်ယံၢ်ဘၣ် ပာ်သးဒ်သိး ကၠီဖိၣ်ဃဲအပၢ်တၢ်န့ၣ် ကၠီဖိၣ်ဃဲအပၢ်လၢကစီၤပၤကွၢ်လုၢ်ဒိၣ်ထီၣ်က့ၤအီၤတၢ်န့ၣ်, အဝဲဒၣ်န့ၣ်မၤသးဒ်သိးလၢ အသးတမုာ်ဘၣ်နၤ, အဝဲန့ၣ်အဲၣ်ဒိးထံၣ်ဘၣ်လၢအဖိခွါကဟဲပြၢယံၤ, အနာ်က့န့ၣ်နီၤ အဝဲန့ၣ် အသးဒ်သိးအသးဘၣ်ဒိကယီကယီဘၣ်ဆၣ်နာ်က့နီၤ, အဝဲန့ၣ် ဆိကမိၣ်လၢအဖိခွါန့ၣ် ဟးဆှၣ်အထံအကီၢ်လီၤ, ဟးဆှၣ်အကစၢ်တၢ်အကီၢ်လီၤနီၤ, တဆိကမိၣ်လၢအဖိခွါဟဲတုၤလၢတၢ်လီၢ်ဖဲဒံးဘၣ်ဖဲန့ၣ်ဆၢကတီၢ်န့ၣ်, ဖဲန့ၣ်ဘျီန့ၣ်နီၤ ပှၤထံပှၤကီၢ်ပှၤပြၢယၤန့ၣ် ပှီၤပှီၤန့ၣ်နီၤ, ကစီၤပၤမုၢ်နုာ်ဖိခွါသၢဂၤန့ၣ် တဲဝဲဒၣ်ပှၤခးပြၢချံတနၢၤနီတဂၤဘၣ်နၤ. ပှၤဖဲန့ၣ်ဘျီန့ၣ် ဖိၣ်ဃဲန့ၣ် ကွၢ်ကၠူၣ်တၢ်လၢတၢ်ဂုာ်ဆိးန့ၣ်နီၤ, ဃဲဃဲဘျီန့ၣ်နီၤ, ပှၤဖိၣ်ဃဲန့ၣ်နီၤ ဖံးဒီးချံန့ၣ် ခးဝဲဒၣ်ချံလိၤလိၤလၢအပၢ်အိၣ်န့ၣ် လိၤလိၤဝဲဒၣ်ဖဲအပၢ် အဝဲ အပၢ်ဆ့ၣ်နီၤလိၤလိၤယၤန့ၣ် အခိၣ်သၣ်ဃံကပၤန့ၣ်နီၤ, အိၣ်ဝဲဒၣ်ဒီးခိၣ်ဆ့ၣ်နီၤဖဲန့ၣ်တဖျၢၣ်န့ၣ်, ကၠီဖိၣ်ဃဲဖံးနီၤညီလိၤလိၤဖဲန့ၣ် ခးညီဆွံကၠီဖဲန့ၣ်ထံကီၢ်န့ၣ်နီၤ, ပှၤ ကၠီဖိၣ်ဃဲအပၢ်န့ၣ်နီၤ ဘၣ်ဃးလၢကစီၤပၤမုၢ်ထီၣ်န့ၣ်နီၤ, ကွၢ်လီၤတၢ်ရ့အဖိခွါခးထီၣ်ထံကီၢ်ကၠီထံကီၢ်န့ၣ်နီၤ, ဝ့ၢ် တဘျီန့ၣ်နီၤ အဝဲန့ၣ်သးခုနၤ ထံၣ်ဒီးအဖိခွါထံကီၢ်န့ၣ်, တဘျီန့ၣ်ဒုးမ့ၢ်ဘၣ်တဲန့ၣ်နီၤ ကစီၤပၤမုၢ်နုာ်န့ၣ် တဲဝဲဒၣ် မတၤလၢကပြၢအိၣ်ဒ်လဲၣ်, မတၤလၢကပြၢန့ၣ် ကပြၢဒီးဖိခွါန့ၣ်အိၣ်ဒ်လဲၣ်, မတၤလၢအိၣ်ဒ်လဲၣ်, မတၤလၢကပြၢအိၣ်ဒ်လဲၣ်နၤ. တဘျီဒုးဘၣ်ဃးလၢယဖိခွါခံဂၤဒုး ပှၤပြၢမုၢ်နုာ်ဒုး ယခူယဝ့ၢ်ယထံယကီၢ်အံၤ, ပှၤခးယဖိခွါ ပှၤခးပြၢယဖိခွါမုၢ်နုာ်ခံဂၤန့ၣ် မုၢ်နုာ်န့ၣ် တလိၣ်ဘၣ် ယထံယကီၢ်ယကဟ့ၣ်လီၤဝဲတဝၤ. ပှၤတဘျီန့ၣ်ဒုးနီၤ ကၠီဖိၣ်ဃဲဆၢထၢၣ်သွးတဘျီန့ၣ် ကၠီဖိၣ်ဃဲဆၢထၢၣ်သွးထံကီၢ်န့ၣ် ယၤ ယကပြၢနဖိခွါခံဂၤန့ၣ် ကစၢ်စီၤပၤတဲဝဲ. တဘျီဒုးပှၤဒဲစုနီတဂၤလၢၤဘၣ်, ပှၤဘှ့ၣ်ကၠီ မ့ၢ်ဘၣ်တဲန့ၣ်နီၤ လၢကစီၤပၤမုၢ်ထီၣ်လၢကၠီဖိၣ်ဃဲအပၢ်န့ၣ်နီၤ အဝဲကစၢ်စီၤပၤန့ၣ် ဆၢထၢၣ်တဂၤလီၤ ဒဲညါစုပြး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  တကၠိဖိဒ်နီၤ မ့ၢ်ဘၣ်တဲလၢ ကၠီဖိၣ်ဃဲအမိၢ်လၢ နီၢ်ပၤမုၣ်လၢကွၢ်လုၢ်ဒိၣ်ထီၣ်က့ၤအီၤတဂၤန့ၣ် နာ်က့န့ၣ် တုၤမ့ၢ်လၢထံၣ်ဒီးဖိခွါဖိၣ်ဃဲဒ်န့ၣ် ဆၢထၢၣ်ဒၣ်ရဲၣ်လီၤ ဒဲစုညါပြးပြးပြးန့ၣ် ကန့ၣ်ဟီ အဝဲကစီၤပၤမုၢ်ထီၣ်အခ့အပှၤ အပျဲၢ်အဘီၣ်သ့ၣ်တဖၣ်န့ၣ် ထံၣ်ထီၣ်ဒၣ်အ့ၣ်တၢ်ဂၤဒီးကစီၤပၤဖိခွါဧဲဒၣ်, ပှၤဒဲညါစုန့ၣ် တဲဝဲဒၣ်နီၤ ကနၣ်ဘၣ်ညါန့ၣ်န့ၣ် တဲဝဲဒၣ်ကစီၤပၤမုၢ်ထီၣ်ကကဲမ့ၢ်ကစီၤပၤမုၢ်ထီၣ်အခ့အပှၤသ့ၣ်တဖၣ်လဲၣ်န့ၣ်နီၤ, ပှၤဒဲစုကိးဂၤဒဲးလီၤ. ဒီးဖဲန့ၣ်ဘျီဒုးမ့ၢ်ဘၣ်တဲလၢကစီၤပၤမုၢ်နုာ်နာ်က့ ပှၤတဘျီန့ၣ်ဖုးဘၣ်သးယံလီၤနၤ, တဘျီန့ၣ်န့ၣ်နီၤ, မ့ၢ်ဘၣ်တဲန့ၣ် ကစီၤပၤမုၢ်နုာ်အဖိမုၣ်န့ၣ်နီၤ, ထံၣ်ဘၣ်ဝဲဒၣ်ကၠီဖိၣ်ဃဲတဘျီ, ထံၣ်ဝဲဒၣ်ကၠီဖိၣ်ဃဲတဘျီန့ၣ် ကွၢ်လိာ်သးခံဂၤန့ၣ် ကွၢ်ထံလိာ်သးခံဂၤန့ၣ် တမီၢ်ဘၣ်တဲဝဲ. ဖဲန့ၣ်န့ၣ် ထံၣ်လိာ်သးခံဂၤန့ၣ် တမီၢ်ကွၢ်စူၣ်လိာ်သးလၢအဝဲကီၢ်ဆၢတကိးကီၢ်ဆၢန့ၣ်, လၢဖဲန့ၣ်အခါန့ၣ် ကၠီဖိၣ်ဃဲဒိးဒီးကသ့ၣ်ဖးသူတဒုဒီး နးဖးထီဒီးကၠီဒီးအပၢ်, အဝဲကစၢ်စီၤပၤနးဖးထီတဘ့ၣ်န့ၣ်န့ၣ် ဒီးအပၢ်ကသ့ၣ်ဖးသူ ကစီၤပၤကသ့ၣ်ဖးသူတဒုန့ၣ်န့ၣ် ဖဲန့ၣ်န့ၣ် မ့ၢ်ဘၣ်တဲကစီၤပၤမုၢ်နုာ်ဒီး ကစီၤပၤမုၢ်နုာ်ဖိမုၣ်န့ၣ် အဝဲမ့ၢ်ဘၣ်တဲန့ၣ်နီၤ အထံၣ်ဝဲဒၣ်ကၠီဖိၣ်ဃဲတဘျီအဃိန့ၣ် ကွၢ်နီၣ်ဝဲဘၣ်နၤဧၢတဲဝဲ. ဖဲန့ၣ်ဘျီန့ၣ် နာ်က့န့ၣ် တဲဝဲဒၣ် ကစီၤပၤမုၢ်နုာ်အဖိမုၣ်န့ၣ်နီၤ တသီၣ်တသဲဘၣ်ဝဲဒၣ်န့ၣ် အိၣ်ဃိဒိၣ်လီၤ. ကွၢ်ဝဲဒၣ်ကၠီဖိၣ်ဃဲဂ့ၤတဲဝဲဒၣ်. ဝါတဘျီန့ၣ်ဒုးန့ၣ် မ့ၢ်ဘၣ်တဲန့ၣ်နီၤ ကၠီဖိၣ်ဃဲန့ၣ်ဒုး ကစီၤပၤမုၢ်နုာ်န့ၣ်ဒုးဒီး အခ့အပှၤဒိၣ်န့ၣ် ကိးလီၤဝဲဒၣ်ကၠီဖိၣ်ဃဲလံ. ကၠီဖိၣ်ဃဲဒုးဖုလီၤသွးတဲဝဲဖဲန့ၣ်န့ၣ် လဲၤဖုလီၤထံဃီန့ၣ် တဲဝဲဒၣ်ပှၤ ပှၤပျဲထီၣ်ဝဲဒၣ်ဘၣ်ဃးလၢထိၣ်တဲဝဲဒၣ်, ဘၣ်ဃးထိၣ်ဒုးမ့ၢ်တဘ့ၣ်ခံဘ့ၣ်ဘၣ်. ထိၣ်န့ၣ်နီၤ ပှၤပျဲထီၣ်တဘျီဃီန့ၣ် ဃုဘ့ၣ်န့ၣ်တဲဝဲဒၣ်. ထိၣ်တဘျီဃီဃုဘ့ၣ်န့ၣ် ပှၤပျဲယိၤထီၣ်လၢတၢ်ဖးဖီန့ၣ် ပှၤ ဘၣ်ဃးလၢထိၣ်လဲၤဝါ ထိၣ်လွံၢ်ဝါသ့ၣ်ညါဘၣ် ယိၤထီၣ်ပှၤန့ၣ် တဲဝဲဒၣ်ဃုဘ့ၣ်တဘျီဃီန့ၣ် ကစီၤပၤမုၢ်နုာ်ဖိခွါခံဂၤန့ၣ် ခးထီၣ်ညါဒီးချံန့ၣ် ကၠူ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 န့ၣ်တဲဝဲဒၣ်. ထိၣ်ဃုဘ့ၣ်န့ၣ် လီၤတဲာ်လၢကၠီနၤ. တဘျီန့ၣ်ဒုး ဘၣ်က့ၤလၢကၠီဖိၣ်ဃဲချ့လီၤတဲဝဲ. ကၠီဖိၣ်ဃဲဒုး တဘျီန့ၣ်န့ၣ်နီၤ ကစၢ်စီၤပၤတဲဝဲဒၣ်ဒ်အံၤနီၤ, နခးမ့ၢ်လီၤတဲာ်ဃုဘ့ၣ်ဘၣ်ဒီး နၤဒုး ပကဘၣ်မၤသံနၤလီၤ. အဝဲတၢ်ခါဒုး တၢ်သိၣ်တၢ်သီဟဲလၢကစၢ်စီၤပၤအအိၣ်လီၤဝဲတဲဝဲ. ဖဲဘျီန့ၣ်နီၤ ကၠီဖိၣ်ဃဲတဲဝဲဒၣ် တလိၣ်ဘၣ် မၤသံသ့ၣ်န့ၣ်လီၤ. ဖဲဘျီန့ၣ် ပှၤဘှ့ၣ်လၢကၠီတဲဝဲဒၣ်, ပှၤပျဲထီၣ်ညါထိၣ်န့ၣ် ထိၣ်လွံၢ်ဝါဃုဘ့ၣ်န့ၣ် ယိၤလီၤညါအိၣ်န့ၣ်နီၤ. ကၠီဖိၣ်ဃဲခးထီၣ်ချံဆၣ်တဘ့ၣ်လီၤတဲဝဲ. ကစီၤပၤဖိခွါန့ၣ် ခးချံဆၣ်ဃုဘ့ၣ်လၢဃုဘ့ၣ် ဘၣ်ဃးလၢကၠီဖိၣ်ဃဲန့ၣ် ခးထီၣ်လီၤချံဆၣ်တဘ့ၣ်န့ၣ် တဲဝဲဒၣ် ထိၣ်လွံၢ်ဝါဃုဘ့ၣ်န့ၣ် တဲဝဲဒၣ် ဘၣ်ညါတဲဝဲဒၣ် ချံဆၣ်တဘိဃီန့ၣ် ကဲဘိလၢချံဆၣ်တဘ့ၣ်ဃီလိၤန့ၣ် လီၤတဲာ်ညါဖၢတဲဝဲဒၣ်လၢ ကစီၤပၤမုၢ်နုာ်မဲာ်ညါန့ၣ် ပှၤမ့ၢ်တဘျီန့ၣ်ဒုး တဲဝဲဒၣ် ကၠီဖိၣ်ဃဲအပၢ်အမိၢ်တဖှဲးန့ၣ်ဒုး လၢကစီၤပၤမုၢ်ထီၣ်တဖှဲးန့ၣ်ဒုး ဒဲစုဒဲခီၣ်ပီညါစုပီညါခီၣ်ပှီၤပှီၤန့ၣ် တဲဝဲဒၣ်ပရံသးသ့ၣ်တဖၣ်ညါန့ၣ် ပှၤတဘျီန့ၣ်ဒုး ဒီထံဒီကီၢ်န့ၣ်နီၤ ဒဲစုပီခီၣ်ကိးပသူညါပှီၤပှီၤန့ၣ်နီၤ. မ့ၢ်ဘၣ်တဲဖဲန့ၣ်ဒုးန့ၣ်နီၤ ကစီၤပၤမုၢ်နုာ်ဒုးသးတမံဒံးဘၣ်နၤ တဲဝဲဒၣ်ဒ်နၤ, ဘၣ်ဆၣ်နာ်က့န့ၣ် တဲဝဲဒၣ် ပကဘၣ်မၤတၢ်ပြၢလီၢ်ခံတခါဒံး, ကဘၣ်မၤ ပကဘၣ်ပြၢဝဲဒၣ်လၢပှၤတဂၤကဘၣ်ကျီပြၢဒီးယဖိခွါသၢဂၤဒံး, ကျီယဖိခွါမ့ၢ်တနၢၤဘၣ်န့ၣ် ပှၤဝဲဒုန့ၣ် ပကဘၣ်မၤသံလီၤ. ပှၤတဘျီန့ၣ်န့ၣ် ကစၢ်စီၤပၤန့ၣ် တဲလီၤသးလၢကစီၤပၤတၢ်ကလုၢ်နၤ. ဖဲန့ၣ်ဒီးမ့ၢ်ဘၣ်တဲန့ၣ်နီၤ ကၠီဖီၣ်ဃဲန့ၣ်ဒုးကနၣ်တၢ်တခါဒုးတပ့ၢ်ဘၣ်. ဖဲလီၤန့ၣ် ကၠီဖီၣ်ဃဲတဲကဒါယၤအံၤနီၤ, ဖဲမုၢ်ကၢၢ်န့ၣ်နီၤ နတဲလၢ ခးချံမ့ၢ်နၢၤန့ၣ် နကဟ့ၣ်လီၤနခူနဝ့ၢ်တဝါ, ခဲခဲဒုး နဖိခွါယကျီမ့ၢ်နၢၤဒုး နကဘၣ်ဟ့ၣ်ယၤလၢနဖိမုၣ်လီၤ. ဒ်လဲၣ်ဒ်လဲၣ်ဂ့ၤန့ၣ် နကမၤ. ပှၤကစၢ်စီၤပၤတဲဝဲဒၣ်နၤ, အဘူၣ်ပဲာ်မ့ၢ်ယၤန့ၣ်ဒုး သးနာ်အီၣ်သးဖိခွါတဲလီၤနၤ. ဖဲလီၤမ့ၢ်ဘၣ်တဲလၢကၠီဖီၣ်ဃဲအပၢ်ဒီး မိၢ်နာ်က့ဒီး နာ်အီၣ်ဖိခွါဖီၣ်ဃဲတကဲလၢာ်လံဘၣ်ဒီး အဝဲဒၣ်န့ၣ် မ့ၢ်ဘၣ်တဲလၢ မ့ၢ်ပှၤလၢအဖျဲးကတၢၢ်လီၤမး. အဃိန့ၣ် မ့ၢ်ဘၣ်တဲလၢဖီၣ်ဃဲန့ၣ် မ့ၢ်ပှၤလၢအဖျဲးအဃိန့ၣ် အမိၢ်အပၢ်ကစီၤပၤန့ၣ်နာ်ဝဲအံၤနၤ နာ်အီၤလီၤတဲဝဲ. ဖဲလီၤန့ၣ်နီၤ ပှၤစးထီၣ်မ့ၢ်န့ၣ် ဖီၣ်ဃဲတဲန့ၣ်ဝံၤလီၤဒုး မ့ၢ်ဘၣ်တဲလၢ အဝဲကစီၤပၤမုၢ်နုာ်အဖိမုၣ်န့ၣ်ဒုး နံၤမီၢ်လံ မီၢ်လံနီၤ စဲးဝဲဒၣ်ကၠီဖီၣ်ဃဲတကဲလၢၤဘၣ်လံတဲဝဲဖဲန့ၣ်န့ၣ်. ဒီးမ့ၢ်ဖဲန့ၣ်ဘျီဒုး တဲဝဲဒၣ် ကစီၤပၤမုၢ်နုာ်န့ၣ် နကစးထီၣ်တၢ်ပြၢလီၤ. ပှၤမၢဝဲဒၣ်ဖိခွါလၢအဆံးတဂၤဆိနၤ ကျီဒီးကၠီဖီၣ်ဃဲန့ၣ်, ကျီ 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 ကၠီဖီၣ်ဃဲန့ၣ်နီၤ, ပှၤကျီနးခံဘ့ၣ်ဒီး အဝဲကျီစုဒ့တခီဒံးလီၤ ဒီးနးတဘ့ၣ်ဒံးလီၤ တထုးထီၣ်နးခံဘ့ၣ်ဘၣ်. ဖဲနီၤကစီၤပၤမုၢ်နုာ်အဖိခွါလၢအဆံးတဂၤန့ၣ် ကျီဒီးကၠီဖီၣ်ဃဲန့ၣ်နီၤ, ကၠီဖီၣ်ဃဲကွ့ယိလံတဘျီန့ၣ် ကၠီဖီၣ်ဃဲဘျံးညါ ကၠူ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 နၤ ဝ့ၢ်ကစီၤပၤမုၢ်နုာ်အဖိလၢအဆံးတဂၤန့ၣ် ထံၣ်ကၠီထံဝဲဒၣ်ကၠီဖီၣ်ဃဲလံနၤ. လူၤကျီညါကၠီဖီၣ်ဃဲန့ၣ် တဲဝဲဒၣ် စုခံခီန့ၣ်ဒီးနးခံဘ့ၣ်န့ၣ် ကျီညါဖီၣ်ဃဲန့ၣ် သီညါကျ့ကျါ ကျ့ကျါ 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 ကျ့ကျါန့ၣ်. ဖဲန့ၣ်ကၠီဖီၣ်ဃဲနၤ ပလဲၤအသးဖရဲကနၤတကၠိဖိန့ၣ်နီၤ ကျီညါဝဲဒၣ်တဲဝဲဒၣ်ကစီၤပၤမုၢ်နုာ်အဖိလၢအဆံးတဂၤန့ၣ်န့ၣ် အဆ့ကၤတဲဝဲဒၣ် ဆ့ကၤနွံတီတီဝဲဒၣ်ဖဲအကီယူၢ်ခီၣ်ထံးန့ၣ်နီၤ, ဆ့ကၤနွံဖိတဘိန့ၣ်နီၤ, တဲဝဲဒၣ်ဘၣ်ဃးဝဲဒၣ်လၢခိၣ်မီတဘ့ၣ်န့ၣ် အပျံၤနွံဖိတဘိန့ၣ်န့ၣ်, ပှၤထီၣ်တဲညါဖရဲကနၤဖဲန့ၣ်ဝံၤဘျီန့ၣ်နီၤ, ပှၤကစီၤပၤလၢမုၢ်နုာ် ဘၣ်ဃးလၢအဖိလၢအဆံးတဂၤန့ၣ်နီၤ, ဆ့ၣ်နီၤဟ့ၣ်စိဒၣ်ရဲလီၤ. အခီပညီန့ၣ်နီၤ ကၠီဖီၣ်ဃဲမ့ၢ်ကျီဝဲဒၣ်ဖဲန့ၣ် ဖဲမုၢ်ကၢၢ်န့ၣ်န့ၣ် ကိာ်ဘိထီၣ်တဲလံမး. အဃိန့ၣ် ကၠီဖီၣ်ဃဲတကျီဘၣ်ဘၣ်အဃိန့ၣ် မ့ၢ်ဘၣ်တဲလၢကစီၤပၤမုၢ်နုာ်အဖိခွါလၢအဆံးတဂၤန့ၣ် ဆ့ၣ်နီၤဟ့ၣ်စိတဘျီဃီလီၤနီၤ. တၢ်လၢဝဲအဒီခံဘ့ၣ်လီၤန့ၣ် က့ၤဃီၤဆူအကၠီခီၣ်ထံးလီၤန့ၣ်, ပှၤကစၢ်စီၤပၤတဲဝဲဒၣ် ဖိခွါလၢ တၢ်ခၢၣ်သးတဂၤဝၢ်လီၤနၤ, ယါဒီးကၠီဖီၣ်ဃဲဒီးလံနၤ. ဖဲန့ၣ်ဒုး ကၠီဖီၣ်ဃဲန့ၣ်ဒုး က့ၤဆွ့န့ၢ်က့ၤအဒီကြီ အဒီတဘ့ၣ်န့ၣ်ဆူအကြီပူၤန့ၣ်, ယါလၢဒီအတိၢ်တဘ့ၣ်လီၤန့ၣ်ဘျီန့ၣ်, ဒီးအဒီဒီးအတိၢ်န့ၣ် ဒြီညါကျိၤကျါကျိၤကျါ ပှၤကျီညါဖူဖးဖူဖးဖူဖးန့ၣ်နီၤ, ပှၤဒြီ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 , ကွ့ယိကွ့ကပၤ ကွ့လၢန့ၣ်ထံၣ် ဘျံးလၢန့ၣ်ထံၣ် စံၣ်ဝ့ၤဝီၤလၢန့ၣ်ထံၣ်နၤ, ပှၤ ဘၣ်ဃးဖီၣ်ဃဲတဂၤဒုး ဖးဖျဲညါနၤ ပှၤကျီတပှၢ်တၢၢ် ပှၤလူၤကျီတဘၣ်လၢၤဒီး တကၠိဖိန့ၣ်နီၤ ဖီၣ်ဃဲန့ၣ် ထုးထီၣ်ညါဒီဖးထီတဘ့ၣ်န့ၣ် စရ့ကနၤ လၢကကိးဝဲဒၣ်ပှၤဖးန့ၣ် အကိာ်ဘိတဘျီ ကစၢ်စီၤပၤလၢ အဖိခွါလၢခံဂၤတဂၤန့ၣ် အကိာ်ဘိတထံၣ်ဃီထံၣ်ဃီန့ၣ်နီၤ, ပှၤဖးန့ၣ် ဖုးဘၣ်သးထံၣ်ဃီန့ၣ်နီၤ, ဖုးဘၣ်သးထံၣ်ဃီန့ၣ် တၢ်လၢဝဲအနးဖးထီခံဘ့ၣ်န့ၣ် ဖျိကနၤ, တဘျီန့ၣ်ကစၢ်စီၤပၤဒီး ကၠီၣ်ထံဒၣ်ကၠီဖီၣ်ဃဲလံတဘျီန့ၣ်ဒီး အိၣ်က့ၤအကၠီဒိၣ်တဂၤလီၤနၤ. ပှၤမ့ၢ်န့ၣ်ဂၤဒီး ဆူၣ်ကတၢၢ်ပာ်လၢဆူၣ်ကတၢၢ်လီၤနၤ, ယါလံနၤ တဘျီန့ၣ် ပှၤကတြးညါဝ့ၤဝါ ဝ့ၤဝါန့ၣ်, မ့ၢ်တပုၢ်တဆဲးန့ၣ် သီၣ်ညါပံပူၤကျါပူၤကျါပူၤကျါ ပံပူၤကျါပူၤကျါပူၤကျါန့ၣ် တၢ်သီၣ်ညါပှီၤပှီၤဆ့ဆ့ဆါဆါ ကျ့ကျ့ကျိကျိ, ပှၤတနီၤနီၤ ပှၤလဲၤကၠီဘၣ်ဒီး အဝဲပှၤဟံၣ်ပှၤဃီအိၣ်ဒီး ထိးဆၣ်ထိးကပိၤ ဘၣ်ဃးလၢထိးမုၢ်ထိးကျိး ပှၤလဲၤကၠီကလၢ်န့ၣ် ပှၤဒိတကျီညါသီၣ်ညါကျိကျိကျါကျါကျိကျိကျ့ကျ့န့ၣ်, ပှၤနကနၣ်ဖဲန့ၣ်ဒီး သီၣ်ကျၢၤသးမးလီၤ. တဘျီန့ၣ်ဒုး ယါလံနၤ, ကၠီဖီၣ်ဃဲဒီးကစီၤပၤဖိခွါလၢအဒိၣ်တဂၤန့ၣ် ယါလံ. ပှၤကျီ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 ညါခံဂၤန့ၣ် တဲဝဲဒၣ် ပှၤမုၢ်ဘိးကထူၣ်အီၤနၤ, ပှၤတကၠိဖိဘျီန့ၣ် ကစၢ်စီၤပၤဒုးကွၢ်န့ၣ် ပှၤပှၤခံဂၤဒုးထီထူၣ်နၤ, တဘျီဒုး ပှၤခံဂၤဒုး 12 နၣ်ရံၣ်မ့ၢ်ဘၣ်ဒုးဝဲဒုး ပကပတုာ်ဝဲခံဂၤလၢာ်လီၤ နၢၤခံဂၤဒဲးလီၤ. ပှၤတကၠိဖိန့ၣ် တချုးတုၤ 12 နၣ်ရံၣ်ကဘၣ်န့ၣ် အိၣ်တ့ၢ်က့ၤဝဲဒၣ် 3 စဲးကးဖဲန့ၣ်န့ၣ်, တဲဝဲဒၣ်လၢကစီၤပၤဖိခွါ ကစီၤပၤမုၢ်နုာ်ဖိခွါန့ၣ်နီၤ, အဒီလီၤတဲာ်ကြ့ကနၤ ဟ့ၣ်စိလီၤနၤ. မ့ၢ်တဘျီန့ၣ်ဒုး တဲဝဲဒၣ်ကစီၤပၤမုၢ်ထီၣ်လၢကၠီဖီၣ်ဃဲ အပၢ်ကစီၤပၤန့ၣ်န့ၣ် ပှၤတဘျီန့ၣ် ဒဲညါအစုပြၤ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 န့ၣ်နီၤ. ဘၣ်ဃးလၢကစီၤပၤမုၢ်ထီၣ်န့ၣ် တဲဝဲဒၣ်အဝဲဒၣ်န့ၣ် ဒီးဖိခွါန့ၣ် ဒ်သိးပှၤဒီဖိပၢ်ခံဂၤန့ၣ်နီၤ, အတၢ်ခူသူၣ် အတၢ်ကူၣ်ဘၣ်ကူၣ်သ့ တၢ်ခူသူၣ်သ့ၣ်တဖၣ်န့ၣ်နီၤ အဝဲသ့ၣ်န့ၣ် တ တမၤဖျါလၢပှၤမဲာ်ညါဒံးဘၣ်ခဲတဲဝဲဒၣ်. ဖဲမ့ၢ်န့ၣ် ပှၤ မ့ၢ်ဘၣ်တဲကစီၤပၤမုၢ်နုာ်န့ၣ် ဘၣ်ဟ့ၣ်ဝဲဒၣ်ဖိမုၣ်လၢကၠီၤဖိၣ်ဃဲန့ၣ် ဘၣ်ဆၣ်ဖဲန့ၣ်ဆၢကတီၢ်န့ၣ်နီၤ ကၠီၤဖိၣ်ဃဲန့ၣ် တဲဝဲဒၣ်လၢကစီၤပၤမုၢ်ထီၣ် ကစီၤပၤမုၢ်နုာ်အကလံၤထံးကလံၤကၠီအမဲာ်ညါန့ၣ် လၢကစီၤပၤသ့ၣ်တဖၣ်န့ၣ်အမဲာ်ညါန့ၣ်နီၤ ကၠီၤဖိၣ်ဃဲန့ၣ်တဲဝဲဒၣ်ဒ်အံၤနီၤ, အံၤ သုထံၣ်လီၤမ့ၢ်ယၤဝဲန့ၣ် ကစီၤပၤမုၢ်နုာ်န့ၣ် အဝဲကဘၣ်ဟ့ၣ်ယၤလၢဖိမုၣ်လီၤ. ဒီးတဲဝဲဒၣ် ကယဲၢ်မ့ၢ်ကစီၤပၤသ့ၣ်တဖၣ်န့ၣ်နီၤ တဲဝဲဒၣ်လၢကဘၣ်ဟ့ၣ်နၤန့ၣ် ကဘၣ်ဟ့ၣ်နၤလီၤ ဂ့ၢ်ပူၤဝဲတသ့လၢၤဘၣ်. ခီဖျိလၢအတၢ်အၢၣ်လီၤအဃိန့ၣ်န့ၣ် ကဘၣ်ဟ့ၣ်နၤလီၤ. ဖဲန့ၣ်ကၠီၤဖိၣ်ဃဲတဲဝဲဒၣ်ဒ်နၤ, သးသ့ၣ်မုၢ်နံၤဖးမုၢ်သီမ့ၢ်ဘၣ်လီၤန့ၣ် မုၢ်ထီၣ်မုၢ်နုာ်အကလံၤထံးကလံၤကၠီနာ်က့ သုကဘၣ်ဟဲဖျီယၤလီၤ ပှၤအၢၣ်လီၤညါပှီၢ်တဲဝဲ. တဘျီန့ၣ်ဒ်န့ၣ် ကၠီၤဖိၣ်ဃဲန့ၣ်နီၤ ကၢထီၣ်အခံန့ၣ် ဖျီပ့ၤလီၤ ဟးလၢခီၣ် လဲၤတူၢ်ကျိၤတူၢ်ကျိၤဒံးကျီဒံးကျါလီၤ. ဘၣ်ဃးလၢအပၢ်အမိၢ်သ့ၣ်တဖၣ်န့ၣ်ဒ်န့ၣ် လၢသးပူၤဒ်သူၣ်ခုသးခုန့ၣ် က့ၤလၢကသ့ၣ်က့ၤလၢကဆီတဲဝဲ. ကၠီၤဖိၣ်ဃဲန့ၣ်ဒ် ဖျီလၢခီၣ်န့ၣ် တီၤကျးတီၤကျးက့ၤလၢခီၣ်ကယီကယီ ဒီးတုၤမ့ၢ်လၢကၠီၤဖိၣ်ဃဲန့ၣ်နီၤ အဝဲဒၣ်က့ၤလၢကျဲဆၢကတီၢ်န့ၣ် ကစီၤပၤမုၢ်နုာ်ဒီးအခ့အပှၤဒီးအပျဲၢ်အဘီၣ်ဒီးအဖိခွါသၢဂၤန့ၣ်န့ၣ် ကတဲာ်ကတီၤထီၣ်သးလီၤန့ၣ် လူၤဝဲဒၣ်ဘၣ်ဃးလၢကၠီၤဖိၣ်ဃဲန့ၣ်လီၤတဲဝဲ. လူၤဝဲ လူၤ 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 လူၤဝဲလီၤန့ၣ် လူၤဝဲချုးနီၤ. လူၤဝဲချုးဘျီန့ၣ် မ့ၢ်ဘၣ်တဲန့ၣ်ဒုး တဲဝဲဒၣ်ကစီၤပၤမုၢ်နုာ်န့ၣ် ပှၤသးတမုာ်သးတမံဝဲဒၣ်ဖိၣ်ဃဲဘၣ်အဃိန့ၣ် တဘျီန့ၣ်န့ၣ် ဒုးဝဲဒၣ်ဒီးကၠီၤဖိၣ်ဃဲလီၤ. အခ့အပှၤသ့ၣ်တဖၣ်မ့ၢ်ဂ့ၤ အဖိခွါသၢဂၤန့ၣ်မ့ၢ်ဂ့ၤနီၤ ခးလီၤဝဲဒၣ်သးဒီးကၠီၤဖိၣ်ဃဲန့ၣ်လီၤ. ခးဘျီန့ၣ် ကၠီၤဖိၣ်ဃဲန့ၣ်ဒုး ပှၤခးတုၤမ့ၢ်လၢပှၤလူၤဖှိၣ်အီၤ ပှၤလူၤအီၤချုး ပှၤခးဘျီန့ၣ် အဝဲနာ်က့ဒုးတဘျီန့ၣ် ခီၣ်ဆၢဝဲဒၣ်အံၤလီၤ. ခီၣ်ဆၢဝဲဒၣ်လီၤတဲဝဲ. ကၠီၤဖိၣ်ဃဲန့ၣ်နီၤ အချံၣ်န့ၣ်နီၤ မ့ၢ်ဘၣ်တဲန့ၣ်န့ၣ် အဝဲန့ၣ်အချံၣ်န့ၣ် ခးချံၣ်န့ၣ်ဘျၢမး ခးချံၣ်န့ၣ်နီၤ တထံၣ်န့ၣ် ခးချံၣ်ဆၣ်လွံၢ်ဘ့ၣ် လွံၢ်ဘ့ၣ်န့ၣ် ခးခွဲးချံၣ်ဆၣ်န့ၣ် ခးညါဖဲန့ၣ် တဲဝဲဒၣ်ဘၣ်ဃးလၢကစီၤပၤမုၢ်နုာ်အဖိခွါမ့ၢ်ဂ့ၤသံခံဂၤ ဒီးတဲဝဲဒၣ်ကစီၤပၤမုၢ်နုာ်တုၤမ့ၢ်လၢအဖိခွါသံခံဂၤဘျီဒီး အခ့အပှၤန့ၣ် ဘၣ်ဒိဘၣ်ထံးအါသံအါဘျီန့ၣ်နီၤ ကစီၤပၤမုၢ်နုာ်န့ၣ်ဒုး တဘျီန့ၣ်ဂုၤက့ၤအခံလီၤ. တုၤမ့ၢ်လၢကစီၤပၤမုၢ်နုာ်ဂုၤက့ၤအခံဘျီန့ၣ် မ့ၢ်ဘၣ်ဃးလၢကၠီၤဖိၣ်ဃဲန့ၣ်ဒုး တဘျီန့ၣ်ဒုး ဒိးထီၣ်ဝဲဒၣ်ကစီၤပၤမုၢ်နုာ်ကသ့ၣ်တခိၣ် ကသ့ၣ်တဒုန့ၣ် ဒိးထီၣ်ဝဲဒၣ်ကစီၤပၤမုၢ်နုာ်ကသ့ၣ်တဒုဘျီန့ၣ် အဝဲန့ၣ်က့ၤစံၣ်ဆူအကစၢ်တၢ်လီၢ်, က့ၤစံၣ်ဆူတဲဝဲဒၣ် အပၢ်မုၢ်ထီၣ်ကစီၤပၤတၢ်လီၢ်န့ၣ်လီၤ. ကၠီၤဖိၣ်ဃဲန့ၣ် က့ၤတုၤလၢအမုၢ်ထီၣ်ကစီၤပၤတၢ်လီၢ်ဘျီန့ၣ် အဝဲက့ၤတဲယၤပၢ်လီၤ. က့ၤတုၤဘျီန့ၣ်နီၤ အပၢ်န့ၣ်သူၣ်ခုသးခုတၢ်ဒုး တဲဝဲဒၣ်. ပှၤတဘျီန့ၣ် အဝဲန့ၣ်က့ၤတုၤန့ၣ်နီၤ တဲဘၣ်ပၢ်န့ၣ်ဒ်အံၤနၤ ကစီၤပၤမုၢ်နုာ်န့ၣ် သူၣ်တမုာ်သးတမုာ်ယၤဘၣ်ခီဖျိလၢအဝဲဒၣ်န့ၣ်န့ၣ် ယမၤနၢၤဝဲဒၣ်ဖိခွါသၢဂၤန့ၣ် တကးဒံးဘၣ်ဘၣ်ဟ့ၣ်ယၤဒီးအဖိမုၣ်အဃိန့ၣ် ဖဲယဟဲက့ၤလၢကျဲဆၢကတီၢ်န့ၣ် ဟဲလူၤပိာ်ကၠိဘျီန့ၣ် ဟဲဒုးယၤလီၤ. ဟဲဒုးယၤဘျီဒီး ယခးဝဲဒၣ်အဖိခွါန့ၣ်သံခံဂၤ အဖိခွါန့ၣ်အိၣ်တ့ၢ်တဂၤလီၤ. ဒီးအဃိန့ၣ်ဒုး အတၢ်သူၣ်တမုာ်သးတမုာ်ဒုး တဘျီညါဒုး ဘၣ်သ့ၣ်သ့ၣ်ဒုး ကဟဲဒုးပထံပကီၢ် ကဟဲဒုးပတၢ်လီၢ်တၢ်ကျဲဖဲလီၤ. အဃိန့ၣ်ဒုး ပၢ် ပဘၣ်ပလီၢ်ပသးလီၤနၤ. စးထီၣ်ဖဲန့ၣ်ဘျီန့ၣ် မ့ၢ်ဘၣ်တဲလၢကစီၤပၤမုၢ်နုာ်န့ၣ် တသ့ၣ်ညါဝဲဒၣ်ကၠီဖိၣ်ဃဲလၢ အကဲဝဲဒၣ်ကစီၤပၤမုၢ်ထီၣ်အဖိခွါဘၣ်. အဃိန့ၣ်န့ၣ်နီၤ မ့ၢ်ဘၣ်တဲန့ၣ် လၢလီၢ်ခံဘျီန့ၣ်နီၤ ကစီၤပၤဖိမုၣ်တဂၤန့ၣ်နီၤ မ့ၢ်ဘၣ်တဲကစီၤပၤမုၢ်နုာ်အဖိမုၣ်န့ၣ် တဲဘၣ်ပၢ်န့ၣ် ပၢ်ဧၢနီၤ တၢ်ပိာ်ခွါတဂၤန့ၣ်န့ၣ် နကွၢ်လီၤဂာ်ဒ်သိးပှၤတကျၢၤသံတကျၢၤခီဘၣ်လီၤ. ဘၣ်ဆၣ်နာ်က့ ယတိၢ်နီၣ်ဘၣ်တဘျီလၢ ယထံၣ်ဝဲဒၣ်လၢကီၢ်ဆၢန့ၣ် အဝဲဒၣ်န့ၣ်န့ၣ် ယထံၣ်အီၤလၢကီၢ်ဆၢန့ၣ် အဒိးဝဲဒၣ်ဒီးကသ့ၣ်ဖးသူတဒု ကၠီဒီး ကစီၤပၤနးဖးထီတဘ့ၣ် ဒီးခိၣ်ဖျီၣ်ဖးဒိၣ်တဖျၢၣ်လၢ ကစီၤပၤခိၣ်ဖျီၣ်န့ၣ် ယကွၢ်န့ၣ် ပှၤတဂၤန့ၣ် လီၤဂာ်အီၤကဲလီၤ. အဝဲဒၣ်နာ်က့န့ၣ် ကွၢ်နီၣ်ယၤဘၣ်လီၤ. ဒီးယထံၣ်အီၤန့ၣ် ယကွၢ်နီၣ်အီၤဘၣ်လီၤ. အဃိန့ၣ် ပၢ်ဧၢနီၤ ပှၤတဂၤအံၤဒုးတမ့ၢ်ပှၤကယိကယိဖိဘၣ်, တမ့ၢ်ပှၤကလီကလီဘၣ်. ဘၣ်သ့ၣ်သ့ၣ်န့ၣ် ကမ့ၢ်ဒၣ်ကစီၤပၤမုၢ်ထီၣ်အဖိခွါဧါန့ၣ် တသ့ၣ်ညါဘၣ်ပၢ်. ကစီၤပၤမုၢ်နုာ်အဖိမုၣ်န့ၣ် တုၤမ့ၢ်လၢတဲဘၣ်ပၢ်ယၤန့ၣ်ဘျီန့ၣ်နီၤ ပှၤကစီၤပၤမုၢ်နုာ်န့ၣ် ဆိကမိၣ်ဂၤဃဲနၤ အမ့ၢ်နၤဧၢ ကစီၤပၤမုၢ်ထီၣ်န့ၣ်အဖိခွါအိၣ်တဂၤနၤ ဆှၢဝဲဒၣ်ကၠိဆူထံဂုၤကီၢ်ဂၤန့ၣ် ကမ့ၢ်နၤကပှၤတဂၤအံၤဧါ. စးထီၣ်ဖဲလီၤန့ၣ် ကစီၤပၤမုၢ်နုာ်န့ၣ်နီၤ ပှၤအဝဲဒၣ်န့ၣ် ခိၣ်ကဖီထီၣ်ဟးလီၤ. ဖဲန့ၣ်ဘျီန့ၣ် ဆိကမိၣ်ဝဲနၤ ဘၣ်ဃးလၢ မုၢ်ထီၣ်မုၢ်နုာ်ကလံၤထံးကလံၤစိးကစီၤပၤသ့ၣ်တဖၣ်န့ၣ်န့ၣ် ကဒုးကမၤယဖိခွါကနၢၤအဂီၢ်န့ၣ် တအိၣ်နီတဂၤဘၣ်. ဘၣ်သ့ၣ်ဒုးကမ့ၢ်နၤကကစီၤပၤမုၢ်ထီၣ်အဖိခွါလီၤ. ဒီးလၢတၢ်ကျီပူၤမ့ၢ်ဂ့ၤ လၢတၢ်ခးချံအဆၢကတီၢ် ပှၤဟ့ၣ်ဂံၢ်ဟ့ၣ်ဘါတၢ်န့ၣ် မ့ၢ်ဒၣ်ဝဲဒၣ်လၢကစီၤပၤမုၢ်ထီၣ် အဟံၣ်ဖိဃီဖိသ့ၣ်တဖၣ်ဒီးအခ့အပှၤပျဲၢ်အဘီၣ်သ့ၣ်တဖၣ်လီၤအဃိန့ၣ်ဒုး ကဘၣ်မ့ၢ်ဝဲဒၣ်လၢ ကစီၤပၤမုၢ်ထီၣ်ဖိခွါန့ၣ်လီၤနၤ. ဖဲမ့ၢ်လီၤဒီးမ့ၢ်ဘၣ်တဲကစီၤပၤမုၢ်နွဲန့ၣ် အဝဲတၢ်အၢၣ်လီၤအိၣ်ဝဲဒၣ်ဒီးလၢကၠီၤဖိၣ်ဃဲအဃိန့ၣ်န့ၣ် သ့ၣ်မုၢ်နံၤဖးမုၢ်သီမ့ၢ်ဘၣ်ဘျီန့ၣ် ကဘၣ်ဟ့ၣ်လီၤဝဲအဖိမုၣ်န့ၣ် ကဘၣ်ဟ့ၣ်လီၤဝဲလီၤ. အဝဲန့ၣ်ဂ့ၢ်ပူၤဖျဲးဝဲတသ့လၢၤဘၣ်. ဘၣ်မနုၤအဃိန့ၣ် လၢကစီၤပၤ အဝဲကစီၤပၤသၢဂၤလွံၢ်ဂၤမဲာ်ညါန့ၣ် အဝဲအၢၣ်လီၤဝဲအဃိန့ၣ် စးထီၣ်ဖဲန့ၣ်ဘျီန့ၣ် မ့ၢ်ဘၣ်တဲလၢကၠီၤဖိၣ်ဃဲန့ၣ်နီၤ တုၤမ့ၢ်လၢအဝဲဟဲက့ၤတုၤလၢ အပၢ်ကစီၤပၤတၢ်အိၣ်တၢ်ဆိးအလီၢ်ဘျီန့ၣ်နီၤ ဖဲန့ၣ်ဆၢကတီၢ်န့ၣ် တဲဘၣ်ပၢ်ဒ်အံၤနီၤ, ပၢ်ဧၢနီၤ, အဝဲဒၣ်တချုးလၢယဟးလီၤဒံးဘၣ်န့ၣ် ယတ့ထီၣ်ဝဲန့ၢ်နၤ ဘၣ်ဃးလၢ ခီပနံၤဒ်သိးလၢပှၤထါတၢ်ကူတၢ်ကၤ အခီပနံၤတဖျၢၣ်တကးဒံးဘၣ်ဒီး ပှၤတ့ထီၣ်မ့ၣ်အူခီပနံၤတဖျၢၣ်န့ၣ်န့ၣ်နီၤ, အဝဲဒၣ်န့ၣ်ဒုးတလၢပှဲၤဒံးဘၣ်. ယကတ့ထီၣ်အသီတဖျၢၣ်ဒံးနီၤ, တဲဝဲဒၣ်ဖဲန့ၣ်. ဖဲန့ၣ်ဆၢကတီၢ်ဘျီန့ၣ်နီၤ ပှၤ မ့ၢ်ဘၣ်တဲလၢ ကၠီၤဖိၣ်ဃဲန့ၣ်န့ၣ် တုၤမ့ၢ်လၢအတဲဘၣ်ပၢ်ဘျီန့ၣ် အပၢ်တဲအီၤဒ်အံၤနီၤ, ဖိခွါဧၢ, နအဲၣ်ဒိးတ့ထီၣ်မနုၤလဲၣ် တဲပၢ်တဲ, ဘၣ်ဃးလၢတၢ်လိၣ်တၢ်လဲၤပှၤကညီအခ့ပှၤမ့ၢ်လိၣ်န့ၣ် နပၢ်ခ့ပှၤဒီဒူၣ်လီၤ. နကပၢ်ကပျၢ်လီၤန့ၢ်နၤ ဘၣ်ဃးလၢနခ့နပှၤ ပှၤလၢနလိၣ်ဘၣ်သ့ၣ်တဖၣ်န့ၣ် နပၢ်ကပျၢ်လီၤန့ၢ်နၤထံၣ်နၤ. ဖဲဘျီန့ၣ်ဒီး မ့ၢ်ဘၣ်တဲကစၢ်စီၤပၤန့ၣ် ကိးဖှိၣ်ဝဲဒၣ်ဒီးခ့အပှၤလံ တဘျီန့ၣ်ဒုး ပှၤကၠီၤဖိၣ်ဃဲန့ၣ်နီၤ တဘျီန့ၣ်နီၤ အဝဲတဘျီညါဒုး တ့ထီၣ်ဝဲဒၣ်ဘၣ်ဃးလၢပှၤတ့အီၣ်ကိၣ်ဒ်သိးလၢ ဒ်သိးကိၣ်တၢ်ဖိတၢ်လံၤမ့ၢ်ဂ့ၤ တၢ်အီၣ်တၢ်အီတၢ်ဖိတၢ်လံၤဒ်သိး ကိၣ်ဖိနီဖိတၢ်အီၣ်တၢ်ဆၢသ့ၣ်တဖၣ်နီၤ အခီပနံၤဖးဒိၣ်တဖျၢၣ်န့ၣ် တဲဝဲဒၣ်. ဖဲန့ၣ်ဘျီန့ၣ် ဘၣ်တဲလၢကၠီၤဖိၣ်ဃဲန့ၣ် လဲၤတ့ထီၣ်ဝဲဒၣ်တၢ်အီၣ်တၢ်အီခီပနံၤဘၣ်ဃးလၢ ကိၣ်ဖိနီဖိ ဘၣ်ဃးခီပနံၤတဖျၢၣ်န့ၣ်ဘျီန့ၣ်နီၤ ပှၤမ့ၢ်တဘျီညါန့ၣ်ဒုး တဲဝဲဒၣ်ဘၣ်ဃးလၢ ကၠီၤဖိၣ်ဃဲအပၢ်န့ၣ်နီၤ သူၣ်ခုသးခုဒၣ်ဒုး တဲဘၣ်ဝဲဒၣ်အဖိခွါဖိၣ်ဃဲန့ၣ်, ဖိခွါဧၢ, နၤဒုး နဖးဖျဲးညါနၤ, တၢ်ပၢ်နာ်က့ ဘၣ်ဃးလၢတၢ်အီၣ်တၢ်အီကိၣ်ဖိနီဖိတၢ်ဝံၣ်တၢ်ဆၢန့ၣ် ပာ်အီၣ်ဝံၣ်ဒိၣ်မးအဃိန့ၣ်န့ၣ် နတ့ထီၣ်ခီပနံၤမ့ၢ်အိၣ်ကဘျီဒုး ပာ်ထံပာ်ကီၢ်, ဘၣ်ဃးလၢပာ်ထံပာ်ကီၢ်ဖိဒုး မ့ၢ်ဘၣ်တဲန့ၣ်ဒုး ထံဖိကီၢ်ဖိကမျၢၢ်ဒုးန့ၣ် တဘျီညါဒုးန့ၣ် ကအီၣ်ဘၣ်အီဘၣ်ဂ့ၤထီၣ်, တကးဒံးဘၣ်န့ၣ် ပကဆါအီၣ်ဘၣ်ဆူထံဂုၤကီၢ်ဂၤလီၤ တဲဝဲ. တကးဒံးဘၣ်န့ၣ် ကစီၤပၤမုၢ်ထီၣ်ဧါ ကစီၤပၤမုၢ်နွဲဧါ ကစီၤပၤကလံၤထံးဧါ ကစီၤပၤကလံၤကၠီဧါန့ၣ် အဝဲသ့ၣ်တဖၣ်န့ၣ်ဒုး ကဟဲဟံးအီၣ်ပတၢ်ဖိတၢ်လံၤဖဲလီၤ. စးထီၣ်ဖဲန့ၣ်ဘျီန့ၣ် မ့ၢ်ဘၣ်တဲန့ၣ်နီၤ တုၤမ့ၢ်လၢဖိၣ်ဃဲန့ၣ်နီၤ အဝဲတ့ထီၣ်ဝဲဒၣ်ဘၣ်ဃးလၢပှၤတ့ထီၣ်ကိၣ်ဖိနီဖိခီပနံၤတၢ်အီၣ်လီၢ်ဖဲန့ၣ် ခီပနံၤဖးဒိၣ်ဖဲန့ၣ်ဘျီန့ၣ် မ့ၢ်ဘၣ်တဲန့ၣ်နီၤ ကစီၤပၤမုၢ်နွဲဧါ ကစီၤပၤကလံၤထံးဧါ ကစီၤပၤကလံၤစီၤဧါ တဲဝဲဒၣ် ဖဲန့ၣ်တကျးန့ၣ်ဒုး ဟဲဟံးအီၣ်တၢ်ဖိတၢ်လံၤ ဟဲပှ့ၤကိၣ်ဧါ ဟဲပှ့ၤနီၣ် ဟဲပှ့ၤမ့ၣ်အူ ဟဲပှ့ၤဖးဆါ ဟဲပှ့ၤတၢ်အီၣ်ဧါ ဟဲပှ့ၤတၢ်အီဧါ ပှၤဟဲပှ့ၤတၢ်ကူဧါ ဟဲပှ့ၤတၢ်ကၤ ဆ့ကူဆ့ကၤန့ၣ်နီၤ ပှၤမၢလီၤညါတနံၤတနံၤန့ၣ် ဟးထီၣ်ညါဒီဒူၣ်ဒီဒူၣ်န့ၣ် ပှၤကၠီၤဖိၣ်ဃဲအပၢ်ကစီၤပၤန့ၣ်ဒီး အမိၢ်သ့ၣ်တဖၣ်န့ၣ်နီၤ သူၣ်ခုသးခုဒၣ်ဒုး တဲဝဲဒၣ် သ့ၣ်ညါဝဲဒၣ်လၢဖိခွါဖိၣ်ဃဲတဂၤအံၤန့ၣ် ကလၢဒိၣ်မးအဃိန့ၣ်နီၤ တဘျီညါန့ၣ်ဒုး မ့ၢ်ဘၣ်တဲန့ၣ်နီၤ ကၠီၤဖိၣ်ဃဲန့ၣ် အပၢ်တဲအီၤဒ်အံၤ ကစီၤပၤန့ၣ် ဖိခွါဧၢ, တဘျီညါဒုး နတဘၣ်ဟးမၤသးနၢ်စံၣ်နၢ်စိၤလၢၤဘၣ်. တဘျီညါဒုး စးထီၣ်တၢ်နံၤညါဒီး ဆူမဲာ်ညါန့ၣ် နကဘၣ်ဟးဒီးနခ့နပှၤလီၤ. ဒီးပၢ်နာ်က့သူၣ်ကိၢ်သးဂီၤဒၣ်လၢနဂီၢ်လၢနမ့ၢ်ဟးတဂၤန့ၣ် ခဲကပှၤကူၣ်သံမၤသံဝဲနၤ. အဃိန့ၣ် ဆူမဲာ်ညါန့ၣ် နမ့ၢ်ဟးန့ၣ် နကဘၣ်ဟးဒီးနခ့နပှၤ, နပၢ်ကဟ့ၣ်လီၤနၤဒီး နပၢ်ခ့နပၢ်ပှၤ, နပၢ်ခ့နပၢ်ပှၤန့ၣ် ကဲဒၣ်နခ့နပှၤလီၤ. အဃိန့ၣ်န့ၣ် အဝဲဆူမဲာ်ညါနမ့ၢ်ဟးန့ၣ် နဘၣ်ဟးဒီးနခ့နပှၤလီၤ. မ့ၢ်ဘၣ်တဲန့ၣ်နီၤ လၢညါကၢန့ၣ် ကၠီၤဖိၣ်ဃဲန့ၣ်နီၤ စးထီၣ်ဝဲဒၣ်လဲၤထီၣ်ကၠိဟဲက့ၤဖျိထီၣ်ဝံၤလီၢ်ခံ ဒီးအလဲၤဝဲဒၣ်လၢ ဟးဆှၣ်ဝဲဒၣ်အပၢ်ထံအပၢ်ကီၢ်ဖဲန့ၣ်န့ၣ် လဲၤတိၢ်ကီၢ်ဝဲဒၣ်ဒီးတၢ်ပိာ်မုၣ်တဂၤ မ့ၢ်လၢနီၢ်တခီးတဂၤန့ၣ်. ဖဲန့ၣ်ဘျီန့ၣ် နီၢ်တခီးတဂၤန့ၣ်နီၤ ပှၤဖျိထီၣ်ကၠိဖျိထီၣ်ကီၢ်ယဲတဲဝဲ, ဖျိထီၣ်ဖၠၣ်စိမိၤဘျီန့ၣ် မ့ၢ်ဘၣ်တဲန့ၣ်န့ၣ် ပှၤနီၢ်တခီးတဂၤန့ၣ်ဒီး ဖးတိၢ်နၢ်ခံဂၤန့ၣ်ဒုးန့ၣ် ပှၤမ့ၢ်ဘၣ်တဲ အဲၣ်လီၤကွံလိာ်သးဂ့ၤမးနီၤ ဖးတိၢ်နၢ်တဂၤန့ၣ်. ဒီးနီၢ်တခီးခံဂၤန့ၣ်နီၤ မ့ၢ်ဘၣ်တဲဒုးဒုး တဘျီန့ၣ် ဖျိထီၣ်ကၠိဖျိထီၣ်ကီၢ်ဘျီန့ၣ်နီၤ ပှၤဘၣ်ဃးဝဲဒၣ်လၢကၠီဖိၣ်ဃဲအခီပနံၤလၢ မ့ၢ်ဘၣ်ဃးလၢ တဲဝဲဒၣ်ပှၤတ့ထီၣ်ကိၣ် ပှၤတ့ထီၣ်နီၣ် ဘၣ်ဃးလၢတၢ်အီၣ်တၢ်အီခီပနံၤဖဲန့ၣ်န့ၣ်နီၤ နီၢ်တခီးတဂၤန့ၣ် အဝဲဒၣ်န့ၣ် ဟဲကဲဝဲဒၣ်တၢ်မၤခိၣ်တဲဝဲ. ပှၤဒုးကဲထီၣ်လၢတၢ်မၤခိၣ် ခီဖျိလၢအဝဲဖျိထီၣ်ကၠိဖျိထီၣ်ကီၢ်ပတီၢ်ထီအံၤ ဒီးမၤလ့ၢ်မၤလဲၢ်န့ၣ်ဖျဲးယဲ. အဃိန့ၣ် ကဘၣ်ဟဲကဲဝဲဒၣ်ဒ်သိးတၢ်မၤ ဘၣ်ဃးလၢဒ်သိးတၢ်မၤ လၢတၢ်ဖံးတၢ်မၤပူၤန့ၣ် ကဲဝဲဒၣ်ဒ်သိး ပှၤဘၣ်မူဘၣ်ဒါပှၤခိၣ်ပှၤနၢ်တဂၤယဲနီၤ. ဘၣ်ဆၣ်တမ့ၢ်ဝဲဒၣ် company အသထ့အကစၢ်လၢ တမ့ၢ်ဘၣ်. ကဲဝဲဒၣ်ဒ်သိးပှၤတၢ်မၤဖိအခိၣ်တဂၤအဃိန့ၣ် နီၢ်တခီတဂၤန့ၣ် ဟဲမၤတၢ်ဖဲန့ၣ် တဲဝဲဒၣ်မ့ၢ်ဘၣ်ဃးလၢဖးတိၢ်နၢ်န့ၣ်နီၤ. အဝဲကဲဒ်သိးမ့ၢ်သထ့ဖိခွါတဂၤအသိးနာ်က့န့ၣ်နီၤ. အဝဲဒၣ်န့ၣ်န့ၣ် မ့ၢ်ဘၣ်တဲန့ၣ်နီၤ, အပှ့ၤ အဝဲပှ့ၤဘၣ်ဃးဝဲဒၣ်လၢကၠီဖီၣ်ဃဲတ့ထီၣ်တၢ်ဖိတၢ်လံၤဘၣ်ဃးလၢ အဝဲဒၣ်ပှၤတ့ထီၣ်ဆ့ကူဆ့ကၤမ့ၢ်ဂ့ၤ, မ့ၣ်အူဖးဆါမ့ၢ်ဂ့ၤ, ကိၣ်ဖိနီဖိမ့ၢ်ဂ့ၤနီၤ. ဖးတိၢ်နၢ်န့ၣ် ဒ်သိးမ့ၢ်အဝဲမ့ၢ်သထ့ဖိခွါအသိးန့ၣ် အဝဲနာ်က့ပှ့ၤဝဲဒၣ်တၢ်ဖိတၢ်လံၤသ့ၣ်တဖၣ်န့ၣ်ဆူ တဲဝဲဒၣ်ကၠီဖီၣ်ဃဲ အဝဲတ့ထီၣ်တၢ်ဖိတၢ်လံၤသ့ၣ်တဖၣ်န့ၣ်အအိၣ်လီၤ. ဒီးဖးတိၢ်နၢ်န့ၣ် ခိးပှ့ၤတခီ, ခိးပှ့ၤဘျီန့ၣ် ခိးဆါဒၣ်ဒီးဝဲတဆီယ့ၣ်တဲဝဲ. ဒီးဖဲန့ၣ်န့ၣ် မ့ၢ်ဘၣ်တဲန့ၣ်နီၤ, ကၠီဖီၣ်ဃဲန့ၣ်ဒုးဘၣ်တနံၤနၤဧၢ, တဲဝဲဒၣ်ကၠီဖီၣ်ဃဲန့ၣ် ကၤထီၣ်ဒီးဆ့ကၤညါသံဃာ်ပြဲးဃာ်အုၣ်ဒီးတဘ့ၣ်ဒီးလံ တဲဝဲတဘျီန့ၣ်န့ၣ်, ကွၢ်ဒီးအပၢ်မဲာ်န့ၣ် တဲဝဲဒၣ်ပၢ်ဧၢ, အကတၢၢ်တဘျီလၢယကလဲၤလီၤဟးဆူ နထံဖိကီၢ်ဖိအကျါ, ဒီးယကလဲၤဟးအကတၢၢ်တဘျီလီၤ. ဒီးအလီၢ်ခံလၢဆူမဲာ်ညါန့ၣ် ယတဟးကၢနီတဘျီလၢၤဘၣ်နၤ. တဘျီန့ၣ် ကၠီဖီၣ်ဃဲန့ၣ်နီၤ, ဒ်မ့ၢ်ကစီၤပၤဖိခွါဧဲ, မ့ၢ်ဘၣ်ဃးလၢကစီၤပၤအခ့အပှၤထံဖိကီၢ်ဖိတနီၤန့ၣ် သ့ၣ်ညါအီၤလီၤ. ဘၣ်ဆၣ်နာ်က့န့ၣ်နီၤ, ပှၤတသ့ၣ်ညါကြီကြီဒံးဘၣ်. ဒီးဘၣ်ဃးလၢကစီၤပၤထံဖိကီၢ်ဖိဒီးတသ့ၣ်ညါကြီကြီဝဲဒၣ် အဝဲကၠီဖီၣ်ဃဲဒံးဘၣ်, လၢအမ့ၢ်ဝဲဒၣ်ကစီၤပၤဖိခွါဒံးဘၣ်. ဘၣ်ဆၣ်လၢအခ့အပှၤသုးမုၢ်သံၣ်ဘိသ့ၣ်တဖၣ်န့ၣ်ဒုးသ့ၣ်ညါဝဲဒၣ်ကၠီဖီၣ်ဃဲလံနၤ, အဝဲန့ၣ်မ့ၢ်ဝဲဒၣ်ကစီၤပၤဖိခွါန့ၣ်. ဒီးမ့ၢ်ဘၣ်တဲန့ၣ်နီၤ, ကၠီဖီၣ်ဃဲန့ၣ် တဘျီန့ၣ် ဃ့အခွဲးလၢအပၢ်အိၣ်န့ၣ် ပၢ်ဧၢ, ယကလဲၤက့ၤအကတၢၢ်တဘျီလီၤ. တဘျီန့ၣ် အဝဲန့ၣ် ကၠီဖီၣ်ဃဲန့ၣ် လဲၤဃုဝဲဒၣ် ဘၣ်ဃးလၢဟံၣ်ပူၤဃီပူၤ ပှၤထိးဝဲဒၣ် တၢ်ထိးဒ်သိးဆ့ကူဆ့ကၤညၣ်သံမ့ၢ်ဂ့ၤ, တၢ်ကူတၢ်ကၤဃုသံဃာ်သံညၣ်ဖျုးညၣ်ဖျ့, တဘျီန့ၣ် ကၠီဖီၣ်ဃဲန့ၣ်နီၤ မၤဖုရူဒီးကးထီၣ်ဒီးအခိၣ်တဘျီန့ၣ်ဒုးန့ၣ် ဖူသူထီၣ်ဒီးမဲာ်ဒီးကပၢၤမုၢ်ကပၢၤမိၢ်န့ၣ် ဖူသူထီၣ်လိာ်မူအယီၢ်မူနီၢ်လီၤ. တဘျီန့ၣ် ဆ့ကၤဃုသံဃာ်သံဘျီန့ၣ်နီၤ, ဝးလီၤလံ တဲဝဲ. လဲၤဖဲလဲၣ်န့ၣ်နီၤ, လဲၤဝဲဒၣ်လၢအတ့ထီၣ်ဝဲဒၣ် company သ့ၣ်တဖၣ်န့ၣ်, အခီၣ်ထံးန့ၣ်နီၤ, အဝဲဒၣ်န့ၣ်လဲၤဝဲဒၣ်လၢအတ့ထီၣ်ဝဲဒၣ်ဒ်သိးပှၤတ့ထီၣ်မ့ၣ်အူဖးဆါ company တၢ်လီၢ်တတီၤန့ၣ်, အဝဲလဲၤဘျီန့ၣ်နီၤ လဲၤဃ့မၤတၢ်န့ၣ်နီၤ, ပှၤတဲအီၤလၢ နၤဒုး နတဘၣ်ဟဲတဂ့ၤ, နပုၢ်တအိၣ် နဝဲၢ်တအိၣ် နမိၢ်နပၢ်တအိၣ်ဘၣ် နဃိသံဃာ်သံ နနၢတမုာ်နါတမုာ်ဘၣ်, ဟဲမၤတၢ်ဖဲတဂ့ၤ, ပတအဲၣ်ဘၣ်နီၤ. ဖဲန့ၣ်ဘျီန့ၣ် မ့ၢ်ဘၣ်တဲလၢကၠီဖီၣ်ဃဲန့ၣ် တဲဝဲဒၣ်ဒ်နီၤ, သးအဲၣ်ဒိးထံၣ်ဘၣ်ဒ်သိးလၢနတၢ်မၤခိၣ်ဖးဒိၣ်သ့ၣ်တဖၣ်နီၤ, ယကဃ့မၤတၢ်မ့ၢ်ကအဲၣ်ဝဲက့ဧါနီၤ. ဖဲန့ၣ်ဆၢကတီၢ်န့ၣ် ကၠီဖီၣ်ဃဲန့ၣ်နီၤ, တဲဒၣ်ကန့ၣ်ဘျီန့ၣ် မ့ၢ်ဘၣ်တဲလၢ တဲဝဲဒၣ်ပှၤမၤတၢ်ဖိသ့ၣ်တဖၣ်န့ၣ် လဲၤတဲဘၣ်တၢ်မၤခိၣ်သ့ၣ်တဖၣ်လီၤ. တၢ်မၤခိၣ်သ့ၣ်တဖၣ်န့ၣ် တဲဝဲဒၣ်လၢ မ့ၢ်ဟဲမၤတၢ်ဒုးန့ၣ်လီၤမးလဲၣ်နၤ, မ့ၢ်မၤတၢ်မ့ၢ်ဂ့ၤမ့ၢ်ဝါဒီး, ဖဲန့ၣ်န့ၣ် ကၠီဖီၣ်ဃဲလဲၤဝဲဒၣ်လၢ မ့ၢ်ဘၣ်တဲဝဲဒၣ်လၢတၢ်လီၢ်တတီၤဃီလၢအတ့ထီၣ်မ့ၣ်အူ company တဖျၢၣ်န့ၣ်န့ၣ်, ပှၤအဲၣ်အမၤတၢ်လီၤ. ဘၣ်ဆၣ်သနာ်က့ ကၠီဖီၣ်ဃဲဒုးတမၤတၢ်ဘၣ်. ကရၢခံန့ၣ်ဖျိးသွါနီၤ, လဲၤလီၤဒီးလံ တဲဝဲဒၣ်လၢပှၤထါတၢ်ကူတၢ်ကၤလီၢ်န့ၣ်န့ၣ်, တဘျီန့ၣ် အဝဲလဲၤထံၣ်ဝဲဒၣ်ဒီးဖးတိၢ်နၢ်နၤတဲဝဲ လဲၤထံၣ်ဒီးဖးတိၢ်နၢ်ထံၣ်ဃီ ဝ့ၢ်ဖးတိၢ်နၢ်ဂၤ သူၣ်ပှံၢ်ထီၣ်သးပှံၢ်ထီၣ်ဒီးဝဲလံနၤ, ထံၣ်ထီၣ်ဝဲဒၣ်ကၠီဖီၣ်ဃဲဒီးတဘျီလံနၤ. ဖးတိၢ်နၢ်တဲဝဲဒၣ် ဟးထီၣ်ဝ့ၢ်ခဲအံၤတဘျီဃီတဲဝဲ, ဟးထီၣ်ဝ့ၢ်ခဲတဘျီဃီ ဟးထီၣ်ဝ့ၢ်လၢတၢ်လီၢ်တၢ်ကျဲဖဲ company ဖဲတၢ်ကူတၢ်ကၤ company ဖဲန့ၣ်, ပှၤ company ဝဲန့ၣ် မ့ၢ်ဘၣ်ဃးလၢယၤန့ၣ် ယဟဲပှ့ၤတၢ်ကူတၢ်ကၤန့ၣ် ယမ့ၢ်ပှၤတဂၤလၢ ယပှ့ၤတၢ်ကူတၢ်ကၤအါကတၢၢ်လီၤ. အဃိန့ၣ် ယတလိၣ်ဘၣ်နၤလၢနကမၤတၢ်ဖဲ company ပူၤဖဲဘၣ်တဲဝဲ. ဖးတိၢ်နၢ်န့ၣ် သူၣ်ပှံၢ်ထီၣ်သးပှံၢ်ထီၣ်တၢ်ကၠီဖီၣ်ဃဲလီၤန့ၣ် ပှၤထုးဒီးနီၣ်လဲၤတိၢ်ဖးထီတဘိလူၤတီၢ်သ့ကၠီဖီၣ်ဃဲ. ကၠီဖီၣ်ဃဲကၢထီၣ်ခံ ကၠီဖီၣ်ဃဲစံးဝဲန့ၣ်တဲဝဲ, စံၣ်ဖးထီ, စံၣ်ဘျီန့ၣ် ကၠီဖီၣ်ဃဲ မ့ၢ်ဘၣ်တဲန့ၣ်နီၤ ဆိကမိၣ်လၢသးပူၤဃဲလီၤ တပှၢ်တဲအီၤနီတမံၤတဘၣ်. ဖဲန့ၣ်ဘျီန့ၣ်နီၤ ကၠီဖီၣ်ဃဲန့ၣ် လဲၤကဒါဒီးဝဲဒၣ်လၢ တဲဝဲဒၣ်တ့ထီၣ်ဝဲဒၣ်တၢ်အီၣ်တၢ်အီကိၣ်အ company တတီၤန့ၣ်နီၤ. လဲၤတုၤဒီးဖဲန့ၣ်ဘျီန့ၣ်နီၤ အဝဲဒၣ်န့ၣ်လဲၤလီၤလၢပှၤသီပှၤကျါန့ၣ် ပှၤ ဘၣ်ဃးလၢပှၤဖံးတၢ်မၤတၢ်ဖိရၢန့ၣ်ဒုးန့ၣ် တနီၤနီၤန့ၣ်ဒုး သူၣ်ဂ့ၤသးဝါ, တနီၤနီၤန့ၣ်ဒုး ပိာ်အါတဲအါဃးတံၢ်ဃာ်န့ၢ်ဝဲဒၣ်ဘၣ်ဃးလၢကၠီဖီၣ်ဃဲန့ၣ် ပှၤဟဲမၤတၢ်ဖဲတဂ့ၤ ကနံၣ်ကနုနီၤ. ဖဲန့ၣ်ကၠီဖီၣ်ဃဲန့ၣ် လၢတၢ်ဃ့ဝံသးစူၤ တၢ်သကွံၢ်ကညးပူၤန့ၣ် ဃ့ဝံသးစူၤဝဲဒၣ်နၤ. သးအဲၣ်ဒိးထံၣ်ဘၣ်ဒီးနတၢ်မၤခိၣ်က့နီၤ, မ့ၢ်ယအဲၣ်ဒိးဃ့ အဲၣ်ဒိးဟဲမၤတၢ်ဖဲန့ၣ် မ့ၢ်ကတူၢ်လိာ်ယၤယၤနီၤ. ဖဲန့ၣ်ဘျီန့ၣ် တဲဝဲဒၣ် ပှၤ တုၤမ့ၢ်လၢကၠီဖီၣ်ဃဲဃ့ဝံသးစူၤဝဲဒၣ်ပှၤမၤတၢ်ဖိသ့ၣ်တဖၣ်န့ၣ်ဘျီန့ၣ် ပှၤမၤတၢ်ဖိသ့ၣ်တဖၣ်န့ၣ် လဲၤကိးဝဲဒၣ်တၢ်မၤခိၣ်န့ၣ် ဘၣ်ဝဲဒၣ်လၢနီၢ်တခိးတဂၤန့ၣ်တဲဝဲ, နီၢ်တခိးတဂၤဃီလၢညါကၠီဖီၣ်ဃဲ လဲၤဆှၢလၢကၠိ ကၠီဖီၣ်ဃဲတူၢ်ငါသးဒီး ကၠီဖီၣ်ဃဲဆှၢလၢကၠိတဂၤန့ၣ်န့ၣ် နီၢ်တခိးန့ၣ် ဟဲလီၤသွါနၤတဲဝဲ, ဟဲလီၤဘျီန့ၣ် တုၤမ့ၢ်လၢထံၣ်ထီၣ်ဝဲဒၣ်ကၠီဖီၣ်ဃဲတထံၣ်ဃီန့ၣ်နီၤ, ပှၤသူၣ်ပှံၢ်ထီၣ်သးပှံၢ်ထီၣ်နၤ ထိးပှဲၤထိး ဆိၣ်ဝဲဒၣ်ကၠီဖီၣ်ဃဲန့ၣ် ထိးပှဲၤဒၣ်ကၠီဖီၣ်ဃဲန့ၣ်, ပှၤတဲဝဲဒၣ်ကၠီဖီၣ်ဃဲန့ၣ်ဒ်လဲၣ်န့ၣ် တဲဝဲဒၣ်, နတကျၢၤသံ နတကျၢၤခီမ့ၢ်နတသံဒီး နဟဲပၢၢ်ထီၣ်ဒ်လံလံဧါ, ဖီၣ်ဃဲဧၢ ဖီၣ်ဃဲ, နတကျၢၤသံ နတခီသံဘၣ် နဃိသံဃးသံန့ၣ် နတဘၣ်ဟဲမၤတၢ်လၢယခီပနံၤတၢ်လီၢ်တၢ်ကျဲဖဲတဂ့ၤတဲဝဲ. ဖဲန့ၣ်ဘျီန့ၣ်နီၤ ပှၤကၠီဖီၣ်ဃဲဒီး တဲလီၤဝံသးစူၤလီၤ ယအဲၣ်ဒိးဟဲမၤကီတၢ်က့နီၤ ယလိၣ်ဘၣ်ကျိၣ် ယလိၣ်ဘၣ်စ့တစဲးနမှဲးက့နီၤ, အဃိန့ၣ်ဒီး နတိၢ်နီၣ်ယၤတဘၣ်လၢၤဧါ လၢညါကၢန့ၣ် ဖဲနထီၣ်ကၠိဖဲအခီၣ်ထံးဆၢကတီၢ်ဖဲ ယဘၣ်တူၢ်ဆါသးနးနးကျံၤကျံၤဆၢကတီၢ်န့ၣ်န့ၣ် နကထီၣ်ဘၣ်ကၠိအဂီၢ်န့ၣ် နတနီၣ်ဘၣ်လၢၤယၤ, ဒီးနတမၤစၢၤယၤလၢၤယၤ ယအဲၣ်ဒိးဟဲမၤတၢ်ဖဲနတၢ်မၤလီၢ်ဖဲအံၤ နခီပနံၤဖဲအံၤက့နီၤ. ဖဲန့ၣ်မ့ၢ်ဘၣ်တဲန့ၣ်နီၤ နီၢ်တခိးန့ၣ်ဒုးပှၢ်တဘျီဒုးသူၣ်ပှံၢ်ထီၣ်သးပှံၢ်ထီၣ်ဝဲဒၣ်ကၠီဖီၣ်ဃဲန့ၣ် မၢဝဲဒၣ် ပှၤမၤတၢ်ဖိသ့ၣ်တဖၣ်န့ၣ် တဲဝဲဒၣ်န့ၣ် နီၢ်စံၣ်နီၢ်ဖျိးထီၣ်ဝဲဖီၣ်ဃဲတဂၤအံၤတက့ၢ်တဲဝဲ. ဖဲန့ၣ်ဘျီဒီး တဲဝဲနီၢ်တခိးဒၣ် ဒ်အမ့ၢ်ဝဲဒၣ်တၢ်မၤခိၣ်ဖဲန့ၣ်တဂၤအသိးန့ၣ် မၢဝဲဒၣ်ကၠီဖီၣ်ဃဲန့ၣ် ဟးထီၣ်ဘျီဒီး ကၠီဖီၣ်ဃဲန့ၣ်နီၤ ပှၤအဝဲဒၣ်န့ၣ်ဟး ပှၤနီၢ်ဟးထီၣ်ဝဲလီၤဒီး ကၠီဖီၣ်ဃဲန့ၣ်က့ၤလီၤနီၤ. ကၠီဖီၣ်ဃဲက့ၤလၢ အတၢ်လီၢ်တၢ်ကျဲတဘျီန့ၣ် နံၤမိၢ်လံ မိၢ်လံ တဘျီန့ၣ်ဒုးနီၤ က့ၤတုၤလၢတၢ်လီၢ်တၢ်ကျဲလၢအပၢ်ကစီၤပၤနူၢ်ပူၤစီၤပူၤလီၤန့ၣ်နီၤ က့ၤလုၢ်ဝ့ၢ်ထံလုၢ်ဝ့ၢ်နိကတဲာ်ကတီၤထီၣ်သး မၤကဆှဲကဆှီထီၣ်က့ၤအသးတဖၣ်ညါန့ၣ်ဒုး နဘၣ်တဲန့ၣ်နီၤ နကွၢ်ဖးညါန့ၣ်ဒုး ဒိၣ်ပိာ်ခွါန့ၣ်ဂ့ၤတၢၢ်တဲဝဲ ခိၣ်ဆူၣ်ဖးထီန့ၣ်က့ၤ ခိၣ်ဆူၣ်ဖးထီလၢဒိၣ်ပိာ်ခွါလၢဂ့ၤဂ့ၤဝါဝါနၤတဲဝဲ. ဖဲန့ၣ်ဘျီန့ၣ် တဲဘၣ်ပၢ်န့ၣ် ပှၤတဘျီဒုးပၢ်ဧၢနီၤ အဲၣ်ဒိးတ့ယခိၣ်အံၤလီၤနၤ အဃိန့ၣ်န့ၣ် ယမ့ၢ်တ့ယခိၣ်န့ၣ် ဖျါကဂ့ၤမ့ၢ် ယပၢ်ထီယခိၣ်ဖျါဂ့ၤလဲၣ်နၤ. ဖဲန့ၣ်ဘျီန့ၣ် အပၢ်ကစီၤပၤန့ၣ် တဲအီၤ ပှၤဖိခွါဧၢ ဒ်လဲၣ်ဒ်လဲၣ်ဒ် ကွၢ်လၢနကစၢ်လီၤ နမ့ၢ်ပၢ်ထီခိၣ်နာ်က့နလဲၤလီၤ နတပၢ်ထီနခိၣ်ဘၣ် နမ့ၢ်တ့ခိၣ်နာ်က့ဒုးနလဲၤလီၤ. ပှၤဖဲန့ၣ်ဘျီန့ၣ်နီၤ မ့ၢ်ဘၣ်တဲလၢ တဲဝဲကစီၤပၤအမါန့ၣ် လၢဖိၣ်ဃဲအမိၢ်န့ၣ် မ့ၢ်ဘၣ်တဲလၢနီၢ်ပၤမုၣ်န့ၣ် ဟဲလီၤဆူအဖိခွါဖိၣ်ဃဲဘျီန့ၣ် တဲဝဲဖိခွါဧၢနီၤ နမ့ၢ်တ့ကီးနခိၣ်ဒုးဖျါမုာ်ဝဲသ့ ဖျါဒိၣ်ပိာ်ခွါဖျါဂ့ၤဖျါဝါထီၣ်ဝဲသ့နၤ ဘၣ်ဆၣ်နမ့ၢ်ပၢ်ထီနခိၣ်ဒုး နဖျါကအိၣ်ဒီးကဟုကညီၢ်ဒိၣ်တစဲး စးထီၣ်ဖဲန့ၣ်ဘျီန့ၣ် မ့ၢ်ဘၣ်တဲန့ၣ်နီၤ ကၠီဖီၣ်ဃဲန့ၣ် တတ့ခိၣ်ဘၣ်နၤ တဘျီဒုး ပှၤကၠီဖီၣ်ဃဲန့ၣ်ဒုး သ့ၣ်မုၢ်နံၤဖးမုၢ်သီန့ၣ် တဲဘၣ်ပၢ်ဒ်အံၤ ပၢ်ဧၢနီၤ ဘိးဘၣ်သ့ၣ်ညါလီၤဟီနၤ ဘိးဘၣ်သ့ၣ်ညါလီၤဟီတၢ်တဘျီညါန့ၣ် ဆှၢန့ၢ်ဝဲဒၣ်လံာ်ဆူ ကစီၤပၤမုၢ်နုာ်အအိၣ်လၢကဘၣ်ဟဲဆှၢဝဲဒၣ်အဖိမုၣ်လၢကဘၣ်ဟဲတ့ဟဲဖျီဝဲဒၣ်အဖိမုၣ်ဒီးယၤန့ၣ် ဆှၢန့ၢ်အီၤလံာ် ဆှၢန့ၢ်အီၤလဲၣ်မူနီၤ ဘၣ်ဆၣ်သနာ်က့န့ၣ် တဘၣ်တဲအီၤလၢ နဖိခွါလၢယၤတဂ့ၤ. ဖဲန့ၣ်ဆၢကတီၢ်ဘျီန့ၣ်နီၤ ကစီၤပၤမုၢ်ထီၣ်လၢကၠီဖီၣ်ဃဲအပၢ်န့ၣ် ကွဲးလီၤလံာ် ကွဲးလီၤလဲၣ် ဒိလီၤလံာ် ဒိလီၤလဲၣ်လီၤတဘျီန့ၣ် ဆှၢဝဲဒၣ်ဘၣ်ဃးလံာ်ဆူ တဲဝဲဒၣ်ကစီၤပၤမုၢ်နုာ်အအိၣ်န့ၣ်လီၤ. ဒီးတုၤမ့ၢ်လၢဆှၢလီၤလံာ်ဆှၢလီၤလဲၣ်ဆူကစီၤပၤမုၢ်နုာ်ဘျီန့ၣ် ပှၤကစီၤပၤမုၢ်နုာ်တဂၤဒုး ကွၢ်လီၤလံာ်တဘ့ၣ်ဟဲလၢကစီၤပၤမုၢ်ထီၣ်အိၣ်မး တဲဝဲဒၣ်ဒ်နၤ နကဘၣ်ဟဲကၠီနဖိမုၣ်လီၤ တဘျီညါန့ၣ် ဒ်သိးပသ့ၣ်မုၢ်နံၤဖးမုၢ်သီလၢ တၢ်ဆၢကတီၢ်ဒုးကဘၣ်အဃိန့ၣ်န့ၣ် ပကဖျီနဖိမုၣ်န့ၣ် ကဘၣ်ဟဲဖျီဝဲဒၣ်အသးဒီး တၢ်ပိာ်ခွါတဂၤလၢလဲၤခးချံၣ်ဒီးနဖိခွါနၢၤတဂၤန့ၣ်လီၤ. ဆၢကတီၢ်ဖဲဒုး ပသ့ၣ်မုၢ်နံၤဖးမုၢ်သီလံ ကစီၤပၤမုၢ်ထီၣ်ဧါ ကစီၤပၤမုၢ်နုာ်ဧါ ကစီၤပၤကလံၤထံးဧါ ကစီၤပၤကလံၤကၠီဧါန့ၣ် ပဖံးခဲလၢာ်လံတဘျီန့ၣ် နဲဒၣ်နမ့ၢ်တဟဲဘၣ်ဒုး ပကဒုးဖှိၣ်နၤလီၤနၤ. ပှၤကစီၤပၤမုၢ်နုာ်ဒုးလၢတၢ်ပျံၤတၢ်ဖုးပူၤန့ၣ် တဘျီညါန့ၣ်နီၤ တဲဘၣ်ဖိမုၣ်တဒါန့ၣ် ဖိမုၣ်ဧၢ တဘျီညါဒုးန့ၣ် ဒ်ပၢ်တၢ်အၢၣ်လီၤအိၣ်တ့ၢ်လံအသိးန့ၣ်ဒုး နကဘၣ်လဲၤဆူကစီၤပၤမုၢ်ထီၣ်အိၣ်န့ၣ်လီၤ. ဒ်သိးလၢနကလဲၤတ့လဲၤဖျီသးအဂီၢ်န့ၣ် ဒီးတၢ်ပိာ်ခွါတဂၤဃီလၢ ဟဲခးပြၢချံၣ်ဒီးနပၢ်ဒီးနကၠီသ့ၣ်တဖၣ်န့ၣ် အနၢၤတဂၤန့ၣ်န့ၣ် ဒ်သိးနပၢ်အၢၣ်လီၤတ့ၢ်လံအသိးန့ၣ်ဒုး နဲဒၣ်ဒုးနကဘၣ်တဲကတီၤထီၣ်သးလၢနကဘၣ်လဲၤတ့သးဖျီသးန့ၣ်လီၤ. ဖဲန့ၣ်ဘျီန့ၣ် ပှၤကစီၤပၤမုၢ်နုာ်အဖိမုၣ်န့ၣ်ဒုး သူၣ်ခုသးခုညါလၢအသူၣ်ပူၤသးပူၤန့ၣ်န့ၣ် တၢ်ပိာ်ခွါတဂၤဒုးဖျဲးဝဲသု အဃိန့ၣ်ဒုး ဒီးဒိၣ်ပိာ်ခွါဂ့ၤ ဒိၣ်ပိာ်ခွါဝါတမီၢ်န့ၣ်ဒုး မ့ၢ်လဲၤတ့ဖျီသးဘၣ်ဒီးဒုး သူၣ်မုာ်သးမံလံ တဃၣ်ညါန့ၣ် တ တဘျီန့ၣ် တဲဝဲဒၣ်ကစီၤပၤမုၣ်နွံအဖိမုၣ်န့ၣ် မၤထီၣ်ညီသးကမဲာ်ကမီၤ လုၢ်ထံလုၢ်နိကတဲာ်ကတီၤသး, ထုးထီၣ်ညီတၢ်ကူတၢ်ကၤလၢကစီၤပၤဖိမုၣ်အကူအကၤန့ၣ်, တဘျီန့ၣ် ကစီၤပၤမုၣ်နွံန့ၣ်နီၤ, ဒီးအခ့ဒီးအပှၤသ့ၣ်တဖၣ်န့ၣ် ကိးဖိကိးတံၢ်ထီၣ်လၢညီသးဒီခူဒီဝ့ၢ်န့ၣ် လဲၤညါပြီကနၤန့ၣ် လဲၤညါပြီကနၤန့ၣ် တဘျီန့ၣ်န့ၣ် လဲၤညါလၢ တဲဝဲဒၣ် ကစီၤပၤမုၣ်ထီၣ်အတၢ်လီၢ်တၢ်ကျဲန့ၣ်, ပှၤတဘျီန့ၣ် ပှၤသ့ၣ်မုၢ်နံၤဖးမုၢ်သီဘၣ်လံဧါ တဘျီန့ၣ်, ပှၤသ့ၣ်မုၢ်နံၤဖးမုၢ်သီဘၣ်ဝဲဒၣ်လၢ ကၠီဖီၣ်ဃဲန့ၣ် ကတ့သးဖျီသးလံ. တဘျီန့ၣ် ကလံၤထံးအကလံၤကၠီၤအကစီၤပၤ ဒီးအခ့ဒီးပှၤဒီးအခ့ဒီးပှၤဒီးအပျဲၢ်အဘီၣ်သ့ၣ်တဖၣ်န့ၣ် ပှၤဟဲဖှိၣ်ညါန့ၣ် ဒီဒူၣ်န့ၣ် နကွၢ်ဖဲန့ၣ်နီၤ, မ့ၢ်ဘၣ်တဲလၢကစီၤပၤမုၣ်ထီၣ်လၢကၠီဖီၣ်ဃဲအမိၢ်အပၢ်သ့ၣ်တဖၣ်ဒီး အထံဖိကီၢ်ဖိဒီတဝ့ၢ်န့ၣ်နီၤ, တဘျီန့ၣ် ကတဲာ်ကတီၤထီၣ်ကိၢ်ဖိနီၢ်ဖိဘၣ်ဃးလၢကၠီဖီၣ်ဃဲဒုးအိၣ်ထီၣ်ခီပနံၤမ့ၢ်ဂ့ၤ, ကတဲာ်ကတီၤထီၣ်ဘၣ်ဃးလၢမ့ၣ်အူဖးဆါဒီး ပှၤတ့ထီၣ်ပှၤမၤကဲၤထီၣ်မ့ၣ်အူဖးဆါသ့ၣ်တဖၣ်မ့ၢ်ဂ့ၤ, ကတဲာ်ကတီၤထီၣ်ဘၣ်ဃးလၢဆ့ကူဆ့ကၤလၢပှၤတမှံၤဟဲ ပှၤတမှံၤတပျီၤဟဲအဂီၢ်န့ၣ်န့ၣ်, ဟ့ၣ်ခီလီလီၤတဂၤတစိၢ်တဂၤတစိၢ်တဂၤတဘ့ၣ်တဂၤတဘ့ၣ် ဖဲန့ၣ်န့ၣ် အဝဲသ့ၣ်တဖၣ်န့ၣ် ကတဲာ်ကတီၤထီၣ်ဃာ်ညီတၢ်ကူတၢ်ကၤဒီဒူၣ် တဲဝဲဒၣ်လၢကၠီဖီၣ်ဃဲ အမိၢ်အပၢ်မ့ၢ်ဂ့ၤ ကၠီဖီၣ်ဃဲန့ၣ် ဟ့ၣ်လီၤတၢ်ကလုၢ်ထံၣ်ဃီန့ၣ်, ဒီးအပၢ်ဟ့ၣ်လီၤတၢ်ကလုၢ်န့ၣ် ပှၤထးတၢ်ကူတၢ်ကၤသ့ၣ်တဖၣ်န့ၣ် ဒီဒူၣ်တဲဝဲ, ဖဲန့ၣ်တဘျီမ့ၢ်ဘၣ်တဲန့ၣ်နီၤ, တဘျီန့ၣ်န့ၣ် တဲဝဲဒၣ် ကၠီဖီၣ်ဃဲအပၢ်ခူဝ့ၢ်ကစီၤပၤမုၣ်ထီၣ်န့ၣ်နီၤ, ပှၤကတဲာ်ကတီၤထီၣ်ညါတၢ်အီၣ်တၢ်အီန့ၣ်နီၤ ကွၢ်ဖးညါန့ၣ် တဲဝဲလၢကစီၤပၤ သၢဝ့ၢ်အဖီခိၣ်န့ၣ်န့ၣ်, ပှၤကတဲာ်ကတီၤထီၣ်ညါန့ၣ် တၢ်အီၣ်တၢ်အီန့ၣ် ပှၤအီၣ်ညါနွံနံၤနွံနၤလၢတၢ်တ့တၢ်ဖျီအဂီၢ်န့ၣ်န့ၣ်, ဖဲန့ၣ်တဘျီန့ၣ်နီၤ ကၠီဖီၣ်ဃဲအပၢ်န့ၣ် ကစီၤပၤန့ၣ်နီၤ တဘျီန့ၣ်ဒုး ဒုးကူဒုးကၤထီၣ်ဝဲဒၣ်ဖိခွါဖီၣ်ဃဲကူကၤလၢတဲဝဲကစီၤပၤကူကၤန့ၣ်, ဒီးဒိၣ်ပိာ်ခွါန့ၣ်ဒုး ပှၤဂ့ၤဝါဝါလီၤ တၢ်လၢဖီၣ်ဃဲတၢ်န့ၣ် ဖဲန့ၣ်တဘျီဒုးန့ၣ် တဲဝဲဒၣ်ကၠီဖီၣ်ဃဲန့ၣ်နီၤ, တဘျီန့ၣ်န့ၣ် တဲဝဲဒၣ်စးထီၣ်မ့ၢ်တၢ်တ့တၢ်ဖျီကစးထီၣ်ဘျီန့ၣ်နီၤ, တဲဝဲဒၣ်တုၤမ့ၢ်လၢကစီၤပၤမုၣ်နုာ်န့ၣ် ဟဲတုၤဒၣ်ရဲၣ်န့ၣ် ထံၣ်ဝဲဒၣ်လၢကၠီဖီၣ်ဃဲတၢ်န့ၣ်လၢ အဝဲအကျီနၢၤဝဲဒၣ်အဖိခွါ ဘၣ်ဃးလၢ ပှၤကျီနၢၤအဖိခွါတၢ်န့ၣ် မ့ၢ်ဝဲဒၣ်လၢ ကစီၤပၤမုၣ်ထီၣ်ဖိခွါလီၤထံၣ်ဃီန့ၣ်, ကစီၤပၤမုၣ်နုာ်န့ၣ်နီၤ, ပှၤသူၣ်သးန့ၣ်မၤညီသးတမျိုးနီၤ, တဘျီန့ၣ်ဒုးပျံၤထီၣ်ညီတၢ်န့ၣ်, တဘျီန့ၣ်နီၤ ကွၢ်လီၤကၠီဖီၣ်ဃဲထံၣ်ဃီန့ၣ်နီၤ ကၠီဖီၣ်ဃဲကွၢ်န့ၣ်, ကၠီဖီၣ်ဃဲနံၤထီၣ်မိၢ်လံ မိၢ်လံ, ဒီးကၠီဖီၣ်ဃဲန့ၣ်ကွၢ်လီၤကစီၤပၤမုၣ်နုာ်ဖိမုၣ်န့ၣ်နီၤ နံၤမိၢ်လံ မိၢ်လံ တဲဝဲဒၣ်ဖဲန့ၣ်န့ၣ် ဒီးမ့ၢ်ဘၣ်တဲဖဲန့ၣ်န့ၣ်နီၤ, ဖဲန့ၣ်ဆၢကတီၢ်န့ၣ်န့ၣ် ကစီၤပၤမုၣ်ထီၣ်န့ၣ် တချုးလၢကဖျီဝဲဒၣ်အဖိခွါလၢအကတၢၢ်တနံၤလၢကတ့ကဖျီဝဲမူနီၢ်တနံၤန့ၣ်ဘၣ်န့ၣ်နီၤ, ဖဲန့ၣ်ဆၢကတီၢ်န့ၣ် ကၠီဖီၣ်ဃဲန့ၣ်နီၤ လဲၤဆၢထၢၣ်လၢ တဲဝဲပှၤကမျၢၢ်ဒီဒူၣ်ဒီထၢအမဲာ်ညါန့ၣ် ဒီးတဲဝဲဒၣ်ဖဲန့ၣ်န့ၣ် ဆၢကတီၢ်န့ၣ်နီၤ ကစီၤပၤမုၣ်ထီၣ်န့ၣ် လၢကၠီဖီၣ်ဃဲအပၢ်န့ၣ် တဲဘၣ်ဝဲဒၣ်ဘၣ်ဃးလၢအဖိခွါ ဘၣ်ဃးလၢဖီၣ်ဃဲတၢ်ဂ့ၢ်အကျိၤန့ၣ် တကဲးတဲဝဲဒၣ်ဒ်နၤ, ယဖိခွါအံၤန့ၣ် မ့ၢ်ပှၤတၢ်လၢကူၣ်ဘၣ်ကူၣ်သ့, မ့ၢ်ပှၤတၢ်လၢအဖျဲး, ထီၣ်ကၠိန့ၣ် တမ့ၢ်ထီၣ်ကၠိလၢယထံယကီၢ်ပူၤဘၣ်, လဲၤထီၣ်ကၠိလၢထံဂုၤကီၢ်ဂၤခဲလၢာ်လီၤ. အဝဲတၢ်ကူၣ်ဘၣ်ကူၣ်သ့န့ၣ် အိၣ်ဒီးလၢပှဲၤ, ဘၣ်ဃးလၢခးချံမ့ၢ်ဂ့ၤ, ကျီဒီမ့ၢ်ဂ့ၤ, ကျီနးမ့ၢ်ဂ့ၤ, တ့ထီၣ်တၢ်ဖိတၢ်လံၤမ့ၢ်ဂ့ၤ, ဘၣ်ဃးလၢတ့ထီၣ်တၢ်မ့ၢ်ဂ့ၤ, မ့ၢ်ပှၤတၢ်လၢကူၣ်ဘၣ်ကူၣ်သ့, မ့ၢ်ပှၤလၢအဖျဲးလီၤ. တကးဒံးဘၣ်ဖဲယထံယကီၢ်ပူၤဖဲန့ၣ်နီၤ, ယဖိခွါဒၣ်လဲာ်န့ၣ် တ့ထီၣ်ဝဲဒၣ်ဘၣ်ဃးလၢ မ့ၣ်အူအခီပနံၣ်ဖးဒိၣ်, ဒီးတကးဒံးဘၣ်န့ၣ် တ့ထီၣ်ဝဲဒၣ်ဘၣ်ဃးလၢပှၤထါတၢ်ဆ့ကူဆ့ကၤ ပှၤထါတၢ်ကူတၢ်ကၤခီပနံၣ်ဖးဒိၣ်, ဒီးတကးဒံးဘၣ်လၢအကတၢၢ်တဖျၢၣ်လၢတ့ထီၣ်ဝဲန့ၣ် ဘၣ်ဃးလၢကိၣ်ဖိနီၢ်ဖိတၢ်အီၣ်တၢ်အီခီပနံၣ်န့ၣ် မ့ၢ်ဒၣ်ယဖိခွါတ့ထီၣ်ဝဲဒၣ်န့ၣ်လီၤ. ပှၤဖဲန့ၣ်ဘျီန့ၣ်နီၤ, အဝဲ တုၤမ့ၢ်လၢအဝဲတဲဝဲဒၣ်ဖိခွါတ့ထီၣ်ဝဲန့ၣ်ဘျီန့ၣ်နီၤ, ပှၤဒဲညါစုပှီၤပှီၤဘျီန့ၣ် ကစီၤပၤမုၣ်ထီၣ်န့ၣ် ကိးဝဲဒၣ်ဖိခွါ ဟဲထီၣ်လၢပၢ်မဲာ်ညါ တဲဝဲ, ဟဲထီၣ်လၢတၢ်မဲာ်ညါလၢပှၤဒီဒူၣ်ဒီထၢမဲာ်ညါအံၤ, ဟဲထီၣ်လီၣ်ဖျါထီၣ်ကီးနသးတဘျီ. ဖဲန့ၣ်ဘျီန့ၣ် ပှၤတဲဝဲကၠီဖီၣ်ဃဲန့ၣ် ဟဲထီၣ်န့ၣ်နီၤ ကဝါညီကနၤ, ယီၢ်ဒ့လိဒီးနးဖးထီလၢကစီၤပၤနးတဘ့ၣ်တဲဝဲ. ဟဲထီၣ်ထံၣ်ကီးန့ၣ်နီၤ ပှၤဖဲန့ၣ်ဒုးမ့ၢ်ဘၣ်တဲန့ၣ်နီၤ, ထံဖိကီၢ်ဖိကမျၢၢ်သ့ၣ်တဖၣ်န့ၣ်န့ၣ် တထံၣ်ဘၣ်ဝဲ တသ့ၣ်ညါဝဲဒၣ်လၢကစီၤပၤန့ၣ် အိၣ်ဒီးဖိခွါတဂၤဘၣ်ဖဲန့ၣ်န့ၣ်. တဘျီန့ၣ် တုၤမ့ၢ်လၢပှၤတဲလၢကစီၤပၤန့ၣ် အိၣ်ဒီးဖိခွါတဂၤဘျီန့ၣ်နီၤ ပှၤဒဲစုပှီၢ်ခီၣ်ညါပှီၤပှီၤန့ၣ် ဒီးဖဲန့ၣ်အကျါန့ၣ်နီၤ, မ့ၢ်တဲမုၢ်ဂၢ်ဖါတံၢ်လၢ တဲဝဲဒၣ်ဟ့ၣ်လီၤကၠီဖီၣ်ဃဲဆ့ကူဆ့ကၤ, လၢဆ့ကၤ ကၠီဖီၣ်ဃဲဟးကဲဝဲဒၣ်ဒ်သိး ဟးထၢအီၣ်မ့ၤဖှံၣ်ဆၢကတီၢ်န့ၣ်, လဲၤဃ့ဝဲဒၣ်မုၢ်ဂၢ်ဆ့ကူဆ့ကၤအိၣ်ဖဲန့ၣ်တဂၤ အိၣ်ဝဲမုၢ်ဂၢ်ဖါတံၢ်အိၣ်ဒီးမုၢ်ဝါအိၣ်ခံဂၤန့ၣ်, ပဝဲတၢ်မုၣ်ပှၢ်ဒီးတၢ်ဖုပှၢ်ခံဂၤန့ၣ် ထံၣ်ထံကီး အ့ၣ်အ့ၣ် တၢ်တဂၤတဒါယကွၢ်နီၣ်ဘၣ်ဝဲသု တမ့ၢ်ဖိၣ်ဃဲမးတၢ်တဂၤ, ကစီၤပၤဖိခွါမုၣ်, ဖဲန့ၣ်ဘျီန့ၣ် ပှ့ၤ ခံဒီမါဝၤခံဂၤန့ၣ် နကွၢ်လိာ်သးအီပီညီ တဲဝဲဒၣ်, ကွၢ်လိာ်သးခံဂၤန့ၣ် တဲလိာ်သးတၢ်မၤတဘၣ်လၢၤဘၣ်န့ၣ်, အ့ တၢ်တဂၤတမ့ၢ်ဖိၣ်ဃဲ မ့မ့ၢ်ကစီၤပၤဖိခွါမုၣ် ပှၤတဂၤဒုး ဒီးမ့ၢ်ဘၣ်တဲဖဲန့ၣ်ဆၢကတီၢ်န့ၣ်နီၤ, ဘၣ်ဃးလၢနီၢ်တခီးမ့ၢ်ဂ့ၤ, ဖးတိၢ်နၢ်မ့ၢ်ဂ့ၤ တဲဝဲဒၣ်, ဖဲန့ၣ်အပှၢ်ဆဲးသးဒုးကွၢ်ညီကနၤ, ဒီးတၢ်အဲၣ်တီခံဂၤန့ၣ် တဂၤဒီးတဂၤန့ၣ် ပာ်သးကဖၢလၢကုၢ်, ကွၢ်ညီကနၤန့ၣ် ဖဲန့ၣ်ဆၢကတီၢ်န့ၣ်နီၤ, ထံၣ်ထီၣ်ဝဲဒၣ်လၢကၠီဖိၣ်ဃဲတထံၣ်ဃီန့ၣ်န့ၣ် ပှၢ် စးထီၣ်မ့ၢ်ညီဖဲန့ၣ်ဘျီ နီၢ်တခီးတဂၤန့ၣ်ဒုးန့ၣ်နီၤ, ဆိလီၤညါခိၣ်တ့ၢ်န့ၣ်, ပှၢ်မဲာ်ဆှးက့ၤတၢ်ဒုး, တဲဝဲဒၣ်, အမဲာ်ဆှးက့ၤတၢ်ဒုးန့ၣ် မဲာ်ဆှးဝဲတသ့ မဲာ်ဆှးဝဲတဘၣ်, အိၣ်ဝဲတသ့ အိၣ်ဝဲတဘၣ်လၢၤဘၣ်လီၤန့ၣ် ကွၢ်ဝဲဒၣ်ဖးတိၢ်နၢ်မဲာ်န့ၣ် တဲဝဲဒၣ်, တၢ်တဂၤဒုး တမ့ၢ်ဖိၣ်ဃဲ, ကစီၤပၤဖိခွါလီၤ ဖးတိၢ်နၢ်ဧၢ, ဖဲနာ်က့ဖးတိၢ်နၢ်န့ၣ်နီၤ ကၠီၣ်ထံလိာ်သးလၢနီၢ်ဟးထီၣ်ဘၣ်ဝဲဒၣ်လၢအဟံၣ်ကရၢၢ်ပူၤမ့ၢ်ဂ့ၤ, နီၢ်စံၣ်ထီၣ်ဘၣ်ဝဲဒၣ်လၢ တဲဝဲဒၣ်လၢ တၢ်ဖံးတၢ်မၤအလီၢ်မ့ၢ်ဂ့ၤ, နီၢ်တခီးနာ်က့နီၣ်ထီၣ်ဘၣ်ဝဲလၢနီၢ်စံၣ်နီၢ်ဖျိးထီၣ်ဝဲဒၣ် ဘၣ်ဃးလၢကၠီဖိၣ်ဃဲန့ၣ်လၢ အဝဲကၠီဖိၣ်ဃဲအကစၢ် company အကစၢ်တၢ်မၤလီၢ်အဃိန့ၣ်န့ၣ်, နီၢ်စံၣ်ထီၣ်ဝဲဒၣ်ကၠီဖိၣ်ဃဲအဃိန့ၣ်နီၤ, စးထီၣ်ဖဲန့ၣ်နီၢ်တခီးဒီးဖးတိၢ်နၢ်ခံဂၤန့ၣ်ဒုး လၢကစီၤပၤမဲာ်ညါန့ၣ်နီၤ လၢကၠီဖိၣ်ဃဲမဲာ်ညါန့ၣ်, ပှၢ် ကွၢ်ထီၣ်တၢ်တဘူၣ်လၢၤဘၣ် ကၢထီၣ်ခံန့ၣ်က့ၤကွံာ်လီၤနီၤ, က့ၤဝံၤ တဲဝဲဒၣ်, ဒီမါ ဒီးတၢ်ဟဲတီခံဂၤန့ၣ် ကၢထီၣ်ခံန့ၣ်က့ၤဝံၤလီၤနီၤ, တတ့တဖျီ တ့ဖျီဝဲဒၣ်ကၠီဖိၣ်ဃဲတဘူၣ်လၢၤဘၣ် ဘၣ်မနုၤဃိလဲၣ်န့ၣ်နီၤ, မၤအၢမၤနးဘၣ်ဝဲ ဒ်သိးဆိၣ်ဘၣ်ဝဲထုးဘၣ်ဝဲအဃိန့ၣ်နီၤ, ပှၢ်မ့ၢ်ဘၣ်တဲန့ၣ်န့ၣ်, စးထီၣ်ဖဲန့ၣ်ဘျီ ကၠီဖိၣ်ဃဲန့ၣ်နီၤ တုၤမ့ၢ်လၢထံၣ်ဝဲဒၣ်ကၠီဖိၣ်ဃဲန့ၣ် ထံၣ်ဝဲဒၣ်လၢ နီၢ်တခီးဒီးဖးတိၢ်နၢ်ကၢထီၣ်ခံက့ၤဘျီန့ၣ်နီၤ ကၠီဖိၣ်ဃဲန့ၣ် ပှၢ်တဲဘၣ်ပၢ်န့ၣ် ပၢ်ယကတဲတၢ်တကဲနီၤ, ဖဲန့ၣ်ဘျီန့ၣ်နီၤ မ့ၢ်ဘၣ်တဲန့ၣ်န့ၣ်, ကစီၤပၤမုၢ်ထီၣ်န့ၣ် ဟ့ၣ်လီၤဝဲဒၣ်ဘၣ်ဃးလၢ အဝဲအဖိခွါဖိၣ်ဃဲကဘၣ်တဲတၢ်န့ၣ်, စးထီၣ်န့ၣ်ဖိၣ်ဃဲန့ၣ် တဲလီၤတၢ်လံလၢပှၤဒီဒူၣ်ဒီထၢမဲာ်ညါန့ၣ် တဲဝဲဒၣ်ဒ်အံၤနၤ, အဝဲန့ၣ်တတဲဒၣ်အါဘၣ် တဲဝဲဒၣ်တဲလီၤတၢ်ဒ်အံၤလီၤ. စးထီၣ်မုၢ်တနံၤညါဒီးဆူမဲာ်ညါန့ၣ်, လၢယထံယကီၢ်ပူၤန့ၣ်နီၤ, လၢယထံယကီၢ်တဘ့ၣ်အပူၤန့ၣ်နီၤ, သုမ့ၢ်ထံၣ်ပှၤလၢ လီၤဒ့လီၤနးမ့ၢ်ဂ့ၤ, ပှၤလၢအီၣ်ဒီးအီ အီၣ်အီတအိၣ် အီတကူအီတလၢ မုၣ်ကမဲဖိၣ်ဃဲ ပှၤလီၤဒ့လီၤနး ပှၤလီၤဒ့လီၤတီၤသ့ၣ်တဖၣ်န့ၣ်နီၤ, သုမ့ၢ်ထံၣ်န့ၣ် သုကဘၣ်မၤစၢၤ ဒီးမၤစၢၤဖဲအသ့ ဒ်သိးဖဲတၢ်သ့အိၣ်ဒီးသု ဖဲသုမၤစၢၤအီၤသ့ သုမၤစၢၤအီၤန့ၣ်န့ၣ်, ဝံသးစူၤမၤစၢၤအီၤ, ဒီးတဘၣ်ဆီၣ်ဘံးဆီၣ်ဘၢ တကဘၣ်ဆိၣ်တဘၣ်ထု, တကဘၣ်မၤနၢၤမၤဃၣ်ပှၤဒ်န့ၣ်သ့ၣ်တဖၣ်တဂ့ၤ, ဒီးပှၤဒ်န့ၣ်သ့ၣ်တဖၣ်နာ်က့ တမ့ၢ်ပှၤလၢအအၢအသီ တမ့ၢ်ပှၤလၢအကဲညီ ပှၤနာ်ကျံသံခဲလၢာ်တမ့ၢ်ဘၣ်. ပှၤသ့ၣ်တဖၣ်န့ၣ် ကအိၣ်ဒီးအသူၣ်ဂ့ၤသးဝါ, ကမ့ၢ်ပှၤလၢကူၣ်ဘၣ်ကူၣ်သ့ကအိၣ်ဝဲ. အဃိန့ၣ်န့ၣ် စးထီၣ်မုၢ်တနံၤညါဒီးဆူမဲာ်ညါန့ၣ် သုတဘၣ်မၤပှၤကန့ၣ်သ့ၣ်တဖၣ်ကန့ၣ်လၢၤတဂ့ၤ. စးထီၣ်ဖဲမ့ၢ်လၢကစီၤပၤ အဝဲအဖိခွါဖး ကၠီဖိၣ်ဃဲတဲလီၤတၢ်ညါကန့ၣ်ဝံၤဘျီန့ၣ်နီၤ, နီၢ်တခီဒီးဖးတိၢ်နၢ်န့ၣ် ကနၣ်ထံလၢတၢ်ကပၤန့ၣ်ဒုး ပှၢ်မဲာ်ထံလီၤ တဲဝဲနီၢ်တခီတၢ်န့ၣ်ဒုး နီၢ်တခီန့ၣ် မဲာ်ထံလီၤဘျီန့ၣ်နီၤ ပှၢ်စးထီၣ်ဖဲန့ၣ်ဒုး အိၣ်ဝဲတမုာ်အိၣ်ဝဲတယုၢ်လၢၤဘၣ်နၤ, အဲၣ်ဒိးလဲၤဃ့ဝံသးစူၤက့ၤဝဲဒၣ်ကစီၤပၤဖိခွါကၠီဖိၣ်ဃဲန့ၣ်လီၤနၤ. တၢ်တနံၤညါန့ၣ်ဘျီန့ၣ်နီၤ ကၠီဖိၣ်ဃဲန့ၣ် တ့သးဖျီသးဝဲဒၣ်ဒီးကစီၤပၤမုၢ်နုာ်အဖိမုၣ်န့ၣ်ဘျီန့ၣ်နီၤ ပှၢ် ဟ့ၣ်လီၤဝဲဒၣ်ဘၣ်ဃးလၢတၢ်ကူတၢ်ကၤသ့ၣ်တဖၣ်, ဘၣ်ဃးလၢကိၣ်ဖိနီဖိမ့ၢ်ဂ့ၤ မ့ၣ်အူဖးဆါမ့ၢ်ဂ့ၤနီၤ, ဟ့ၣ်လီၤခီညါဝဲဒၣ်နွံသီတီၢ်နွံနံၤနွံနၤတီၢ်ပူၤန့ၣ် ဖဲန့ၣ်ဆၢကတီၢ်န့ၣ်ဘျီန့ၣ် ကၠီဖိၣ်ဃဲန့ၣ်နီၤ အဝဲတ့သးဖျီသးဝံၤဘျီန့ၣ်နီၤ, မ့ၢ်ဘၣ်တဲလၢလီၢ်ခံန့ၣ်နီၤ နီၢ်တခီဒၣ်န့ၣ် ဒီးဖးတိၢ်နၢ်န့ၣ်နီၤ, အဝဲဒၣ်န့ၣ် ဃ့ဝံသးစူၤက့ၤဝဲဒၣ်ကၠီဖိၣ်ဃဲန့ၣ် တဲဝဲဒၣ်ဒ်အံၤနီၤ ဝံသးစူၤလီၤနီၤ ခီဖျိလၢသးတၢ်ပာ်ဒိၣ်ပာ်ထီဘၣ်သးသးဖီခိၣ်, ဒီးသးတသ့ၣ်ညါဘၣ်အဃိန့ၣ်န့ၣ် ဝံသးစူၤဘၣ်သးနီၤ. ဖဲန့ၣ်ဒုးကၠီဖိၣ်ဃဲန့ၣ်နီၤ တဲတဘၣ်နီတမံၤဘၣ်, တၢ်တရၢၢ်န့ၣ်န့ၣ် တဘၣ်နီတမံၤဘၣ်. ဘၣ်ဆၣ်သနာ်က့ ဆူမဲာ်ညါန့ၣ်နီၤ, ယအဲၣ်ဒိးလၢနကဖံးတၢ်မၤတၢ်လၢယခီပနံၤဒီး ဒ်သိးနကဲထီၣ်တ့ၢ်လံတၢ်မၤခိၣ်တဂၤအသိးန့ၣ်, မၤလၢအဂ့ၤကတၢၢ်, ဒီးဝဲဒၣ်ဒီးဖးတိၢ်နၢ်န့ၣ် မၤလၢအဂ့ၤကတၢၢ် သုတၢ်ဖံးတၢ်မၤန့ၣ်, အဲၣ်လိာ်သးကွံလိာ်သး တဂၤဒီးတဂၤန့ၣ် ကွၢ်ထွဲလိာ်သး မၤစၢၤလိာ်သး ဘၣ်ဃးလၢယထံဖိကီၢ်ဖိကမျၢၢ်သ့ၣ်တဖၣ် မ့ၢ်အဲၣ်ဒိးလဲၤဖံးလဲၤမၤန့ၣ်, သုကဘၣ်ဟ့ၣ်မၤကိးဒံးနီၢ်ဂၤဒဲး, သုတဘၣ်နီၣ်ဃ့ၢ်နီၣ်ဟးနီၣ်စံၣ်နီၣ်ဖျိးနီၢ်ဂၤတဂ့ၤ. စးထီၣ်ဖဲန့ၣ်ဘျီန့ၣ်နီၤ, နီၢ်တခီမ့ၢ်ဂ့ၤ ဖးတိၢ်နၢ်မ့ၢ်ဂ့ၤနီၤ ပှၢ်ကၠီထံအသးလၢကၠီဖဲန့ၣ်န့ၣ်, ကမၢကမၣ်သးပျံၤသးဝဲဒၣ်ကၠီဖိၣ်ဃဲလၢကၠီလီၤတဘျီန့ၣ်. ဖဲန့ၣ်နီၤ စးထီၣ်ဖဲန့ၣ်န့ၣ် ကစီၤပၤမုၢ်ထီၣ်န့ၣ်ဒုး တဲဘၣ်ဖိအလံၤ တဲဘၣ်မိၢ်ပၢ် တဲဘၣ်ပုၢ်ဝဲၢ် တဲဘၣ်ခံဂၤပှၤ တဲဘၣ်ထံဖိကီၢ်ဖိန့ၣ်, စးထီၣ်မုၢ်တနံၤညါဒီး ဆူမဲာ်ညါဒီး သးဖိခွါဒီးကဘၣ်ထီၣ်က့ၤကစီၤပၤလၢသးလီၢ်န့ၣ်လီၤ. ဖဲန့ၣ်ဘျီဒီး ကၠီဖိၣ်ဃဲန့ၣ် က့ၤထီၣ်ဘၣ်က့ၤကစီၤပၤလၢအပၢ်အလီၢ်န့ၣ်လီၤ. အပၢ်ဝဲဒၣ်လၢတၢ်ကွၢ်လုၢ်ဒိၣ်ထီၣ်က့ၤအီၤတဂၤန့ၣ်အလီၢ်န့ၣ်, ဒီးဖဲန့ၣ်ဘျီန့ၣ်နီၤ မ့ၢ်ဘၣ်တဲလၢကၠီဖိၣ်ဃဲန့ၣ်ဒုး ကဲထီၣ်ဘၣ်က့ၤကစီၤပၤနီၤ, အဖိအလံၤအိၣ်ဒီဒူၣ်ဒီထၢတဘျီန့ၣ်, ဒီးအဝဲဒၣ်န့ၣ် ပၢထံပၢကီၢ်န့ၣ်နီၤ ပှၢ်ထံဖိကီၢ်ဖိအဲၣ်အီၤဂ့ၤဒိၣ်မး တဲဝဲဒၣ် အဝဲပၢဒၣ်န့ၣ်လၢတၢ်သူၣ်ဆးသးဆး စးလၢအပၢ်ကစီၤပၤ အမိၢ်အပၢ်ကစီၤပၤကၠိနာ်က့နီၤ, ပၢဝဲဒၣ်လၢတၢ်အဲၣ်တၢ်ကွံ အဝဲနာ်က့ ပၢဝဲဒၣ်လၢတၢ်အဲၣ်တၢ်ကွံနီၤ ပှၢ် အဝဲဒၣ်န့ၣ်နီၤ ထံဖိကီၢ်ဖိအဲၣ်ဘၣ်ဒိၣ်မးလီၤ. ဒီးဘၣ်တဲအိၣ်မုာ်အိၣ်ခုၣ်ဘၣ်က့ၤဝဲ, ဒီးကဲထီၣ်က့ၤကစီၤပၤလီၤဒီး တၢ်လၢပျၢၤတယုၢ်ဘျီန့ၣ် ကတၢၢ်ဝဲဒၣ်ဖဲလီၤနီၤ. ဒီးအဲၣ်ဒိးစံးဘျုးစံးဖှိၣ်ဘၣ်က့ၤနီၢ်ကၠီဒ့မုၣ်ဒ့ခွါမုၣ်အဖါတံၢ်လၢကနၣ်တၢ်လၢပျၢၤသ့ၣ်တဖၣ်ကိးဒံနီၢ်ဂၤဒဲးနီၤ. သုကနၣ်တၢ်လၢပျၢၤဖိတယုၢ် မ့ၢ်ကဲထီၣ်တၢ်ဘျုးတၢ်ဖှိၣ်လၢသုဂီၢ်ဒီးသုဟံးန့ၢ်အီၤသ့လီၤနီၤ. အဃိန့ၣ်ဒီး စံးဘျုးစံးဖှိၣ်ဘၣ်က့ၤ မ်သုကအိၣ်ဆူၣ်အိၣ်ချ့မၤန့ၢ်အီၣ်ကဲ ပူၤဒုၣ်ပူၤဒါ နဒုၣ်နဒါဒၣ်သုဝဲကိးဒံနီၢ်ဂၤဒဲးတက့ၢ်နီၤ. တၢ်ဘျုးတၢ်ဖှိၣ်ဖးဒိၣ်လီၤ.